ဒီးအဆိကတၢၢ် ပစံးဘျုးက့ၤကစၢ်ယွၤ လၢတနၤညါအံၤ ကစၢ်ယွၤပိာ်မံပဝဲဒၣ်သ့ၣ်တဖၣ်ကိးဂၤဒဲး, ပမံဘၣ်မုာ်မုာ်လီၤ. ပူၤဖျဲးဒီးတၢ်အၢတၢ်သီ, ပူၤဖျဲးဒီးတၢ်တတၢာ်တနါသ့ၣ်တဖၣ်, တၢ်လၢကမၤပျံၤမၤဖုးပှၤသ့ၣ်တဖၣ်ခဲလၢာ်ခဲဆ့လီၤ. ပဖုသ့ၣ်နီၣ်ထီၣ် ပှဲၤဒီးတၢ်ဂံၢ်တၢ်ဘါကိးဂၤဒဲး, ကစၢ်ဟ့ၣ်ကဒီးပှၤတၢ်မူအသါ လၢအသီတသီ, အဃိဒီးပစံးဘျုးယွၤဒိၣ်မး, ပဟဲတုၤဘၣ်လၢကစၢ်အတၢ်လုၢ်လီၢ် လၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဃိဒီး ပစံးဘျုးယွၤဒိၣ်မးန့ၣ်လီၤ. ဒီးတၢ်အဆိကတၢၢ်န့ၣ် တချုးလၢပဆၢဂ့ၤလိာ်ပသး, ပသးအိၣ်ဆၢဂ့ၤဆၢဝါဝဲဒၣ်ပကစၢ်ခရံာ်သးဘိ လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢပအိၣ်လၢထံလီၢ်ကီၢ်ပူၤဖဲအံၤသ့ၣ်တဖၣ်ကိးဂၤဒဲး, လၢဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဘၣ်စ့ၢ်ကီး ပမိၢ်ပပၢ် ပဖံပဖု ဒီပုၢ်ဒီဝဲၢ်အိၣ်လၢထံဂၤကီၢ်ဂၤ ဘူၣ်သကိးဘါသကိးတၢ်ဒီးပှၤသ့ၣ်တဖၣ်, အဝဲသ့ၣ်အဂီၢ်ဒုးကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ်မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. အခဲအံၤပကလဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤကဖးထီၣ်လံာ်စီဆှံ ဒီးဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်လၢအိၣ်ဘူးအဖၢမုၢ်န့ၣ်တက့ၢ်. မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၣ်အဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤကသးကညီၤအီၤလီၤ. မ်ဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ပဘါထုကဖၣ်ကွဲမုာ်ကစၢ်ယွၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သ့ဒၣ်လၢ ပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးနၤဒိၣ်မးလီၤ. အဘူးကတၢၢ်တနၤညါအံၤလီၤ. ကစၢ်ယွၤပိာ်မံပဝဲဒၣ်ကိးဂၤဒဲး လၢထံကီၢ်တဘ့ၣ်အံၤအပူၤ, ဒီးပမံဘၣ်မုာ်မုာ်ခုၣ်ခုၣ်လီၤ. ပူၤဖျဲးဒီးမုၣ်ကီၤလံၢ်ဒုၣ်ဒါတၢ်ကူၣ်အၢကူၣ်သီပှၤ, ပူၤဖျဲးဒီးဟီၣ်ခိၣ်ဟူသ့ၣ်တဖၣ်, ပူၤဖျဲးဒီးကလံၤမုၢ်သီၣ်ဂီၤမုၢ်သ့ၣ်တဖၣ်, ပူၤဖျဲးဒီးတၢ်ဒုးတၢ်ယၤကျိချံမျိာ်သၣ်သ့ၣ်တဖၣ်, ဒီးပမံဘၣ်မုာ်မုာ်ခုၣ်ခုၣ်လီၤ. ပဖုသ့ၣ်နီၣ်ထီၣ်က့ၤလၢဂီၤ ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပပှဲၤဒီးတၢ်မူအသါကဒီး လၢကစၢ်ယွၤဟ့ၣ်ကဒီးပှၤအဃိဒီး ပစံးဘျုးက့ၤနၤဒိၣ်မး, မ်နမံဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးတနံၤညါအံၤ တချုးပလဲၤဒံးဆူပတၢ်လဲၤတၢ်က့ၤတၢ်ဖံးတၢ်မၤဘၣ်န့ၣ်ဒီး, ပပာ်ဖှိၣ်ထီၣ်လိာ်သကိးပသးလၢနခီၣ်ထံးမဲာ်ညါ, ဒီးပသုးဘူးပသးလၢနခီၣ်ထံးမဲာ်ညါ, ဒ်သိးဒီးပကနၢ်ဟူဘၣ်နကလုၢ်ကထါလၢမုၢ်တဂီၤညါအံၤ, တချုးလၢပလဲၤတၢ်က့ၤတၢ်ဒံးဘၣ်, ဒီးနဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်အဂ့ၤ, တၢ်သဘျ့လၢအဂ့ၤ, လၢပကဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့သူၣ်သဘျ့သးအဃိဒီး, ပစံးဘျုးက့ၤနၤဒိၣ်မးန့ၣ်လီၤ. မ်ကစၢ်မံကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤ, နအံးထွဲကွၢ်ထွဲပှၤ, ဒီးနကဟုဘံၣ်ကယာ်ဘၢနဲပှၤ, လၢတနံၤဘၣ်တနံၤပခီဖျိအီၤပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤ, အဃိဒီးပစံးဘျုးဘၣ်က့ၤနၤဒိၣ်မးန့ၣ်လီၤ. လီၤဆီဒၣ်တၢ်လၢမုၢ်တဂီၤညါအံၤလီၤ. ကစၢ်သးဘိယွၤဧၢ, ပကွဲမုာ်နၤလီၤ. နကဟဲလီၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်က့ၤနၤလၢမုၢ်တဂီၤဒီးကတီၢ်နၣ်ရံၣ်ဝဲအံၤ, နကဟဲလီၤအိၣ်ဒီးပှၤ ပတၢ်ဘူၣ်ထီၣ်ဘါထီၣ်နၤခီၣ်ထံးခၢၣ်သးကတၢၢ်, ကလဲၤအသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤတၢ်ကစီၣ်လၢပသရၣ်မုၣ်နီၢ်ကစၢ်ဒၣ်ဝဲ, ကွၢ်လၢနသးစီဆှံအိၣ်ဒီးအီၤပၢဘၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ, ကမ့ၢ်တၢ်လုၢ်လၢဘၣ်ကစၢ်အသးဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤတက့ၢ်. ဆိၣ်ဂ့ၤက့ၤတၢ်သးဝံၣ်စံးထီၣ်ပတြၢၤအဖျၢၣ်ဖိသ့ၣ်တဖၣ်, ပကတိၤတၢ်ဒီးပှၤ ကကဲထီၣ်သးအဂံၢ်ဘါလၢပဂီၢ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး, လၢအိၣ်လၢလီၢ်ဘူးမ့ၢ်ဂ့ၤ လီၢ်ယံၤမ့ၢ်ဂ့ၤ, တၢ်အိၣ်တၢ်ဆိးတၢ်ဆၢကတီၢ် အကတီၢ်မ့ၢ်တဒ်သိးနာ်က့ဒီး ပတၢ်အိၣ်လၢကစၢ်ယွၤအခီၣ်ထံးမ့ၢ်ဒၣ်တၢ်ဒ်သိးသိး တမံၤဃီတပူၤဃီလီၤ. ဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး, လၢပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤလၢမုၢ်တဂီၤညါအံၤန့ၣ်, ပတၢ်ဟဲ ဒီးသုတမ့ၢ်လၢ မူဒါတခါအဃိသတးန့ၣ်တဂ့ၤ, မ့မ့ၢ်ကမ့ၢ်ဒၣ်ဝဲလၢတၢ်အဲၣ်ဘၣ်ကစၢ်ယွၤ, ဒီးပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ကသ့န့ၣ်မၤစၢၤပှၤ အိၣ်ဒီးပှၤန့ၣ်တက့ၢ်. ပျဲနသးစီဆှံပၢပှဲၤကိးဒံကိးနီၢ်ဂၤဒဲး, လၢမုၢ်တဂီၤညါအံၤ ပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ် နီၣ်ထီၣ်ဟီထီၣ်ကွံာ်န့ၢ်ပှၤ သူၣ်ဃၢသးဃၢ တၢ်သူၣ်ခံသးခံလၢအိၣ်လၢပပူၤမ့ၢ်ဂ့ၤ, ဒီးတၢ်လၢကမၤဒံဝ့ၤဒံဝီၤပသူၣ်ပသးလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤမ့ၢ်ဂ့ၤခဲလၢာ်ခဲဆ့, ဒီးထီၣ်ဟီထီၣ်ကွံာ်န့ၢ်ပှၤ, ဒီးပျဲနသးစီဆှံပၢက့ၤပသူၣ်ပသး, ဒီးပတၢ်ဘူၣ်ထီၣ်ဘါထီၣ်နၤအံၤ ကမ့ၢ်လၢသူၣ်လၢသးတၢ်မ့ၢ်တၢ်တီ, ပသးပူၤကပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ, ခီဖျိလၢပအိၣ်လၢကစၢ်ယွၤအဂၢၤပူၤ, ကသ့န့ၣ်မၤစၢၤပှၤဒီးဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. ဒီးဒိၣ်အါကစၢ်သးဘိယွၤ, နကဆိၣ်ဂ့ၤက့ၤမုၢ်တဂီၤညါအံၤ, စဲးဖီကဟၣ်လၢပသူအီၤစွဲအီၤပဆိးကါအီၤန့ၣ် ပဒိးအးလီၤလၢနစုပူၤလီၤ. ကစၢ်ယွၤကဆိၣ်ဂ့ၤက့ၤ ကပူၤဖျဲးဒီးတၢ်ဟးဂူာ်ဟးဂီၤ, ဒီးဆိၣ်ဂ့ၤက့ၤပ life connection သ့ၣ်တဖၣ်လီၤ. တဘျီဘျီန့ၣ်တဂ့ၤဘၣ်အိၣ်ဝဲ, အဃိဒီးပဃ့လၢကစၢ်သးဘိယွၤကသုးကျဲၤကတဲာ်ကတီၤန့ၢ်ပှၤလၢမုၢ်တဂီၤညါအံၤန့ၣ်, စးထီၣ်လၢခီၣ်ထံးအကတၢၢ်တုၤလၢတၢ်ဘါဝံၤတစုန့ၣ် ပ life connection ကဂ့ၤဝဲ, ဘၣ်လီၢ်ဘၣ်စးဝဲ, ဒီးပှၤလၢဘူၣ်သကိးဘါသကိးတၢ်ဒီးပှၤ ကိးဂၤဒဲးလၢကလံၤကျါကနၢ်ဟူဘၣ်ယွၤအကလုၢ်ကထါ, ရှဲရှဲလဲလဲကသ့န့ၣ် မၤစၢၤဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤက့ၤ ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်, ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ဖိမုၣ်လၢဒ့န့ၢ်ပှၤတၢ်လၢမုၢ်တဂီၤညါအံၤဒီး ဆိၣ်ဂ့ၤက့ၤပှၤလၢအကမၤသကိးတၢ်ကိးဂၤဒဲးလၢမုၢ်တဂီၤညါအံၤန့ၣ်တက့ၢ်. ပျဲပျၢ်ကွံာ်ပတၢ်ဂံၢ်စၢ်ဘါစၢ်တလၢတပှဲၤလၢအိၣ်ဒီးပှၤ, ဒီးတူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤအံၤန့ၣ်တက့ၢ်. လၢခရံာ်ကစၢ်အမံၤပဃ့ကညးနၤ ပစံးဘျုးနၤ, ပဒိးပၢဒိးဆှၢဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 449, 449, ဘၣ်ဆှၢတၢ်သးခုကစီၣ်, ဘၣ်ဆှၢတၢ်သးခုကစီၣ် လၢယိၤကီၢ်အကစၢၢ်ခိၣ်, တၢ်လၢပယီၤအကီၢ်ဖဲအၤဘြၤဟၣ်ထံဖိကျိ အမဲာ်ပှဲၤဒီးထူဂီၤ လၢထံအါဘိအခံဒီးလၢပျီအါဘ့ၣ်စ့ၢ်ကီး, ပှၤမၢပမၤပူၤဖျဲးအီၤ လၢတၢ်အၢအသီ, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲး, ပဃ့ကညးဘၣ်ပသရၣ်သရၣ်မုၣ်သ့ၣ်တဖၣ် ကဟဲကီတီကရိၣ်မဲစ့ၢ်ကီးတၢ်သးဝံၣ်ဖိတယုၢ်အံၤ, 449. ပစံးဘျုးဘၣ်က့ၤ ယွၤအပှၤမုၣ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤ, ဒီးပစံးဘျုးက့ၤစ့ၢ်ကီး ပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဂီၤညါအံၤန့ၣ် ပကဖးဒိကနၣ်အီၤသကိးဝဲဒၣ်လံာ်စီဆှံ လၢဖျါဝဲဒၣ်ဖဲ လံာ်ကလၤတံ အဆၢဒိၣ် 5 အဆၢဖိ 22 လၢပသရၣ်မုၣ်နီၢ်ကစၢ်ဒၣ်ဝဲဃုထၢဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ကလၤတံ အဆၢဒိၣ် 5 အဆၢဖိ 22, မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးတဖၣ်န့ၣ်လီၤ. မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးသ့ၣ်တဖၣ်န့ၣ်လီၤ. မုၢ်တဂီၤညါအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါ, ဒီးဒုးသ့ၣ်နီၣ်ထီၣ်က့ၤပှၤယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်စၢ်လါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ယဒိးန့ၢ်ဘၣ်တၢ်ခွဲးတၢ်ယာ်ခီဖျိလၢပပုၢ်ဒ့မုၣ်သရၣ်မုၣ် မုၢ်ဒါဝဲတဲ မုၢ်ခံနံၤန့ၣ်ကဘၣ်နၤလီၤ. လၢယတဲဘၣ်သ့ၣ်သ့ၣ်န့ၣ် ယကက့ၤလၢယတၢ်အိၣ်ဖှိၣ် ဘၣ်မနုၤအိၣ်ဒီးတၢ်စံးဘျုးစံးဖှိၣ်တၢ်ဘါ, ဒီးအဝဲသ့ၣ်တဖၣ်န့ၣ် စးထီၣ်ဘှီထီၣ်ကဒီးဝဲဒၣ်တၢ်သူၣ်ထီၣ် လၢကဘါယွၤ အတၢ်အိၣ်ခံနံၣ်သၢနံၣ်အဃိန့ၣ်ဒီး တၢ်ဝၢ်လီၤန့ၣ်, အဃိန့ၣ်ကဘှီထီၣ်ကဒါက့ၤဝဲအသီတဖျၢၣ် လၢကဘူၣ်သကိးဘါသကိးယွၤ ဒီးတၢ်သ့ၣ်နီၣ်ထီၣ်ဘူၣ်စီဆှံ ဒီးယတဲဝဲဘၣ်သ့ၣ်သ့ၣ် ယမၤကတချုးဘၣ်နီၤ. ဘၣ်ဆၣ်သနာ်က့ဒီးယတၢ်န့ၣ်န့ၣ် ကဘၣ်ဝဲဒၣ်လၢ 24 သီ 25 သီန့ၣ်န့ၣ်ဒီး တၢ်ဖျီ, တၢ်အိၣ်ဖှိၣ်ဖိတဂၤန့ၣ် ကဖျီအသး ဒီးတၢ်စံးဘျုးစံးဖှိၣ်တဘျီဃီ. ဘၣ်ဆၣ်သနာ်က့ဒီး ယကွၢ်ကဒါက့ၤန့ၣ်န့ၣ်ဒီး မုၢ်တနံၤအံၤန့ၣ်န့ၣ်န့ၣ် ယမၤချုး, အဃိန့ၣ် ယအၢၣ်လီၤတူၢ်လိာ်အီၤ, ဒီးမဟါကၢန့ၣ်ဒီး ပကတိၤသကိးတၢ်ဒီးညါဘိ အဝဲတဲသးဘၣ်ဆှၢတၢ်ဘါမုၢ်သၢနံၤ, ယဲယတဲတဂီၤညါအံၤန့ၣ် ယကဒုးအီသုသံသံစိၤ, ယကဒုးအီသုသံသံစိၤနီၤ. ဘၣ်မနုၤန့ၣ်န့ၣ်ဒီး ပမ့ၢ်လဲၤလၢဝ့ၢ်ပူၤန့ၣ်န့ၣ်ဒီး ပတဲပအဲၣ်ဒိးအီသံသံစိၤလီၤ. ဒီးတၢ်သူတၢ်သၣ်ရၢန့ၣ်န့ၣ် ပာ်ဝဲဒၣ်အကလုာ်ကလုာ်လီၤ. ပနွဲၣ်သၣ်ဒီးပာ်, ဒိယံသၣ်ဒီးပာ်, စပံးသၣ်ဒီးပာ်, ပာ်ဝဲဒၣ်အကလုာ်ကလုာ်ဒီးပအီဘဲ. အဃိန့ၣ်န့ၣ်ဒီး ယတဲညါဘိ ယဲယၤဒုန့ၣ်န့ၣ်ဒီး တဂီၤညါအံၤန့ၣ်န့ၣ်ဒီး ယကမၤလီၤကစၢ်ယွၤအသံသံစိၤလီၤ. အဃိန့ၣ် ကလၤတံအဆၢဒိၣ် 5 အဆၢဖိ 22, 23 တဲဒၣ်ဒ်အံၤ, မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးသ့ၣ်တဖၣ်န့ၣ်လီၤ. သးအတၤသၣ်တၢတဖျၢၣ်လၢအတဲဝဲဒၣ် တၢ်အဲၣ်တၢ်ကွံ, 1 ကရံၣ်သူးအဆၢဒိၣ် 13 အဆၢဖိ 13, ဒီးခဲကနံၣ်အံၤ တၢ်နာ်တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်ဒိၣ်ကတၢၢ်လၢအကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံန့ၣ်န့ၣ်ဒီး ပတဲအီၤညီ, ဘၣ်ဆၣ်သနာ်က့ဒီး ပကအိၣ်မူထွဲအီၤန့ၣ်န့ၣ် တမ့ၢ်တၢ်ညီဘၣ်. ဘၣ်မနုၤလဲၣ်န့ၣ်န့ၣ် ပဆိကမိၣ်စ့ၢ်ကီးလၢ တမ့ၢ် ပကတဲဒ်လဲၣ် တၢ်ကတိၤ တၢ်အဲၣ်တၢ်ကွံ, တၢ်အဲၣ်တၢ်ကွံန့ၣ်န့ၣ်ဒီး ပတဲအီၤသ့, ဘၣ်ဆၣ်သနာ်က့ဒီး ပသ့ၣ်ညါလၢ ပကမူထွဲမၤထွဲအီၤန့ၣ်န့ၣ်ဒီး လၢပဂီၢ်န့ၣ် တဘျီတဘျီစ့ၢ်ကီးန့ၣ်န့ၣ်ဒီး တၢ်သၣ်တဖျၢၣ်အံၤန့ၣ် လီၤတဲာ်ဝဲသ့လီၤ. တဂီၤညါအံၤမးန့ၣ်န့ၣ်ဒီး ယဟဲလၢကျဲ, ယဟဲဒီး လၢတုၤလၢညါမိၢ်အဟံၣ်ဖဲန့ၣ်ဘျီန့ၣ် ယသးအတၤသၣ်တဖျၢၣ်လီၤတဲာ်ဒီး ယတဲညါန့ၣ်သး, သးအတၤသၣ်တဖျၢၣ်လီၤတဲာ်, အဝဲတဲဒၣ်လီၤတဲာ်လီၤလၢတၢ်ဂ့ၤအဂီၢ်လီၤ, လီၤတဲာ်လၢတၢ်ဂ့ၤအဂီၢ်လီၤဒီး ပနံၤသကိးဒီးပဟဲ ပျီဘၣ်ပှၤ. အဃိန့ၣ်န့ၣ်ဒီး ပသ့ၣ်ညါလၢ ဒ်ပမ့ၢ်ကစၢ်ယွၤအဖိမုၣ်ခွါအသိးန့ၣ်န့ၣ်ဒီး တၢ်အဲၣ်တၢ်ကွံန့ၣ်န့ၣ်ဒီး မ့ၢ်တၢ်လၢအကါဒိၣ်ဝဲဒၣ်. အဃိန့ၣ်န့ၣ်ဒီး တၢ်အဲၣ်တၢ်ကွံဒီးပအဲၣ်တၢ်စ့ၢ်ကီးန့ၣ် ခီပညီန့ၣ်န့ၣ်ဒီး ပဘၣ်ပာ်သူၣ်ပာ်သးစ့ၢ်ကီး လၢပှၤလၢ ပဟံၣ်ပူၤဃီပူၤမ့ၢ်ဂ့ၤ, ဒီးဒ်န့ၣ်အသိး ပှၤလၢပဃၢၤမ့ၢ်ဂ့ၤ, အဝဲန့ၣ်န့ၣ်ဒီး ပဘၣ်ပာ်သူၣ်ပာ်သးစ့ၢ်ကီး တၢ်အဲၣ်တၢ်ကွံတခါန့ၣ်န့ၣ်ဒီး မ့ၢ်တအိၣ်လၢပပူၤန့ၣ်န့ၣ်ဒီး ပကအဲၣ်တၢ်န့ၣ်န့ၣ် ပအဲၣ်တၢ်တသ့စ့ၢ်ကီးဘၣ်. သ့ၣ်နီၣ်လၢပပုၢ်ဒ့ခွါသရၣ်လၤဒိၣ်တဲ, မၤစၢၤလါဧၢ, ယဲယၤဒုးယအဲၣ်တၢ်တသ့ဘၣ်နီၤ. ယတဲနအဲၣ်တၢ်မ့ၢ်တသ့ဒ်နကအိၣ်ဖှိၣ်သးခွါပှၢ်လီၤ. အဃိန့ၣ်ဒီး တၢ်အဲၣ်တၢ်ကွံဒ်န့ၣ် ပမ့ၢ်တဲဒ်န့ၣ်န့ၣ်ဒီး တကိးလဲၤကစီဒီလီၤ. ဘၣ်ဆၣ်သနာ်က့ဒီးတဂီၤညါအံၤန့ၣ်န့ၣ်ဒီး ပအဲၣ်ဒိးတဲဒၣ် တဆံးတက့ၢ်လီၤ. ဘၣ်မနုၤန့ၣ်န့ၣ်ဒီး တၢ်သးန့ၣ်အိၣ်ဝဲဒၣ်ခွံဖျၢၣ်အဃိန့ၣ်ဒီး ပကတဲဒၣ်တခါတစဲးလီၤ. ဖဲလံာ်လူၤကၣ်အဆၢဒိၣ် 10 အဆၢဖိ 27, 28 အပူၤန့ၣ်, ဒီးကတိၤဆၢတၢ်ဒီးစံးဝဲဒၣ်, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်, ဒီးနဂံၢ်နဘါခဲလၢာ်, ဒီးအဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ်ကစၢ်ခရံာ်မၤလိာ်တ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်လီၤ. ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်လီၤ. ပဝဲတခီန့ၣ် ပအဲၣ်ဒၣ်ပှၤလၢပရ့အီၤဘူးဘူးတံၢ်တံၢ်, ပှၤလၢအဘၣ်ထွဲဒီးပှၤဂ့ၤသ့ၣ်တဖၣ်လီၤ. ဖဲလံာ်မးသဲအဆၢဒိၣ် 5 အဆၢဖိ 46 အပူၤန့ၣ် ပာ်ဖျါဝဲဒၣ်လၢ အဂ့ၢ်ဒ်အံၤ, သုမ့ၢ်အဲၣ်ပှၤလၢအအဲၣ်သုဒီး သုအိၣ်ဒီးသုဘျုးမနုၤတမံၤလဲၣ်. အဃိန့ၣ်န့ၣ်ဒီး ပကဘၣ်ဂုာ်ကျဲးစၢးအဲၣ်စ့ၢ်ကီး ပဒုၣ်ပဒါန့ၣ်လီၤ. အဝဲန့ၣ်တမ့ၢ်စ့ၢ်ကီးတၢ်ညီညီဖိလၢ ပမၤအိးထီၣ်ဘၣ်ဘၣ်. ဘၣ်ဆၣ်သနာ်က့ဒီးကစၢ်ခရံာ်လိၣ်ဘၣ်ဝဲဒၣ်လၢပကတိၢ်န့ၢ်အတၢ်မၤလိာ် လၢအမ့ၢ်ဝဲဒၣ် အဲၣ်သုဒုၣ်သုဒါတက့ၢ်. ဒီးတၢ်အကါဒိၣ်လၢ ပတၢ်အိၣ်မူအပူၤန့ၣ် ပဘၣ်အဲၣ်ယွၤ, ယွၤတခါဒ်န့ၣ်န့ၣ် ပဘၣ်ပာ်လၢအမ့ၢ်နီၣ်ဂံၢ်တၢလၢပတၢ်အိၣ်မူအပူၤ, ဒီးပကဘၣ်အဲၣ်အီၤလီၤ. အဃိန့ၣ်ဒီး လံာ် 1 ကရံၣ်သူး 13 အဆၢဖိ 13 န့ၣ် သိၣ်လိပှၤအသိးန့ၣ်ဒီး ပကဘၣ်ပာ်သူၣ်ပာ်သးဒီးအဲၣ်ဆၢက့ၤယွၤ, ဒီးပှၤလၢပဃၢၤသ့ၣ်တဖၣ်န့ၣ်ဒီး ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်သးခံဖျၢၣ်တဖျၢၣ်လၢအမ့ၢ်ဝဲဒၣ်တၢ်သူၣ်ခုသးခုနီၤ. ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. ပအိၣ်ဒီးပကစၢ်လၢအမၤတၢ်သ့, အိၣ်ဒီးအစိကမီၤ, သ့တၢ်လၢာ်, ဒီးမၤပှဲၤက့ၤဝဲဒၣ်ပတၢ်လိၣ်သ့ၣ်တဖၣ်လီၤ. ဒီးမ့ၢ်ပှၤလၢအဟ့ၣ်ပှၤတၢ်သ့အဃိန့ၣ်ဒီး ပသူၣ်ကိၢ်သးဂီၤ ပသူၣ်ပျံၤသးဖုးအလီၢ်တအိၣ်ဘၣ်. တဂီၤညါအံၤ ယဟဲတုၤဒီးတံၤတၢ်သံကွၢ်ယၤ, ကလံၤအူမဟါခါနလဲၤအိၣ်ဖဲလဲၣ်. ယတဲယအိၣ်လီၤလၢတၢ်လုၢ်ဟံၣ်ပူၤလီၤ, လၢသရိာ်ပူၤလီၤ. ဘၣ်မနုၤန့ၣ် ကလံၤဟဲအခါန့ၣ် ဘၣ်လၢပဘါယွၤ, ဘါယွၤအိၣ်လၢသရိာ်ပူၤ အိၣ်ဒၣ်ဂၢၢ်တပၢၢ်လီၤ. ပသ့ၣ်ညါစ့ၢ်ကီးလၢ လံာ်စီဆှံသိၣ်လိပှၤ, သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. ဒ်န့ၣ်အသိးန့ၣ်န့ၣ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်. ပထံၣ်ဘၣ်သရၣ်ဖးဒိၣ်စီၤပီလူး ဘၣ်လဲၤခီဖျိတၢ်ကီတၢ်ခဲဘၣ်ဆၣ်သနာ်က့ဒီး အဝဲသးခုဝဲဒၣ်ကဲ, အဝဲသ့ၣ်ညါလီၤတံၢ်လီၤဆဲးဝဲဒၣ်ကစၢ်လၢအနာ်ဝဲဒီး မၤဝဲအတၢ်တဂၤ, မ့ၢ်ယွၤလၢအမၤနၢၤတၢ်သံဒၣ်လဲာ်. အဃိန့ၣ်န့ၣ် ပစံးလၢကစၢ်ယွၤလၢအမူဝဲ မ့ၢ်ပှၤလၢအသ့တၢ်ခဲလၢာ်ဘၣ်ဆၣ်သနာ်က့ဒီး ပသးခုမ့ၢ်တကဲဒီး ပကမ့ၢ်ပှၤလၢအတဲတၢ်တမံၤ, ဒီးတဘျီဃီန့ၣ်န့ၣ်ဒီး ပမၤတၢ်တမံၤသတး ဒီးလၢတၢ်ခဲလၢာ်အပူၤန့ၣ် ပကသးခုလၢကစၢ်အပူၤထီဘိတဘိယူၢ်ဃီန့ၣ်တက့ၢ်. တဖျၢၣ်တဖျၢၣ်န့ၣ် တၢ်ဃူတၢ်ဖိးအတၢ်သး, ဖဲသုသ့ဒီးမ့ၢ်သ့အိၣ်ဃူလိာ်ဖိးလိာ်သုသးဒီးပှၤကိးဂၤဒဲးတက့ၢ်န့ၣ် လံာ်ရိမ့ၤအဆၢဒိၣ် 12 အဆၢဖိ 18 ပာ်ဖျါဝဲဒၣ်လီၤ. ဒီးဒ်န့ၣ်အသိးန့ၣ် ပာ်ဖျါကထီၣ်ကဒီးဝဲဒၣ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 27, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. တၢ်ကတိၤတဘီအံၤစ့ၢ်ကီးန့ၣ်ဒီး မ့ၢ်ဝဲဒၣ်ပကစၢ်ခရံာ်အဝဲတဲတ့ၢ်ပှၤအဃိဒီး ပကဘၣ်ကွၢ်ထီၣ်ဆူကစၢ်ယွၤအအိၣ်, ဒီးတဘျီဃီန့ၣ် မုၢ်လၢ်စ့ၢ်ကီးတၢ်လၢကစၢ်ယွၤ, ဒီးနာ်ယွၤလီၤတံၢ်လီၤဆဲး, ဒီးပကပျဲစ့ၢ်ကီးယွၤအသးစီဆှံပၢတၢ်, ဒီးပၢၤပှၤလၢပတၢ်အိၣ်မူပူၤ, ဒီးနဲၣ်လိပှၤဒီး ပကဒိးန့ၢ်ဘၣ်သးအတၢ်ဃူတၢ်ဖိးလၢပတၢ်အိၣ်မူအပူၤန့ၣ်တက့ၢ်. 1 ပ့းတရူးအဆၢဒိၣ် 3 အဆၢဖိ 11 န့ၣ်တဲဒၣ်, မ်အဃုတၢ်ဃူတၢ်ဖိးဒီးလူၤအီၤတက့ၢ်. အ့းဖ့းစူးအဆၢဒိၣ် 4 အဆၢဖိ 3 န့ၣ်, ဂုာ်ဟံးဃာ်သုသးတဖျၢၣ်ဃီလၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. တၢ်အကါဒိၣ်လၢပဘၣ်ဟံးဃာ်ဂၢၢ်ကျၢၤ ပတၢ်ဃူတၢ်ဖိးဒီးပာ်ဖျါထီၣ်ပတၢ်စူၢ်တၢ်နာ်လၢ ကလီၤပလိာ်အသးတဖၣ်လၢတၢ်ဆီၣ်လီၤသး, တၢ်သူၣ်စူၤသးစူၤဒီးတၢ်ဝံသးစူၤအပူၤန့ၣ်လီၤ. ထါစံးထီၣ်ပတြၢၤ 133 အဆၢဖိ 1, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. အဝဲစ့ၢ်ကီးန့ၣ်ဒီး တၢ်သးတဖျၢၣ်ဃီန့ၣ် ပာ်ဖျါထီၣ်ဝဲဒၣ် တၢ်ဃူတၢ်ဖိးစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 85 အဆၢဖိ 10, တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီဘၣ်သကိးလိာ်အသး, တၢ်တီတၢ်လိၤဒီးတၢ်ဃူတၢ်ဖိးနၢမူလိာ်အသးလီၤ. ဒီးသးအတၢ်သးလွံၢ်ဖျၢၣ်တဖျၢၣ်လၢအပာ်ဖျါထီၣ်ဝဲဒၣ် တၢ်ဝံသးစူၤန့ၣ် ပှၤကညီတဂၤလၢအဝံသးစူၤတၢ်န့ၣ် အတၢ်အိၣ်မူလၢခံကတၢၢ်န့ၣ် အိၣ်ဒီးတၢ်မၤနၢၤန့ၣ်လီၤ. ပကမၤလိသကိးစီၤယိၤသးဖိအဂ့ၢ်ဒ်အံၤလီၤ. အဝဲမ့ၢ်ပှၤတဂၤလၢအပာ်အဲၣ်အီၤ, ဘၣ်မနုၤန့ၣ် အပၢ်န့ၣ်အသးပှၢ်မးဒီးမၤန့ၢ်ဝဲဒၣ်အဖိဖိတဂၤအံၤအဃိန့ၣ်န့ၣ်ဒီး အပၢ်န့ၣ်န့ၣ်အဲၣ်အီၤတုၤဒၣ်လဲာ်လၢအပၢ်န့ၣ်န့ၣ်ဒီး ဆးန့ၢ်အီၤဆ့ကၤဖိတဘ့ၣ်, ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်သးဟ့အီၤလီၤ. ပသိၣ်လိတီၤဘျီကၠိအခါန့ၣ်ဒီး ပသိၣ်လိဖိသၣ်သ့ၣ်တဖၣ်လၢထါ ရူဝဲဒၣ်, ယိၤသးဖိ, ယိၤသးဖိ, ပၢ်ပၢ်ဖိခွါယိၤသးဖိ, ယိၤသးဖိလၢအလီၤအဲၣ်ဘၣ်ခီဖျိတၢ်ကီတၢ်ခဲ, ပၢ်ပၢ်ဟ့ၣ်အီၤဆ့ကၤဖိဝဲၢ်ကိးဂၤအသးဘၣ်ဒိ, ဆါလီၤကွံာ်ဝဲယိၤသးဖိ, ကဲထီၣ်ပှၤခိၣ်ယိၤသးဖိလီၤ. ဒီးယိၤသးဘၣ်လဲၤခီဖျိကွၢ်ဆၢၣ်မဲာ်, ဒီးဒီပုၢ်ဝဲၢ်သ့ၣ်တဖၣ်အတၢ်သးဟ့အီၤ, ထၢန့ၢ်အီၤလၢတၢ်ပူၤ, ဆါလီၤကွံာ်အီၤ, ဒီးတဘျီဃီန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးတၢ်လ့ပစီ, ဘၣ်အိၣ်လၢဃိာ်ပူၤ, ဘၣ်ဆၣ်သနာ်က့ဒီးလၢခံန့ၣ် စီၤယိၤသးမ့ၢ်ပှၤလၢအဝံသးစူၤတၢ်အဃိန့ၣ်ဒီး မၤနၢၤတၢ်, ဒီးကဲထီၣ်ဘၣ်စ့ၢ်ကီးကီၢ်အဲၤကူပတူးအစီၤပၤခံဂၤတဂၤစ့ၢ်ကီးန့ၣ်လီၤ. ဖဲလံာ်မးသဲအဆၢဒိၣ် 11 အဆၢဖိ 29 န့ၣ်စံးဝဲဒၣ်, ဟံးထီၣ်ယနီၣ်ယိးဘိလၢသုလိၤဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ပှၤတနီၤဆိကမိၣ်ဝဲဒၣ်လၢတၢ်ဝံသးစူၤအံၤန့ၣ်ဒီး မ့ၢ်တၢ်လၢအပှဲၤလီၤ. နီၢ်နီၢ်တခီန့ၣ် ပှၤလၢအအိၣ်ဒီးတၢ်ဝံသးစူၤန့ၣ် မ့ၢ်ပှၤတဂၤလၢအဖီၣ်ဃာ်ဝဲဒၣ်နီၣ်ဝံာ်ခံတဘိလၢတၢ်မၤနၢၤအဂီၢ်စ့ၢ်ကီးန့ၣ်လီၤ. Mother Teresa စံးဝဲဒၣ်, တၢ်လၢတၢ်ဝံသးစူၤအံၤန့ၣ် မ့ၢ်ခးဘၣ်ဆၣ်သနာ်က့ဒီး အသၣ်တခီန့ၣ်ဆၢဝဲဒၣ်စ့ၢ်ကီးန့ၣ်လီၤ. တၢ်ကတိၤတၢ်ဝံသးစူၤအံၤန့ၣ်ဒီး ဟဲဝဲဒၣ်လၢဟ့လ့ၣ်အကျိာ် Macrothumia, Macrothumia အခီပညီန့ၣ် မ့ၢ်သးလၢတခီၣ်ဆူသးနီတဘျီနီၤ, မ့တမ့ၢ်တူၢ်တၢ်ဒုၣ်ဒွဲၣ် တၢ်ကတိၤပယွဲ နံၤဘၣ်ဖးလဲအီၤတုၤအကတၢၢ်နီၤ, ဒ်ခရံာ်တူၢ်တၢ်လၢထူၣ်စုညါအလိၤအသိးန့ၣ်လီၤ. 1 တံၤမသ့းအဆၢဒိၣ် 1 အဆၢဖိ 16 အပူၤန့ၣ်န့ၣ်ဒီး စီၤပီလူးစ့ၢ်ကီးစံးဘၣ်ဝဲဒၣ် စီၤတံၤမသ့းလၢ ဒ်သိးယ့ၣ်ၡူးကဒုးနဲၣ်အတၢ်ဝံသးစူၤခဲလၢာ်လၢယၤအဒိၣ်ကတၢၢ်တဂၤအပူၤ, အခီပညီပှၤလၢအသ့ဝံသးစူၤတၢ်တဂၤန့ၣ် သ့တူၢ်တၢ်လၢအဟဲဘၣ်အီၤ, ဒီးဝံသးစူၤစ့ၢ်ကီးတၢ်လီၤ. ပသ့ၣ်ညါစဲဃဲးလၢတၢ်ဝံသးစူၤအံၤစ့ၢ်ကီးန့ၣ်န့ၣ်ဒီး မ့ၢ်စ့ၢ်ကီးတၢ်သၣ်တဖျၢၣ်လၢအကါဒိၣ်ဝဲဒၣ် လၢပတၢ်ဘၣ်ထွဲလိာ်သကိးပသးစ့ၢ်ကီးန့ၣ်လီၤ. ပှၤမ့ၢ်ဟဲမၤဆါပှၤ, ပှၤမ့ၢ်ဒုၣ်ဒွဲၣ်ပှၤ, ထီဒါပှၤ, မၤတံာ်တာ်ပှၤ ဘၣ်ဆၣ်သနာ်က့ဒီး ပကဘၣ်အိၣ်ဒီးတၢ်ဝံသးစူၤလီၤ. ဘၣ်ဆၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ်ဒီး ပတလၢတပှဲၤဘၣ်. တၢ်မ့ၢ်ဟဲဘၣ်ပှၤန့ၣ်န့ၣ်ဒီး တၢ်မိၣ်မၤဆၢက့ၤကဒါပသးပှၤ, တၢ်မိၣ်ဟ့ၣ်ကၣ်ကဒါက့ၤပသးပှၤလီၤ. မဟါတနံၤဒီး ပကတိၤသကိးတၢ်ဒီးဒ့မုၣ်ဒါ, အဝဲတဲဟီၣ်ခိၣ်တဘ့ၣ်န့ၣ် မ့ၢ်ပျးအစု, ဟီၣ်ခိၣ်တဘ့ၣ်န့ၣ် မ့ၢ်ဟူးပသံးဒံးဘီန့ၣ်ဒီး မ့ၢ်မၤလီၤတဲာ်ဝဲဒၣ် ဖါတံၢ်သးပှၢ်တဂၤ ဒီးယယူၢ်ဒီးယစုလၢအဝဲတဲ, လံာ်စီဆှံတတဲနၤဒ်န့ၣ်ဘၣ်. လံာ်စီဆှံတဲအဲၣ်ပှၤလၢနဃၢၤဒ်နအဲၣ်လီၤနသးတဲ, အီအၢၣ်နီၤ. အဃိန့ၣ်န့ၣ်ဒီး တၢ်ဝံသးစူၤတခါအံၤန့ၣ်န့ၣ်ဒီး မ့ၢ်စ့ၢ်ကီးတၢ်လၢအကါဒိၣ်ဝဲဒၣ်လၢပဝဲပှၤကညီတဖၣ်အဃိန့ၣ်ဒီး ပကဘၣ်လူၤတၢ်ဝံသးစူၤစ့ၢ်ကီးန့ၣ်လီၤ. ယဲၢ်ဖျၢၣ်တဖျၢၣ်တဲဒၣ် တၢ်သူၣ်စူၤသးစူၤ မးသဲအဆၢဒိၣ် 5 အဆၢဖိ 5, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. တၢ်သူၣ်စူၤသးစူၤအံၤန့ၣ်ဒီး ပဒိးန့ၢ်အီၤကသ့ဒၣ်ဖဲလၢပအးလီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့, ဆူယွၤအတၢ်ဘၣ်အသးအပူၤစ့ၢ်ကီးန့ၣ်လီၤ. ဖဲပပျဲယွၤပၢပှၤန့ၣ် ပမ့ၢ်ယွၤအဘီအမုၢ်, ယွၤအဘီအမုၢ်, ဒီးအထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကတိၤတၢ်သူၣ်စူၤသးစူၤအံၤန့ၣ်ဒီး ဟဲလၢဟ့လ့ၣ်အတၢ်ကတိၤ praosak အခီပညီန့ၣ် မ့ၢ်ပှၤတဂၤလၢအပၢၤအသးန့ၣ်လီၤ. Aristotle အဝဲထုးထီၣ်ဝဲဒၣ်အခီပညီလၢအမ့ၢ်ဝဲဒၣ် ပှၤတဂၤလၢအအိၣ်လၢပှၤအသးဒိၣ်တၢ်ဒီး ပှၤလၢတသးဒိၣ်တၢ်နီတဘျီအဘၢၣ်စၢၤန့ၣ်လီၤ. တၢ်သူၣ်စူၤသးစူၤအခီပညီ မ့ၢ်ပှၤတဂၤလၢအသးဒိၣ်တၢ်လၢအဆၢကတီၢ်ဘၣ်, ဒီးတသးဒိၣ်တၢ်လၢအဆၢကတီၢ်တဘၣ်နီတဘျီဘၣ်န့ၣ်လီၤ. တၢ်အဒိပထံၣ်ဘၣ်လီၤ. ပသရၣ်ယူဒၤသၣ်အိၣ်ဒီးတၢ်သူၣ်စူၤသးစူၤ လၢအတၢ်ကွဲးထီၣ်ဝဲဒၣ် အတၢ်ကွဲးထုးထီၣ်ဝဲဒၣ်လံာ်စီဆှံဒီး လံာ်ခီယ့ၤ လၢအမ့ၢ်ဒၣ် dictionary အဃိန့ၣ်ဒီး ဒ်ပမ့ၢ်ယွၤအပှၤကညီအသိးန့ၣ်ဒီး ပကလူၤတၢ်သူၣ်စူၤသးစူၤန့ၣ်လီၤ. ကတိၤဒိအဆၢဒိၣ် 3 အဆၢဖိ 34, မၤတရီတပါ ပှၤမၤတရီတပါတၢ်, မ့မ့ၢ်ဟ့ၣ်ဘျုးဟ့ၣ်ဖှိၣ်တၢ်လၢပှၤသူၣ်စူၤသးစူၤလီၤ. သးအတၤသၣ်ဃုဖျၢၣ်တဖျၢၣ်လၢအမ့ၢ်ဝဲဒၣ် တၢ်မၤဂ့ၤတၢ်. ဖဲလံာ်မးသဲအဆၢဒိၣ် 10 အဆၢဖိ 42 န့ၣ် တဲဒၣ်ဒ်အံၤ, ဖဲလၢပှၤလၢအဟ့ၣ်အီပှၤတဂၤလၢပှၤအဆံးတဖၣ်အံၤအကျါ, ထဲထံခုၣ်တလီခီလၢအပျဲၢ်အဘီၣ်အမံၤအဃိန့ၣ်, ယစံးဘၣ်တီတီအံၤ, အဘျုးတဟါမၢ်ဘၣ်ဝဲဘၣ်. ဖဲပအိၣ်မူလၢဟီၣ်ခိၣ်လာ်အဆၢကတီၢ်န့ၣ်ဒီး, ပှၤလၢလိၣ်ဘၣ်ပတၢ်မၤစၢၤသ့ၣ်တဖၣ်န့ၣ်, ပကဘၣ်အိၣ်ဒီးသးလၢအမၤဂ့ၤမၤစၢၤတၢ်ကိးဂၤဒဲး, ဒ်ကစၢ်ခရံာ်စံးတ့ၢ်ဝဲဒၣ်အသိးန့ၣ်လီၤ. ဖဲလံာ်ကလၤတံအဆၢဒိၣ် 6 အဆၢဖိ 9 န့ၣ်တဲဒၣ်ဒ်အံၤ, ပမၤတၢ်ဂ့ၤန့ၣ် မ်ပသုတလီၤဘှံးတဂ့ၤ, တုၤအမုၢ်အလါဘၣ်ဒီးပကကူးက့ၤတၢ်လီၤ. ပယီၤဖိတဲဒၣ်ဒ်အံၤ, စိုက်သည်အတိုင်း ရိတ်ရလိမ့်မည်, ဃ့ၢ်တပူၤဘၣ်. ဖဲလံာ်လူၤကၣ်အဆၢဒိၣ် 13 အဆၢဖိ 30 ပာ်ဖျါဝဲဒၣ်, ကစၢ်ခရံာ်အတၢ်ကတိၤဘၣ်ဃးဒီးပှၤတဂၤလၢအလဲၤတၢ်, ဒီးဘၣ်တၢ်တီၢ်အီၤ, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီးလိၣ်ဘၣ်ဝဲဒၣ်တၢ်မၤစၢၤလၢပှၤလုၢ်တၢ်အဒိၣ်အအိၣ်, ဘၣ်ဆၣ်ပှၤလုၢ်တၢ်အဒိၣ် တမၤစၢၤအီၤဘၣ်. ဒ်န့ၣ်အသိးပှၤလ့ၤဝံတမၤစၢၤအီၤဘၣ်. မ့မ့ၢ်ပှၤၡၤမရံဖိထံၣ်မၤစၢၤဝဲတဘျီဃီန့ၣ်လီၤ. ဒီးကစၢ်ယွၤစံးဘၣ်အီၤ, လဲၤမၤနဲဒ်န့ၣ်အသိးတက့ၢ်. ဒ်ကစၢ်ခရံာ် မၤစၢၤမၤဂ့ၤပှၤအသိးန့ၣ်ဒီး, ပကမၤဂ့ၤဘၣ်တၢ်ဖဲအသ့ဒီးပှၤအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. သးအတၤသၣ်နွံဖျၢၣ်တဖျၢၣ်လၢအစံးဝဲဒၣ် တၢ်စူၢ်တၢ်နာ် 221 ပှၤစူၢ်က့ၤနာ်က့ၤတၢ်တဖၣ်ဒီးအပျဲၢ်အဘီၣ်သ့ၣ်တဖၣ်လၢ အဘၣ်ဃးဒီးတၢ်စူၢ်တၢ်နာ်န့ၣ်, ဘၣ်ကွၢ်ဆၢၣ်မဲာ်တ့ၢ်တၢ်တၤတဖၣ် ကျဲအိၣ်ဝဲဒၣ်သၢဘိန့ၣ်လီၤ. တၢတဘိန့ၣ်, မ့ၢ်ပကဲထီၣ်ခရံာ်ဖိ မ့ၢ်လၢပမိၢ်ပပၢ် မ့ၢ်လၢပမိၢ်ပပၢ် ပှၤခရံာ်ဖိအဃိ, ဒီးပဘျၢထံ, ဒီးပကဲထီၣ်ခရံာ်ဖိလီၤ. ဘၣ်ဆၣ်သနာ်က့ဒီး ခီဖျိလၢပဘျၢထံ ခရံာ်ဖိအတၢ်စူၢ်တၢ်နာ်န့ၣ်ဒီး ပတနၢ်ပၢၢ်အီၤလီၤတံၢ်လီၤဆဲးဘၣ်န့ၣ်လီၤ. အလီၢ်ဝဲဒၣ်လၢပကဘၣ်မၤလိလီၤတံၢ်က့ၤ ပဘျၢထံခရံာ်ဖိအတၢ်စူၢ်တၢ်နာ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒီးခံဘိတဘိလၢအမ့ၢ်ဝဲဒၣ် ပဝဲတနီၤန့ၣ် ပဘၣ်ထွဲလိာ်ပသးဒီးပှၤမိၢ်လုၢ်ပၢ်လၢ်ဖိသ့ၣ်တဖၣ်အဃိဒီး ပအဲၣ်ဒိးဃါဃုာ်တၢ်စူၢ်တၢ်နာ်တဖၣ်အံၤဒီး ပဝဲဘျၢထံခရံာ်ဖိအတၢ်စူၢ်တၢ်နာ်သ့ၣ်တဖၣ်န့ၣ်လီၤ. အဝဲအံၤစ့ၢ်ကီးန့ၣ်န့ၣ် ဖျါလၢ ပတဒိးန့ၢ်ဘၣ်ခရံာ်လီၤတံၢ်လီၤဆဲး, မ့တမ့ၢ်ပတသူၣ်လီၤပတၢ်စူၢ်တၢ်နာ် ကစၢ်ခရံာ်အဂ့ၢ်ယိာ်ယိာ် ဒံးဘၣ်အဃိသတးန့ၣ်ဒီး ပထံၣ်ဘၣ်လၢ ခရံာ်တၢ်အိၣ်ဖှိၣ်တနီၤန့ၣ်န့ၣ်ဒီး ပှၤမ့ၢ်သံန့ၣ်န့ၣ် အဝဲသ့ၣ်မၤတၢ်သ့ၣ်နီၣ်, ပှၤမၤတၢ်သ့ၣ်နီၣ်တၢ်ဘါန့ၣ်န့ၣ် အဝဲသ့ၣ်လဲၤဘ့ဝဲဒၣ်အန့ၣ်စ့ဘီအလၢ်, စ့ဘီအလၢ်ဟဲက့ၤပာ်လၢဟံၣ်မဲာ်ညါ, ဒီးဖဲန့ၣ်န့ၣ် ယတၢ်အိၣ်ဖှိၣ်ဖိလီၤ ယသံကွၢ်အီၤ, မတၤမၤစ့ဘီအလၢ်တခါလၢဟံၣ်ခိၣ်ထီၣ်ဖဲလဲၣ်. ဖဲန့ၣ်ပှၤတဲယၤ, အန့ၣ်န့ၣ် ပှၤသံတဂၤန့ၣ် ပှၤလဲၤကိးအီၤလၢကဟဲက့ၤဘါယွၤလီၤ. ဒီးအဝဲသ့ၣ်ပှၤဘါယွၤမံဝံၤဘျီန့ၣ်န့ၣ် လဲၤဆှၢကဒါက့ၤဝဲလၢတၢ်သွၣ်ခိၣ်, ဒီးယဲယၤန့ၣ်န့ၣ် ယထးခိၣ်န့ၣ်ခးချ့ချ့ ဒီးနပှၤတဂၤအိၣ်မူအဆၢကတီၢ်မးတဘါယွၤနီတဘျီဘျီ, သံအီၤန့ၣ် နလဲၤကိးက့ၤအီၤလၢကဟဲက့ၤဘါယွၤဒ်တမ့ၢ်ကျဲဘၣ်နီၤ. အဝဲစ့ၢ်ကီးန့ၣ်ဒီး မ့ၢ်တၢ်စူၢ်ကမၣ်နာ်ကမၣ်တခါ လၢပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒ်န့ၣ်အသိးပထံၣ်ဘၣ်လၢ ပှၤသံတနီၤနီၤန့ၣ် အဝဲဟ့ၣ်လီၤဝဲဒၣ်ကဒိးခး တဲဒၣ် ဟ့ၣ်လီၤဝဲတအိၣ်ဘၣ်န့ၣ် တဲလၢကဒိးခးနီၤ. ဖဲလၢပလဲၤတၢ် ပလဲၤခူၣ်လီၤဝဲဒၣ်ပှၤသံလၢ စစ်ဘေးရှောင် ဖဲန့ၣ်ဒီး ဖိခွါတဂၤန့ၣ် အဝဲဟံးထီၣ်ဝဲဒၣ်တိၢ်တကလးဒီးတဲဒၣ်န့ၣ် ယသးဟ့ၣ်လီၤယမိၢ်ကဒိးခးနီၤ. ဖဲန့ၣ်န့ၣ် အပၢ်တီၢ်, အပၢ်တီၢ်တဲနဟးမၤမနုၤဒ်အံၤလဲၣ်. အဝဲအံၤစ့ၢ်ကီးန့ၣ်န့ၣ်ဒီး မ့ၢ်တၢ်စူၢ်ကမၣ်နာ်ကမၣ်တခါ လၢအမူဒံးဝဲဒၣ်လၢပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်အသိးအကျါစ့ၢ်ကီးန့ၣ်လီၤ. ဒ်န့ၣ်အသိးဖဲပှၤသံန့ၣ်န့ၣ်ဒီး ပထံၣ်ဘၣ်လၢခရံာ်ဖိဟံၣ်ဖိဃီဖိ ခရံာ်ဖိလံာ်ပျဲၢ်ဘီၣ်တနီၤန့ၣ်န့ၣ်ဒီး ဖဲပှၤစိာ်လီၤဝဲဒၣ်ပှၤသံအဆၢကတီၢ်န့ၣ်ဒီး ဟံးထီၣ်ဝဲဒၣ်သပၢၤထံဒီးလူလီၤဝဲဒၣ် ဒီးတ့ၢ်လီၤကွံာ်ဝဲဒၣ် အဝဲစ့ၢ်ကီးန့ၣ်န့ၣ်ဒီး မူဒံးဝဲဒၣ် လၢပဝဲခရံာ်ဖိတၢ်စူၢ်တၢ်နာ်အကျါအဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပဝဲလၢအမ့ၢ် ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ဘျၢထံခရံာ်ဖိသ့ၣ်တဖၣ်စ့ၢ်ကီးန့ၣ်ဒီး ပတၢ်စူၢ်တၢ်နာ်အံၤစ့ၢ်ကီးန့ၣ်ဒီး ပဘၣ်ပာ်သူၣ်ပာ်သးစ့ၢ်ကီး လၢသုတဃါဃုာ်ဒီး တၢ်စူၢ်တၢ်နာ်အဂုၤအဂၤတဂ့ၤအဂီၢ်လီၤ. ဒီးကျဲသၢဘိတဘိန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကရူၢ်ကရၢ အတၢ်စူၢ်တၢ်နာ်တဖၣ်လၢအဝဲသ့ၣ်သိၣ်လိဝဲဒၣ်လၢ တၢ်ဘါယွၤသရိာ်တလိၣ်ဘၣ်, တၢ်ဟ့ၣ်တၢ်မၤဘူၣ်တလိၣ်ဘၣ်, ဒီးဒ်န့ၣ်အသိးန့ၣ် တလိၣ်လၢပဘၣ်ဃ့ပျၢ်ပတၢ်ကမၣ်တဖၣ်ဘၣ်. တၢ်သ့ၣ်တဖၣ်အံၤန့ၣ် လိၣ်ဝဲဒၣ်လၢယွၤအပှၤကညီတဖၣ် ကဘၣ်ဟးဆှဲးဝဲ ဒီးဘၣ်လူၤက့ၤတၢ်စူၢ်တၢ်နာ်လၢအဂုၤအကျၢၤစ့ၢ်ကီးန့ၣ်လီၤ. ကီၢ်ပျၢၢ်တပျၢၢ်လၢအစံးဝဲဒၣ် တၢ်ဆီၣ်လီၤပသး ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မ့ၢ်လၢအပှဲၤဒီးတၢ်ဒဲးတူၢ်ဒဲးဘးအဃိန့ၣ်ဒီး ကန့ၢ်ဘၣ်က့ၤဝဲဒၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်ဒီး ကစၢ်ယွၤဘၣ်ဆီၣ်လီၤအသး လိၣ်ထီၣ်အသးလၢပှၤကညီ ဒီးဘၣ်ဟဲအိၣ်ဖျဲၣ်ထီၣ်ဒ်ပှၤကညီတဂၤအသိး ဟဲအိၣ်လၢပှၤကညီလၢအမ့ၢ်ပှၤတၢ်ဒဲးဘးဖိသ့ၣ်တဖၣ်အကျါန့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 13 န့ၣ်န့ၣ် ပာ်ဖျါထီၣ်ဝဲဒၣ်လၢကစၢ်ခရံာ်န့ၣ်သ့ဝဲဒၣ်အပျဲၢ်အဘီၣ်သ့ၣ်တဖၣ်အခီၣ်လီၤ. ဒီးဖဲန့ၣ်န့ၣ် စီၤပ့းတရူးန့ၣ် အဝဲတြီဝဲဒၣ်ကစၢ်ခရံာ် ဘၣ်ဆၣ်သနာ်က့ဒီး ကစၢ်ခရံာ်တဲအီၤ, ယမ့ၢ်တသ့ဘၣ်နခီၣ် နတဘၣ်ဃးဒီးယၤဘၣ်. ဖဲန့ၣ်န့ၣ်ဒီး စီၤပ့းတရူးတဲအီၤ, မ့မ့ၢ်လူယၤဒီဂၤညါတက့ၢ်. ကစၢ်ခရံာ်တဲအီၤလၢ ပှၤလၢအလုၢ်ထံဝံၤန့ၣ် သ့ကွံာ်အသးအလီၢ်တအိၣ်ဘၣ်, ဘၣ်သ့ထဲအခီၣ်လီၤ. ထဲန့ၣ်သ့ဝဲအပျဲၢ်အဘီၣ်တဖၣ်အခီၣ်ဝံၤဒီး တဲဝဲ, ယၤလၢယမ့ၢ်သုသရၣ်, သုကစၢ်အံၤ, ယမ့ၢ်သ့သုခီၣ်ဒီးသုဝဲတဂၤတဂၤ, ကြၢးမၤဒ်အံၤ, ကြၢးမၤဒ်အံၤစ့ၢ်ကီးန့ၣ်လီၤ. အခီပညီန့ၣ်ဒီး ယၤမးန့ၣ် ယမ့ၢ်ဆီၣ်လီၤယသးလၢသုဖီလာ်န့ၣ် သုဝဲတဂၤဒီးတဂၤစ့ၢ်ကီးန့ၣ်ဒီး ကြၢးလၢသုဆီၣ်လီၤလိာ်သုသးလၢတဂၤဒီးတဂၤအဖီလာ်လီၤ. ကစၢ်ခရံာ်ပာ်ဖျါထီၣ်တၢ်ဆီၣ်လီၤသးအပနီၣ်လၢအမ့ၢ်ဝဲဒၣ် တၢ်သ့န့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အခီၣ်အဃိန့ၣ်ဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤခရံာ် တၢ်ဆီၣ်လီၤသးမ့ၢ်တအိၣ်န့ၣ်ဒီး ပကမၤသကိးတၢ်ဒီးတၢ်အိၣ်ဖှိၣ်န့ၣ်တသ့ဘၣ်. ဒ်န့ၣ်အသိးလံာ်ယၤကိာ်အဆၢဒိၣ် 4 အဆၢဖိ 6 ပာ်ဖျါဝဲဒၣ်, ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. ခွံဘီတဘီတဲဒၣ်ဒ်အံၤ, တၢ်ကီၤသူၣ်ကီၤသးသ့ၣ်တဖၣ်, 1 ပ့းတရူးအဆၢဒိၣ် 5 အဆၢဖိ 8, ကီၤသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. တၢ်ကတိၤအိၣ်ဝဲဒၣ်တထံၣ်တဲဒၣ်ဒ်အံၤ, ပကီၤသူထံန့ၣ် ပအီၣ်ဘၣ်ထံဆှံနီၤ. မဟါကန့ၣ်ဒီး ယကွဲးဝဲဒၣ်သးအတၤသၣ်တဖျၢၣ်တဖျၢၣ်ဝံၤဘျီန့ၣ်န့ၣ် ယတၢ်လဲၤအိၣ်တ့ၢ်လၢတၢ်ကီၤသူၣ်ကီၤသးဖိတဖျၢၣ်, ဒီးယတဲယကပာ်တ့ၢ် ဒီးယကဟဲဘါယွၤလၢ အန့ၣ်န့ၣ် ဝဲၤကျိၤသးစၢ်တၢ်ဘါလီၤ. ဒီးယဟဲဒီးပဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါဒီးတၢ်မၤလိအါမး ခီဖျိလၢပသရၣ် သဲးနီၣ်ထိ အဝဲအုၣ်အသးအတၢ်လဲၤခီဖျိသ့ၣ်တဖၣ်လီၤ. သရၣ်သဲးနီၣ်ထိအသး ခီမ့ၢ်န့ၣ် အုၣ်အသးဒီးတဲဒၣ်ဒ်အံၤ, ခီမ့ၢ်န့ၣ်န့ၣ် သးမ့ၢ်ပှၤတဂၤလၢအပာ်လုၢ်ပာ်ပှ့ၤ, ခီမ့ၢ်န့ၣ်န့ၣ် ပာ်လုၢ်ပာ်ပှ့ၤတၢ်အဲၣ်အဃိန့ၣ် သးမၤန့ၢ်ဝဲဒၣ်သကြားလုံးန့ၣ် သးပာ်အီၤအိၣ်ဝဲဒၣ်အနံၣ် 20, ဒ်မ့ၢ်ဒၣ်တဲဒၣ်အိၣ်အနံၣ် 20, မ့မ့ၢ်ညါဘိတဲအိၣ်နံၣ် 30, ဒီးယတဲသုတၢ်ခံခါတဂၤတလီၤတံၢ်နီတခါဘၣ်, ကွၢ်လီၤလၢကလီၤတံၢ်တခါခါလီၤ. ခီမ့ၢ်န့ၣ် ပနၢ်ဟူတၢ်န့ၣ်တဒ်သိးဘၣ်. အဃိန့ၣ်န့ၣ်ဒီး ဒ်မ့ၢ်ဒၣ်အဝဲတဲယၤဒ်အံၤ, သကြားလုံးတဖျၢၣ်ဒုးအထံထီၣ်လၢာ်လံဧါသၢ, မ့မ့ၢ်ညါဘိတဲဒၣ်ဒီး မ့ၢ်သကြားလုံးတဖျၢၣ်ဒုးန့ၣ်န့ၣ် သးကနၣ်ဂၤ စီလီအီၣ်တၢ်အီၣ်ဒီးဟးဂူာ်ဟးဂီၤလၢာ်လံဧါသၢ, သကြားလုံးလၢပှၤပာ်ဃာ်အီၤလီၤတံၢ်လီၤဆဲးတဖျၢၣ်မးန့ၣ် ပှၤတစဲးဆးဒံးအီၤဘၣ်. ပှၤဘၣ်ယိၣ်ဘၣ်ဘှီဒံးတၢ်လၢအဂီၢ်န့ၣ်အိၣ်ဒံးတနီၤဒံး. အဃိန့ၣ်ပထံၣ်ဘၣ်လၢ တၢ်အဒိတခါန့ၣ်န့ၣ် တဲဝဲဒၣ်လၢ ဂုၢ် ခီမ့ၢ်န့ၣ် ကူၣ်သ့ဒံးဂုၢ် ကဆှီဒံးထိၣ်လွံၢ်နီၤ, အဝဲတဲဒၣ်ဒ်အံၤဒီး ဂုၢ်န့ၣ်န့ၣ်ဒီး ပဘၣ်ကူၣ်သ့ဒ်သိးဂုၢ်, ဒီးယဲယတဲဒ်အံၤနီၤ, ဂုၢ်သီတဘိလၢ အဝဲပှၤမၤဆါအီၤဝံၤန့ၣ်နီၤ, အဝဲလီၢ်ခံန့ၣ်မ့ၢ်ထံၣ်ဘၣ်ညီန့ၣ်န့ၣ် အၢထီၣ်သီဒိၣ်ဒိၣ်မးနီၤ. ယဲယၤယဟ့ၣ်တၢ်အဒိလၢဂုၢ်သီ, ဘၣ်ဆၣ်ညါဘိတဲဒၣ်ဒီးဂုၢ်ဘၣ်အၢ, ဂုၢ်ဘၣ်အၢ, အဝဲတဲ တၢ်လၢဂုၢ်ဘၣ်အၢစ့ၢ်မ့ၢ်န့ၣ်န့ၣ် နမ့ၢ်မၤဆါအီၤတဘျီဃီန့ၣ် အဝဲန့ၣ်န့ၣ် တစီဒီခိၣ်တစီဒီနး အဝဲဖျးနၤလီၤ. ဂုၢ်သီမ့ၢ်ဂ့ၤ ဂုၢ်ဘၣ်အၢမ့ၢ်ဂ့ၤ ဖျးနၤခံဘိလၢာ်လီၤ. မ့မ့ၢ်လၢလံာ်စီဆှံအပူၤ ဂုၢ်တဘိန့ၣ်န့ၣ်ဒီးမ့ၢ်ဂုၢ်လၢအကူၣ်တၢ်သ့နီၤ. ဒီးသရၣ်အဖိသၣ်ခွါပှၢ်အိၣ်တဂၤ အဝဲကဖျီအသးဘူးထီၣ်လံ, ကၠီၣ်ညၣ်စၢ်ထီၣ်လံ, ဆးဃာ်တၢ်ကူတၢ်ကၤဝံၤလၢာ်လံ. ဘၣ်ဆၣ်သနာ်က့ဒီးဖဲကဖျီအသးအဆၢကတီၢ်ဘူးထီၣ်န့ၣ် အတၢ်ပိာ်မုၣ်တဂၤန့ၣ် ဃ့ပိာ်ဝံၤဝဲဒၣ်အတၢ်အဲၣ်တီအခံ, ဘျီအဝဲအိၣ်တ့ၢ်တကီၢ်တြီၢ်ဘျီန့ၣ် လၢခံန့ၣ် ပှၤမ့ၢ်လဲၤစးထီၣ်ဒီးပှၤပိာ်မုၣ်န့ၣ် အဝဲတဲဒၣ်ဒီး ထိၣ်န့ၣ်ဘၣ်လီၤဝဲဒၣ်လီၢ်လ့တဘျီန့ၣ် နၢ်ပၢၢ်ဝဲလီၤနီၤ. တုၤခဲအံၤန့ၣ်န့ၣ် အမါတအိၣ်ဘၣ်နီၤ. ဟီၣ်ခိၣ်အတၢ်အဲၣ်, ဟီၣ်ခိၣ်အတၢ်အဲၣ်န့ၣ်န့ၣ် ပသးမ့ၢ်လၢာ်န့ၣ် ကလၢာ်ဒၣ်ဝဲ, ဘၣ်ဆၣ်သနာ်က့ဒီး မ့မ့ၢ်ယွၤအတၢ်အဲၣ်န့ၣ် တကြၢးလၢပသးလၢာ်အီၤဘၣ်နီၤ. ပသရၣ်ဒိၣ်ထူစီ အဝဲအိၣ်မူအခါ အဝဲဟ့ၣ်ဝဲဒၣ် သိၣ်လိဝဲဒၣ်လံာ်စီဆှံဒီးအုၣ်အသး, ဒီးအဝဲတၢ်လဲၤတၢ်က့ၤဒုးအါကစီဒီမ့ၢ်နီၤ, ဒီးအဝဲတဲဒၣ်ဒ် သးလဲၤတၢ်တဘျီန့ၣ် သးဒိးဝဲဒၣ်ကါတခိၣ်န့ၣ် တၢ်ကတံာ်ပသ့လီၤ. တၢ်ကတံာ်ကတူၢ်န့ၣ်န့ၣ် ကးမ့ၢ်လဲၤဘီန့ၣ်န့ၣ် နနီလီၤဘၣ်နသး နတိၢ်လီၤဘၣ်နသး, ဖဲန့ၣ်န့ၣ် တၢ်မၤန့ၢ်ဝဲဒၣ်တၢ်အနးဖိတခါ, နၢဆံးဘီဒ်သိးဘီၣ်ဒၣ်, နၢဆံးဘီဒ်သိးဘီၣ်တဘျီဃီန့ၣ် လၢတၢ်ကပၤန့ၣ် တၢ်ကွၢ်ဒီး တၢ်ထံၣ်လၢကီၤလၤသူမုၢ်အခီၣ်ဖးထီတဂၤ, ဒီးတၢ်နါဒ့အီၤဒၣ်လဲာ်ဘၣ်တဲာ်ဒီးအတံၤလၢ်န့ၣ်, တၢ်နါဒ့အီၤဘၣ်တဲာ်ဒီးအတံၤလၢ်တဘျီဃီန့ၣ် ဘီၣ်ဆံးတခါအိၣ်လၢတၢ်နါဒ့ခိၣ်ထီၣ်, ဒီးတၢ်ကွၢ်ဒီးဘျီ တၢ်သးဒုတဂ့ၤဘၣ်, အဝဲအံၤန့ၣ်န့ၣ်ဒီးမ့ၢ်ဒၣ်ပှၤကညီအနး အတၢ်နၢ, အဃိန့ၣ်န့ၣ် နဟီၣ်ခိၣ်န့ၣ် နၢလၢဟီၣ်ခိၣ်လီၤ. နၢဆံးဘီမ့ၢ်ဂ့ၤ, နၢလၢဘီၣ်မ့ၢ်ဂ့ၤ, နၢတမုာ်ဘၣ်. အဃိန့ၣ် ပှၤကညီအနီၢ်ခိန့ၣ် တမ့ၢ်တၢ်ဂၢၢ်တၢ်ကျၢၤအဂံၢ်အဘါဘၣ်. 2 တံၤမသ့း အဆၢဒိၣ် 1 အဆၢဖိ 7 န့ၣ် တဲဒၣ်ဒ်အံၤ, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသ့ၣ်တမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံဒီးတၢ်သူၣ်ဂၢၢ်သးကျၢၤလီၤ. ဖဲလံာ်ယိၤဟၣ်အဆၢဒိၣ် 1 အဆၢဖိ 12 န့ၣ်တဲဒၣ်ဒ်အံၤ, ဘၣ်ဆၣ်ဒီးဖဲပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤဒ်သိးအကကဲထီၣ်ယွၤအဖိလီၤ. ကစၢ်ယွၤဟ့ၣ်ပှၤတၢ်စိတၢ်ကမီၤလၢပကသူအီၤလၢအလၤကပီၤအဂီၢ်စ့ၢ်ကီးန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤဝဲဒၣ် သးအတၢ်သးခွံပျၢၢ်အံၤ လၢထါထူထါယွၤစ့ၢ်ကီးန့ၣ်လီၤ. ဖှူထီၣ်လၢထူကဟဲက့ၤ, သါထီၣ်လၢယွၤကဟဲက့ၤ, တစိၤစိၤထူတဟဲက့ၤ, တဃၣ်ဃၣ်ယွၤတဟဲက့ၤ, ကွၢ်လီၤတၢ်လၢဟံၣ်ကိၣ်ဒ့, ပျုၤက့ၤအည့တဲာ်တသ့, နမ့ၢ်နၢ်ဟူယွၤဟဲလီၤ, သဂၢၢ်ယွၤဆ့သီယာ်သီ, ယွၤဟဲလီၤနမ့ၢ်သ့ၣ်ညါ, သဂၢၢ်ယွၤဆ့ဝါယာ်ဝါ, နမ့ၢ်နၢ်ဟူယွၤဟဲက့ၤ, သဂၢၢ်ယွၤဆ့ဂ့ၤယာ်ဂ့ၤ, ယွၤဟဲက့ၤနမ့ၢ်နၢ်ဟူ, သဂၢၢ်ယွၤဆ့ပျိာ်ယာ်ကူ. ပကွၢ်လၢ်ကစၢ်ယွၤအကျဲအံၤဒီး ပှၤသံဒၣ်တစိၤဝံၤတစိၤန့ၣ်လီၤ. မ့မ့ၢ်ကစၢ်ယွၤတဟဲက့ၤဒံးဘၣ်. မ့မ့ၢ်တုၤလၢအဟဲက့ၤန့ၣ် အကဟဲက့ၤအမုၢ်တနံၤန့ၣ် ပကတူၢ်လိာ်ဒီးစူၢ်က့ၤနာ်က့ၤအီၤ လၢသူၣ်တီသးတီနီၢ်နီၢ်တက့ၢ်. ဒ်န့ၣ်အသိးန့ၣ်န့ၣ်ဒီး ပထါထူထါယွၤအိၣ်စ့ၢ်ကီးဝဲဒၣ်လၢ ထါထူဟဲလီၤယွၤဟဲလီၤစ့ၢ်ကီးန့ၣ်လီၤ. မူခိၣ်ထူၣ်ဖျိယွၤဟဲလီၤ, ယွၤယီၢ်လီၤထံသဘှဲဖီ, မူခိၣ်ထူၣ်ဖျိယွၤဟဲဟး, ယွၤယီၢ်လီၤထံသဘှဲဖး, မူခိၣ်ထူၣ်ဖျိယွၤဟဲလီၤ, ယီၢ်လီၤကတြူးဒိၣ်အဖီ, မူခိၣ်ထူၣ်ဖျိယွၤဟဲဟး, ယီၢ်လီၤကတြူးဒိၣ်အဖး, ထူကဟဲလီၤဟီၣ်ခိၣ်ဟူး, ယွၤကဟဲလီၤဟီၣ်ခိၣ်ဟူး, ဃၣ်လၢမုၢ်မုၢ်ကွၢ်တဘူၣ်, ဃၣ်လၢလါလါကွၢ်တဘူၣ်, ဃၣ်ထီၣ်ဃၣ်လီၤသီၣ်အံၣ်အုၣ်, ဖျါလၢမူကယဲၢ်ကယုၢ်, ထူဟးထီၣ်လၢထံဖိနံၤ, ယွၤဟးထီၣ်လၢထံဖိနံၤ, ထူဟးထီၣ်ထူဃၣ်တရံး, ယွၤဟးထီၣ်ယွၤဃၣ်တရံး, အူသီၣ်ထီၣ်ကွဲၤလၢမူထံ, ဟီၣ်ခိၣ်ဖျၢၣ်ယွၤစံၣ်သဘှံး, ထူကဟဲက့ၤလၢမူထံ, ယွၤကဟဲက့ၤလၢမူထံ, ထူကဟဲက့ၤထူတရံး, ယွၤကဟဲက့ၤကီၢ်တရံး, ဟဲက့ၤဒီးကဟၣ်ဒိၣ်ကွံာ်, မူဒီးဟီၣ်ယွၤစှၤတနံၤ, တပှီၢ်ခိၣ်လၢဂုၢ်သီဝံ, တပှီၢ်လၢ်လၢဂုၢ်သီဝံ, ထူဟဲက့ၤလီၤတဘူၣ်ဒံး, ယွၤဟဲက့ၤလီၤတဘူၣ်ဒံး, တၢ်ဟဲက့ၤဘူၣ်မ့ၢ်ကလံၤ, လဲၤတရံးမူခိၣ်ခီၣ်ထံးဒီး, အဃိဒီးတၢ်မၤအသးလၢမုၢ်မဆါတနံၤန့ၣ်ဒီး မ့ၢ်ဒၣ်တၢ်ပနီၣ်တမံၤ လၢပဘၣ်အိၣ်ကတဲာ်ကတီၤပသး ခီဖျိလၢကစၢ်ယွၤ ဟ့ၣ်ပှၤတၢ်ပနီၣ် လၢကဟဲက့ၤဘူၣ်ထီၣ်လံ. အဃိဒီးပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်ဒီး ပကပျဲသးအတၢ်သးခွံပျၢၢ်မူလၢပပူၤ လၢပကအိၣ်မူ ဒီးတဘျီဃီန့ၣ်န့ၣ်ဒီး တီဒီးပတၢ်စူၢ်တၢ်နာ် တီဒီးပကစၢ်ယွၤ တုၤလၢတၢ်လၢတၢ်ပှဲၤတစုန့ၣ်န့ၣ်ဒီး မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးသးလၢမုၢ်ဂီၤနၣ်ရံၣ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပဝဲၢ်မုၣ်သရၣ်မုၣ် လၢမုၢ်တဂီၤညါအံၤ အဝဲဒုးသ့ၣ်နီၣ်ထီၣ်က့ၤပှၤလၢသးအတၢ်သးခွံဖျၢၣ်, ဒီးမ့ၢ်တၢ်မ့ၢ်စဲဃဲးတၢ်လၢပကြၢးပာ်သူၣ်ပာ်သးအီၤ, တဘျီဘျီပသးအတၢ်သးန့ၣ် လီၤတဲာ်ထီဘိတဘိယူၢ်ဃီလီၤ. ဒီးပသ့ၣ်နီၣ်လၢပတံၤသရၣ်သးဒ်အမါဖဲပလဲၤတၢ်တဘျီ, ဒီးအဝဲတဲဝဲဒၣ်ဒီး ပဘၣ်ဝံဃာ်သးအတၢ်သးမၤမၤလီၤ. တၢ်ပလဲၤဖးယံာ်က့န့ၣ် ပဟးလၢကျဲန့ၣ် ပတိဒီးတၢ်လီၢ်အဲၣ်ဖိတဆၢ, တဘျီဃီတၢ်တံာ်တာ်အိၣ်မ့ၢ်နီၤ, တဲပဘၣ်ဝံဃာ်လီၤ, ဝံဃာ်မၤမၤလီၤ. တဘျီဃီဒီးလီၤတဲာ် တဘျီဃီဒီး မ့ၢ်လီၤတဲာ်ဒီးထၢထီၣ်က့ၤအီၤဒီးထီထီၣ်က့ၤ ပတဲ, ပဟးတဲနံၤတၢ်ကတၢၢ်ကျဲလီၤ. အဃိသတးန့ၣ် တဂီၤညါအံၤန့ၣ် မ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤပှၤ စံးဘျုးဘၣ်က့ၤဒိၣ်မးန့ၣ်လီၤ. ခဲအံၤပနၢ်ဟူဘၣ်တၢ်သးဝံၣ်ဆီၣ်ထွဲလၢပပုၢ်ဒ့မုၣ် အန့ၣ် ဟ့ၣ်ဘျုးသီတၢ်သးဝံၣ်န့ၣ်လီၤ. စံးဘျုးဘၣ်က့ၤ ဖိမုၣ်ခံဂၤလၢသးဝံၣ်စံးထီၣ်ပတြၢၤယွၤ လၢတၢ်သးဝံၣ်ဖိအမုၢ်န့ၣ်လီၤ. တၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤလီၤ. ဒီးတဂီၤညါအံၤ ပှၤလၢအကဆှၢပှၤလၢတၢ်ထုကဖၣ်ဒီး ပဃ့ကညးဘၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲဒၣ်ကဆှၢပှၤလၢတၢ်ထုကဖၣ်လီၤ. ဒီးတဂီၤညါအံၤ ပှၤလၢအချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤတဖၣ်န့ၣ်ကအိၣ်ဝဲ တကးဘၣ်ပှၤလၢအချုးန့ၢ်နံၣ်သးခုနာ်က့ကအိၣ်, ပကသ့ၣ်နီၣ်ဘါထုကဖၣ်ဆၢဝါ, ဒီးတကးဘၣ် တၢ်ဆၢကတီၢ်တၢ်အိၣ်သး လၢမုၢ်မဆါတနံၤညါအံၤ ပသ့ၣ်ညါပှဲၤကိးဂၤဒဲးစ့ၢ်ကီးန့ၣ်လီၤ. တၢ်လၢပမၤအီၤသ့မ့ၢ်ဒၣ်တၢ်ထုကဖၣ်, ပကဆၢဂ့ၤဆၢဝါလိာ်ပသးလီၤ. ဘၣ်မနုၤဃိသတးလဲၣ်န့ၣ် တဂီၤညါအံၤ မဟါတနံၤန့ၣ် ကလံၤမုၢ်လီၤပသ့ၣ်, ယသ့ၣ်နီၣ်ထီၣ်လၢကစၢ်ခရံာ်ဒီးအပျဲၢ်အိၣ်လၢကဘီပူၤ, ဒီးကလံၤမုၢ်ဟဲဒီးပအိၣ်လၢတၢ်ဘါယွၤအသရိာ်ပူၤလီၤ. ဘၣ်ဆၣ်သနာ်က့ ပခိၣ်တဂၢၢ်ပခံတကျၢၤဘၣ်, တနီၤနီၤ ပစဝံၣ်စဝၤပသး, ဒီးယသ့ၣ်နီၣ်ထီၣ်ဝဲတၢ်မိၣ်နံၤသး, န့ၣ်ဘၣ်ပာ်ယသးမွဲတိကျိ, ဒီးမဟါကၢၢ်ပကတုၤလၢဟံၣ်, ဒီးယဖိမုၣ်န့ၣ် သံကွၢ်ယၤတဲဝဲဒၣ်ဒီး, အမိၢ်ဧၢဒီး ခဲမုၢ်ဆ့ၣ်ဂီၤခီဒဲးဒီး နကလဲၤ dawn prayer ဒီး မူခိၣ်မူစူၤပသ့ၣ်ဖးဒိၣ်ဝီဒုး လီမ့ၢ်ဖျးပသ့ၣ်တၢ် ကလံၤမုၢ်မ့ၢ်လီၤနသးလဲၤဧါ. ယတဲတစူၤဘၣ်, အန့ၣ်လီတဖျးဘၣ်, ယတဲအီၤဒ်န့ၣ်လီၤ. ဒီးတစူၤဘၣ်စဲဃဲၤဘၣ်နီၤ. အဃိသတးန့ၣ် ကစၢ်ယွၤဆိၣ်ဂ့ၤပှၤ, ဒီးပကဖုသ့ၣ်နီၣ်ထီၣ်ပှဲၤဒီးတၢ်ဂံၢ်တၢ်ဘါ ဒီးတဂီၤညါပဟဲဘၣ် dawn prayer ဂ့ၤဂ့ၤဘၣ်ဘၣ်, တၢ်တြီမၤတံာ်တာ်ပကျဲတအိၣ်ဘၣ်, ဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပစံးဘျုးကစၢ်ယွၤလီၤ, ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ အိၣ်ဒီးပှၤလဲၤသးဂ့ၤဂ့ၤဘၣ်ဘၣ်, ပစံးဘျုးဘၣ်စ့ၢ်ကီးပဝဲၢ်မုၣ်သရၣ်မုၣ် လၢဟ့ၣ်ခီနီၤပှၤယွၤအကလုၢ်ကထါ, ဒီးစံးဘျုးဘၣ်စ့ၢ်ကီးမုၢ်တဂီၤညါအံၤ ပသရၣ်ဒိၣ်လၢကဘါထုကဖၣ်တၢ်, စံးဘျုးဘၣ်စ့ၢ်ကီးဖိမုၣ်လၢဒ့န့ၢ်ပှၤတၢ်, စံးဘျုးပှၤကိးဂၤဒဲးလၢပမၤသကိးတၢ်လၢမုၢ်တဂီၤညါအံၤ, စံးဘျုးဘၣ်ယွၤအပှၤဂီၢ်မုၢ်လီၤ. လၢမုၢ်တဂီၤညါအံၤ ဟဲသုးဘူးသးလၢကစၢ်အခီၣ်ထံးမဲာ်ညါ, ယနာ်လၢသုကမၤန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးပသးအတၢ်သၣ်ခွံဖျၢၣ်ဖိအံၤစ့ၢ်ကီးန့ၣ် ပကဝံဃာ်အဂီၢ်မးမးဖိ, ပတၢ်အခိၣ်မ့မ့ၢ်တမးဒီး ပကမၤမးထီၣ်အခိၣ်မ့ဖိတၢ်ဖိ, အဃိသတးန့ၣ် ပစံးဘျုးပဆၢဂ့ၤဆၢဝါက့ၤယွၤအပှၤဂီၢ်မုၢ်ကိးဂၤဒဲး လၢမုၢ်တဂီၤညါအံၤ ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသုထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါဘၣ်က့ၤသုန့ၣ်လီၤ. ဒီးတနံၤညါအိၣ်စ့ၢ်ကီးဒီးတၢ်အိၣ်ဖှိၣ်ခိၣ်နၢ် တၢ်ဘိၣ်ဘံက့ၤတၢ်အိၣ်ဖှိၣ်ဖိသ့ၣ်တဖၣ် တၢ်ထုကဖၣ်မ့ၢ်ဂ့ၤ, ဟါခီလီၤသးစၢ်တၢ်မၤလိလံာ်စီဆှံမ့ၢ်ဂ့ၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီးခဲအံၤန့ၣ် ပကလဲၤဆူတၢ်ထုကဖၣ်အဆိကတၢၢ် ပကရူၢ်သကိးပမီထိၣ်, မ့ၢ်ဝံၤဒီးပသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် တဖၣ် ပယီၤလၢဟီၣ်ခိၣ်လီၤ. ပကဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. မတၤမၤကီၢ်ဒီးကစၢ်ယွၤ ဒ်သိးပဝဲသ့ၣ်တဖၣ်တသ့ဘၣ်. ဘၣ်ဆၣ်ပဝဲသ့ၣ်တဖၣ်ပဒိးန့ၢ်ဝဲဒၣ် တၢ်အကဟုကယာ်ကတၢၢ်, တၢ်လၢပပာ်ဂံၢ်ပာ်ဘါအီၤကတၢၢ်, ဒီးတၢ်လၢအဘူးကတၢၢ်ဒီးပှၤ လၢအမ့ၢ်ဒၣ်ပၢ်တဂၤအအိၣ်အံၤ, ဒ်ဖိအသိး အိၣ်ဒီးတၢ်အခွဲး လၢပကတူၢ်ဘၣ်တၢ်ဒီးကစၢ် အဃိတၢ်ဘျုးဒိၣ်မးန့ၣ်လီၤ. တနၤညါအံၤ လၢယွၤအဘျုးအဃိ နပုၢ်မံန့ၢ်ပဝဲသ့ၣ်တဖၣ်, ဒီးအံၤမ့ၢ်တၢ်ဆိၣ်ဂ့ၤ, ဒီးနဒုးဖုးသ့နီၣ်ပှၤ လၢပဝဲသ့ၣ်တဖၣ် ပထံၣ်ဘၣ်ဒ်ကစၢ်အမုၢ်နံၤဃံလၤ လၢကစၢ်ယွၤတ့ ဒီးကစၢ်ယွၤပာ်မူဒံးပှၤဒီးဟ့ၣ်ပှၤတၢ်မူအသါ လၢတနံၤအံၤမတၤမၤဟ့ၣ်ပှၤတသ့ဘၣ်အံၤန့ၣ်, ဒုးမူဒံးပှၤလၢအလၤကပီၤကအိၣ်ဖျါထီၣ်အဃိဒီးတၢ်ဘျုးလီၤ. ပမ့ၢ်ပှၤဟီၣ်ခိၣ်ဖိ, ပအိၣ်ဒၣ်လၢဟီၣ်ခိၣ်ဒ်သိးသိးလီၤဘၣ်ဆၣ်, ပမ့ၢ်ပှၤမူခိၣ်ဖိသ့ၣ်တဖၣ်လၢ ပအိၣ်မူဘၣ်လၢကစၢ်အလၤကပီၤအဃိတၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ပစံးဘျုးနၤဒိၣ်မးလၢတနံၤညါအံၤ, နဟ့ၣ်ပှၤအဆၢကတီၢ် လၢပအိၣ်ဘၣ်လၢနဂၢၢ်ပူၤ, နၢ်ဟူဘၣ်ကစၢ်ကလုၢ်ကထါ, အိၣ်ဒီးကစၢ်ဖိမုၣ်ဖိခွါပှၤမၤသကိးတၢ်သ့ၣ်တဖၣ်, ဒ်န့ၣ်အသိးပအိၣ်စ့ၢ်ကီးဒီးတနံၤအံၤယွၤပှၤမုၣ်သ့ၣ်တဖၣ်လၢပာ်ဖှိၣ်သးလၢကစၢ်အမဲာ်ညါ, လၢတၢ်သးတဖျၢၣ်ဃီ ထိၣ်ကဆှၣ်လီၤသး, ဒီးကွၢ်ထီၣ်တၢ်သးကညီၤဆူနၤလီၤ. လၢပှဲၤဂၤ ပတလၢတပှဲၤနီတဂၤဘၣ် စီဆှံယၤ, ပတမ့ၢ်ပှၤစီဆှံဘၣ်. ပမ့ၢ်ပှၤဂံၢ်စၢ်ဘါစၢ် ခီဖျိလၢပကျဲးစၢးဒၣ်လဲာ်တလၢထီၣ်ပှဲၤထီၣ်ဝဲသ့ၣ်တဖၣ်အိၣ်ဝဲဒၣ်အဃိဒီး, ကစၢ်ဧၢ, တနံၤအံၤ ထိၣ်ကဆှၣ်လီၤပသးလၢနမဲာ်ညါ, ယူၢ်လီၤပသးလၢနမဲာ်ညါ, ဒီးပျဲနသးစီဆှံမၤတၢ်မျးကယၤပှဲၤပှဲၤ လၢပတၢ်ဃ့သကွံာ်ကညးအံၤ, ဒီးလၢနသးကပၢၤပှၤမျးကယၤပှဲၤပှဲၤ, ဒီးပတၢ်ဃ့သုတမ့ၢ်ပတၢ်သးလီတဂ့ၤ, ဒီးသုတမ့ၢ်စ့ၢ်ကီးတၢ်ဘၣ်ပသးတဂ့ၤ, ကမ့ၢ်တၢ်ဘၣ်ကစၢ်သး, ဒီးတၢ်ထိၣ်ကဆှၣ်လီၤပသးလၢကစၢ်အမဲာ်ညါအံၤန့ၣ်, ကစၢ်ဧၢ, ဒုးပူၤဖျဲးပှၤဒီးတၢ်ပာ်ထီၣ်ထီသးလၢအတြီနတၢ်ဆိၣ်ဂ့ၤကျဲ, တၢ်စၢဃာ်ပှၤဂၤ, တၢ်ကမၣ်သ့ၣ်တဖၣ်, တၢ်သူၣ်က့ၣ်သးကါ, တၢ်အံၤန့ၣ်ပူၤပှီၤသ့ၣ်တဖၣ်အံၤ, အဒိၣ်ကတၢၢ်ဟ့ၣ်ပှၤတၢ်နာ်လၢအိၣ်ဒီးတၢ်သးဂၢၢ်သးကျၢၤလၢဘါထုကဖၣ်လၢယွၤအဃိ, ပကန့ၢ်ဘၣ်လီၤ. အဂ့ၢ်ဒ်လဲၣ်, ကစၢ်ယွၤအိၣ်ဒီးတၢ်အၢၣ်လီၤလၢကယဲၢ်ပှၤလၢအကိးထီၣ်အီၤသ့ၣ်တဖၣ်အံၤန့ၣ်, အဝဲဒၣ်ကဒိကနၣ်ဝဲ ဒီးကစံးဆၢဝဲအဃိဒီး, တၢ်လၢပတဆိကမိၣ်တၢ်လီၤလးသ့ၣ်တဖၣ်ဒၣ်လဲာ် မၤန့ၢ်ပှၤသ့အဃိတၢ်ဘျုးဒိၣ်မးန့ၣ်လီၤ. စံးဘျုးနၤလၢတနံၤအံၤပအိၣ်ဒီးသရၣ်မုၣ်ဒါ ဒီးဒူၣ်ဖိထၢဖိဒီးဖိလံၤသ့ၣ်တဖၣ် လၢတီခိၣ်ရိၣ်မဲ, ဒ်န့ၣ်အသိးပအိၣ်ဒီးသရၣ်မုၣ်စၢ်လါမုၣ်ဒီးဒူၣ်ဖိထၢဖိဒီးဖိလံၤသ့ၣ်တဖၣ်, တီခိၣ်ရိၣ်မဲပှၤ ပစံးဘျုးယွၤဒိၣ်မး လၢနဟ့ၣ်ပှၤပှၤမၤသကိးတၢ်လၢအဂ့ၤသ့ၣ်တဖၣ်အဃိန့ၣ်လီၤ. ကစၢ်ဧၢ, နတၢ်အိၣ်ဖှိၣ်တဖုအံၤ, ဒ်ကစၢ်ခရံာ်မ့ၢ်ဒၣ်တၢ်အိၣ်ဖှိၣ်ခိၣ်အသိးန့ၣ်, လၢပှၤမၤသကိးတၢ်ကိးဂၤဒဲး တနံၤညါအံၤတၢ်ပာ်ဖှိၣ်ထီၣ်သး လၢသရိာ်စိမိပူၤ, ဃုာ်ဒီးလၢ Zoom meeting ပူၤ Facebook Live Stream YouTube သ့ၣ်တဖၣ်ကိးဂၤဒဲး, ကမ့ၢ်ဝဲဒၣ် တၢ်လုၢ်နီၢ်နီၢ် လၢအတုၤထီၣ်ဘးဆူကစၢ်အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိ ပှၤစံးဘျုးက့ၤက့ၤယွၤဒိၣ်မး လၢပအိၣ်ဒီးကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢလါတလါညါအံၤကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ်ယွၤပကစၢ်ဧၢ, ပသးခုဒိၣ်မး လၢပအိၣ်ဒီးဒူၣ်ဖိထၢဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤ ပသ့ၣ်ညါဒၣ်န့ၢ်လ့အမိၢ်ပၢ် အဝဲသ့ၣ်တဖၣ်ချုးန့ၢ်ဝဲဒၣ် တၢ်တ့တၢ်ဖျီတၢ်စံးဘျုး, ဒီးတကးဒံးဘၣ် ယွၤပကစၢ်ဧၢ, ပဝဲသ့ၣ်တဖၣ်ပသးခုလၢဂီၤခီ 9 နၣ်ရံၣ် ပအိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢတၢ်ဘိၣ်ဘံက့ၤဖိသ့ၣ်တဖၣ်လၢတၢ်ထုကဖၣ်အသိး, စံးဘျုးကစၢ်ယွၤဒိၣ်မး လၢပအိၣ်စ့ၢ်ကီးဒီးခဲအံၤ တၢ်ဘှီထီၣ်က့ၤန့ၢ်ဝဲဒၣ် ပသရၣ်သရၣ်မုၣ်သ့ၣ်တဖၣ်လၢအံၤဒီးသ့ၣ်တဖၣ် တမ့ၢ်ဒ်ကၠိဘၣ်, မ့ၢ်ဒၣ်ဟံၣ်ဖိဒီးဒိၣ်န့ၢ်ဒၣ်ဒဲဖိဆံကိ လၢပကဆီလီၤဆိ တၢ်သးခုကစီၣ်အချံ, ဒီးကစၢ်ဘၣ်တၢ်မၤအဖၢလီၤ. တနံၤအံၤပဆိမၤဝံၤက့ၤ ဒ်န့ၣ်အသိး ဟါခီပအိၣ်ဒီးလ့တၢ်တၢ်ဘူၣ်တၢ်ဘါ အိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ် တၢ်မၤလိကစၢ်အကလုၢ်ကထါပသးခု, ဒီးဒိၣ်ကတၢၢ် ကစၢ်သးပစံးဘျုးနၤအဒိၣ်ကတၢၢ် လၢတနံၤအံၤန့ၣ် ပှၤတၢ်အခွဲးအယာ်လၢမ့ၢ်ဝဲဒၣ် ပဂၤလီၤဘၣ်ပသးဆူကစၢ်သးဘိယွၤအိၣ်ဒီး ဒိးအးလီၤတၢ်ခဲလၢာ်ဆူနၤန့ၣ် ပဒီပုၢ်ဝဲၢ်တနီၤလၢဟဲလၢကစၢ်ခီၣ်ထံးမဲာ်ညါ တမ့ၢ်ပှၤအသးဖှံကိးဂၤဒဲးဘၣ်, ပှၤကိးဂၤဒဲးန့ၣ် အိၣ်ဒီးတၢ်ဝံယိာ်ဃၢဂၤမျိုးဂၤမျိုးလီၤ. အဃိတနံၤအံၤပပာ်ထီၣ်လၢကစၢ်ယွၤအလိၤခဲလၢာ် ဒ်နကလုၢ်ကထါအသိး ကယဲၢ်သုတၢ်ဘၣ်ယိၣ်ဘၣ်ဘီပာ်ထီၣ်လၢအဝဲဒၣ်အလိၤအဃိန့ၣ် တနံၤအံၤ ပတၢ်ဟဲလၢကစၢ်အမဲာ်ညါ ပတၢ်အိၣ်လၢကစၢ်အမဲာ်ညါအံၤ ကမ့ၢ်တၢ်လၢဟဲ ဒီးတၢ်လၢအက့ၤ မ့ၢ်တၢ်လၢအလီၤဆီလိာ်သးခီဖျိလၢပဟဲထံၣ်ဒီးခရံာ်, ဒီးခရံာ်ထံၣ်ဒီးပှၤဒီးပတၢ်အိၣ်မူအံၤ ကမ့ၢ်တၢ်လၢအတုၤခိၣ်ပှဲၤလၢကစၢ်အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ နကလုၢ်ကထါသိၣ်လိပှၤလီၤ. အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်ဒီးဟ့ၣ်တၢ်လၤကပီၤအသိးန့ၣ်, ပထံၣ်ဘၣ်လၢပသိးပကျါကစၢ်ဧၢ, ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ် ညါဘဲကစၢ်ဘါထုကဖၣ်လီၤ. ဝဲလၢဂီၤခီတၢ်ဘါကိးမုၢ်ဂီၤပထံၣ်ဘၣ်ဟဲတုၤဆိကတၢၢ်, နကဆှၢအီၤနကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးညါဃံလၤ ဃုာ်ဒီးမၤပစီတကးဒံးဘၣ်ယွၤပကစၢ်ဧၢ, ပသးခုလၢပအိၣ်ဒီးညါတဘိ လၢကစၢ်ဘျုးကစၢ်သးဘိယွၤဧၢ, အဝဲဒၣ်သးဖိန့ၢ်ထီၣ်လံ ဘၣ်ဆၣ်အိၣ်ဒၣ်နးနံၣ်လါအါထီၣ်လီၤ. မ့မ့ၢ်လၢနီၢ်သးတပၤသံကစဲးဒၣ်ထီဘိလၢတၢ်ရ့ဒီးကစၢ်ယွၤလီၤ. တလီၤဘှံးနီတဘျီဒီးအသးတကွၢ်နီတဘျီဘၣ်. ဆှၢယွၤဒီးဒူၣ်ဖိထၢဖိလၢဘၣ်ထွဲဒီးတကးဒံးဘၣ် ကိးဘျီကိးဘျီပထံၣ်ဘၣ်သရၣ်မုၣ်ဖီကဘိၣ်ဒီးအမိၢ်လီၤ. ဘၣ်ဆၣ်ပသ့ၣ်ညါသရၣ်မုၣ်ဖီကဘိၣ်အမိၢ်န့ၣ် အဝဲဒၣ်လီၤဃံၤ ဒီးအခီၣ်တလံာ်ဃိက့ဟးတကဲဘၣ်အဃိ ဘါထုကဖၣ်လၢညါဂီၤခိၣ်ဆိးချ့ ဒီးကစၢ်မၤလၤကပီၤဒံးနၤဒီးမူဘၣ်ဒံးဒီးပကထံၣ်လီၤဒီး ဘူၣ်သကိးဘါသကိးဘၣ်ဒံးယွၤဒ်သိးသိးဒ်န့ၣ်အသိး ပအိၣ်ဒီးညါမိၢ် အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလီၤ. ဘၣ်ဆၣ်ပထံၣ်ဘၣ်တလီၤတူာ်လီၤကာ်လၢတၢ်ရ့ဒီးကစၢ်နီတဘျီဃုာ်ဒီး ကစၢ်ပညါစံၣ်ဖီလၢမ့ၢ်မၤပူၤမိၢ်နကဆှၢအဝဲစ့ၢ်ကီးကိးမုၢ်ဂီၤပထံၣ်ဘၣ်လၢတၢ်ဘူၣ်တၢ်ဘါလီၤဆှၢအီၤဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ပတထံၣ်ဘၣ်တံၤစတဲတူပာ်ဘၣ် မၤသ့ၣ်သ့ၣ်ကစၢ်ဃိဒီးတၢ်လဲၤတၢ်က့ၤ နကဆှၢအီၤနကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ထီၣ်ကဒီးပၢဆှၢဆှၢအီၤစ့ၢ်ကီးန့ၣ်တက့ၢ်. ပှၤကဒီး ညါ Zoom meeting ပူၤပထံၣ်ဘၣ်တံၤဖိ ကစၢ်သးဘိယွၤဧၢ ပတထံၣ်ဘၣ်ဖုဖီယံာ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဃုာ်ဒီးဖံဟ့ၣ်စံ ကအိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤ ထံၣ်ဘၣ်ဖံဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ် ဆှၢအီၤဘၣ်ဘျုးဘၣ်ဆိၣ်လၢနၤ လၢတၢ်အံးထွဲကွၢ်ထွဲဖိသ့ၣ်တဖၣ်မ့ၢ်ဂ့ၤ လၢဝၤလၢကစၢ်သးသးပှၢ်လံမ့ၢ်ဂ့ၤ နကဆှၢအီၤသ့ၣ်တဖၣ် ဒီးဒ်လဲၤသကိးတၢ်ထွဲဘၣ်ထွဲဘၣ်အသိး နကဆှၢအီၤ ဟံၣ်ဃီကမ့ၢ်ဟံၣ်မူဃီပလၢဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢဖံဒု နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤဧၢ ဆိၣ်ဂ့ၤဘၣ်အီၤ အဝဲဒၣ်ဟဲအိၣ်လၢတီအူလီၤ. ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ဖိမုၣ် ပထံၣ်သရၣ်မုၣ်ဘါ ပညါဘါသကိးတၢ်ဒီးပှၤကိးမုၢ်လၢထံၣ်နီၢ်လူ နကဟ့ၣ်အီၤတၢ်ဂံၢ်တၢ်ဘါဒီးတလါညါပသ့ၣ်ညါဝဲခီၣ်ကၢ်တခါကဘၣ်ဘ့ၣ်လီၤကဲဒၣ်ပၣ်တံ တၢ်ဘၣ်လီၤဘၣ်စးခဲလၢာ်ကမၤအသးတကးဒံးဘၣ် အိၣ်ဒီးဟၢဖၢတမုာ်တခါအံၤ ဘါထုကဖၣ်ကစၢ်မၤဘျါက့ၤဒီးဆိၣ်ဂ့ၤဘၣ် မၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်မံၤဃုာ်ဒီး ဒူၣ်ဖိထၢဖိလၢဘၣ်ထွဲဒီးလၢဖိခွါဒိၣ်မ့ၢ်ဂ့ၤ ဖိမုၣ်လၢအိၣ်ဒီးဟံၣ်ဃီမ့ၢ်ဂ့ၤ ဖိမုၣ်ဆံးလၢမၤလိတၢ်မ့ၢ်ဂ့ၤ ဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးဖု ဘါထုကဖၣ်စ့ၢ်ကီးလၢပအိၣ်ဒီးပဖံဖံစ့လိာ်လၢမ့ၢ်ဒၣ်တံၤဒီမိၢ်ပၢ် တံၤဒီအမိၢ်နကဆှၢအီၤ တကးဒံးဘၣ်မ့ၢ်ပှၤပိာ်မုၣ်စ့ၢ်ကီးလၢသးပှၢ်တီၤနကဆှၢအီၤ ဆိၣ်ဂ့ၤဘၣ်စ့ၢ်ကီးတံၤဒီဒိၣ်မါခံဂၤဒုးဘၣ်မၤလိတၢ်လၢအအါမးလီၤ. တၢ်မၤဒုးအါဘၣ်ဆၣ်တၢ်အိၣ်လၢကစၢ်မဲာ်ညါချုးကိးဆၢကိးကတီၢ်ဒဲးလီၤ. ဆိၣ်ဂ့ၤအီၤ တကးဒံးဘၣ်ဖုလၢဘၣ်ထွဲဒီးအီၤ ဒီးတၢ်ဖံးတၢ်မၤလၢဖံးမၤခဲလၢာ်နကဆှၢအီၤ ဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ပအိၣ်ဒီးကိၣ်တူဒီမါခံဂၤနကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ အဝဲသ့ၣ်တဖၣ်ထံၣ်ဘၣ်မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်မဲာ်ညါသဃဲၤသဃဲၤအံၤ မ့ၢ်တၢ်ကွၢ်လိအဂ့ၤဒိၣ်မးလီၤ. ဆိၣ်ဂ့ၤဘၣ်ဖိလံၤလၢဘၣ်ထွဲဒီးတကးဒံးဘၣ်တၢ်ဖံးတၢ်မၤလၢမ့ၢ်တၢ်နီၢ်သိလ့ၣ်ဒီးမါလၢတၢ်ဖံးတၢ်မၤအပူၤနကဆှၢအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးဖံပှဲၤဖီဒီးဒူၣ်ဖိထၢဆိၣ်ဂ့ၤအီၤန့ၣ်တက့ၢ်. ဘၣ်ဘျုးဘၣ်ဆိၣ်လၢနၤအိၣ်ဆူၣ်ချ့ ပှဲၤဒီးတၢ်သးခုလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤတၢ်လၢအဝဲသ့ၣ်မၤသ့မၤဝဲအဂ့ၤကတၢၢ်အသိးနကဆိၣ်ဂ့ၤဘၣ် ဖံပှဲၤဖီဒီးဒူၣ်ဖိထၢပထံၣ်ဘၣ် Bradley အမိၢ် ပထံၣ်ဘၣ်မူအဲၣ်မူနကဆှၢအီၤတကးဒံးဘၣ် ဘါထုကဖၣ်လၢဖိခွါ Bradley ဖိကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်ဒီးဟးထီၣ်က့ၤလီၤက့ၤကသ့ လၢပှၤနစၢ်ဒူၣ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါလီၤဆီဖံလၢာ်သီလီၤ. ဘါထုကဖၣ်လၢအဝဲဒၣ်စုတခီ လၢမ့ၢ်ဖံဘၣ်အံၤကဆါန့ၣ်ကစၢ်သးဘိယွၤဧၢ လၢပှၤနစၢ်ဖိယ့ၣ်ၡူးခရံာ်မံၤကစၢ်ကမၤဘျါက့ၤအီၤ ဒ်ကစၢ်သးဘိယွၤအစိကမီၤအိၣ်ဝဲဒၣ်အသိး လၢမၤဘျါက့ၤတၢ်ခဲလၢာ်သ့ လၢထူၣ်ပျၢ်ဃံကွဲခဲလၢာ်အဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤညါလၢာ်သီ ဃုာ်ဒီးဘါထုကဖၣ် လီၤဆီဒၣ်တၢ်ပအိၣ်ဒီးပတံၤသရၣ်ဒိၣ်စိလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဘါသကိးတၢ်ဒီးပှၤကိးမုၢ်ဒီးမ့ၢ်သရၣ်တဂၤလၢဘၣ်ကွၢ်လိတၢ်လီၤ. မ့တမ့ၢ်လၢတၢ်လဲၤတၢ်က့ၤ မ့တမ့ၢ်လၢတၢ်အုၣ်ဂၤကစၢ်ပထံၣ်ဘၣ် ဘူၣ်သကိးဘါသကိးတၢ်ဒီးပှၤကိးမုၢ်ဆိၣ်ဂ့ၤအီၤ အဝဲစ့ၢ်ကီးဘၣ်ဝဲဒၣ်ကလံၤကသံၣ်ကသီ ဆိၣ်ဂ့ၤဘၣ်ဖံသရၣ်မုၣ်လၢဂဲၤဆၢသဃဲၤဒီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးပဒီပုၢ်ဝဲၢ်အီၣ်ကီၢ်အမိၢ်ပၢ်လၢသးပှၢ်တီၤဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤပဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး သရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ပနီၢ်အဲၣ်ရိၣ်ဒီးဒူၣ်ဖိထၢဖိ မၤဝီစတံဒီးဒူၣ်ဖိထၢဖိဆိၣ်ဂ့ၤအီၤတကးဒံးဘၣ် ပအိၣ်ဒီးနီၢ်ထူစ့ဖီဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး ပအိၣ်ဒီးဖံအါထူဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်အဲၣ်တၢ်မုာ် ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်လီၤ. ထံၣ်ဘၣ်စ့ၢ်ကီးအမိၢ်သးပှၢ်စ့ၢ်ကီးဘါသကိးတၢ်ဒီးပှၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤဃုာ်ဒီး ပဒီပုၢ်ဝဲၢ်အဲၣ်တၢ်မုာ်ဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ပကွၢ်ကဒီးလၢ Facebook live stream ပထံၣ်ဘၣ်ဒၣ်ဖံထူဂ့ၤ ဒီးဒူၣ်ဖိထၢဖိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ကအိၣ်ဆူၣ်ချ့ ဃိးဆံဃိးနံၣ်လံ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပထံၣ်ဘၣ်ဖံဖရံ ဘါသကိးတၢ်ဒီးပှၤလီၤ. ဆူယွၤန့ၣ်တက့ၢ်. ဆိပာ်ဖံခါရံၣ်ဖိ ကဆၢဂ့ၤလၢတၢ်ထုကဖၣ် ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့, ဘါထုကဖၣ်စ့ၢ်ကီးလၢဖံဘဲဒီးဒူၣ်ဖိထၢဖိသ့ၣ်တဖၣ်လီၤ. ပစံးဘျုးသရၣ်မုၣ်ဘါသကိးတၢ်ဒီးပှၤကိးမုၢ်နကဆိၣ်ဂ့ၤအီၤ ဆိပာ်မိၢ်သးပှၢ်အံၤ ကဘၣ်ဘျုးဘၣ်ဆိၣ်လၢနၤ လၢမဲာ်ချံတထံၣ်တၢ်ဘၣ်ဟးတသ့ဘၣ်. ဘၣ်ဆၣ်ဆိၣ်ဂ့ၤအီၤလၢဖိသ့ၣ်တဖၣ်တၢ်အံးထွဲကွၢ်ထွဲအဃိန့ၣ် ပှၤကမၤန့ၢ်တၢ်သးခုလၢပှဲၤတကးဒံးဘၣ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢဘါသကိးတၢ်ဒီးပှၤလၢပထံၣ်ဘၣ် စၢ်တံ LD ဒီးဒူၣ်ဖိထၢဖိနကဆိၣ်ဂ့ၤအီၤ မၤဒ်ကလံၤမၤတံာ်တာ်အီၤနကဆိၣ်ဂ့ၤအီၤ တကးဒံးဘၣ်ပအိၣ်စ့ၢ်ကီးဒီးကစၢ်ဧၢ, ပထံၣ်ဘၣ်ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ကစၢ်သးဝဲအိၣ်လၢကစၢ်အမဲာ်ညါလၢဘူၣ်သကိးဘါသကိးတၢ်ဒ်အမ့ၢ်ဒၣ်နီၢ်မုၢ်စိဒီးဒူၣ်ဖိထၢဖိ ဆိပာ်မိၢ်သးပှၢ် နဒိရၤခ့ၣ်ဒီးဒူၣ်ဖိထၢဖိသ့ၣ်တဖၣ်နကဆိၣ်ဂ့ၤအီၤ တကးဒံးဘၣ်တၢ်ဖံးတၢ်မၤလၢစံးထံၣ်န့ၣ်လၢမ့ၢ်တၢ်ဆါတၢ်ပှ့ၤဃုာ်ဒီးအဝဲၢ်ခွါဒီးဒူၣ်ဖိထၢဖိ ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်သးဘိယွၤဧၢ, ပအိၣ်စ့ၢ်ကီးပဒီပုၢ်ဝဲၢ်စၢ်ထူဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ တံၤယိၤၡူဘါသကိးတၢ်ဒီးပှၤလီၤ. အဝဲက့ၤမၤလိကစၢ်အကလုၢ်ကထါတကးဒံးဘၣ် အပလိၣ်ဆါတခါအံၤကစၢ်ကမၤဘျါက့ၤ တကးဒံးဘၣ်ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢပအိၣ်ဒီး ပၢ်ဆၢန့ၣ်သးမူဒူၣ်ဖိထၢဖိသ့ၣ်တဖၣ် လီၤဆီမိၢ်အဖံပုၢ်နကဆိၣ်ဂ့ၤအီၤ Sophia အဖံ ထံၣ်ဘါသကိးတၢ်ဒီးပှၤလီၤ. Sophia ဖိဘါထုကဖၣ်လၢဝဲဒၣ်အဂီၢ် လၢဘၣ်ဆဲးဝဲဒၣ်ကသံၣ်တလါတဘျီ သွံၣ်တလါတဘျီအံၤန့ၣ်ကစၢ်ဧၢ, ကစၢ်ကတဲာ်ကတီၤတၢ်ဆိၣ်ဂ့ၤ ဟ့ၣ်အီၤဒီးတၢ်ဘါတကးဒံးဘၣ် ဘါထုကဖၣ်လၢပၢ်ဆၣ်အဂီၢ်စ့ၢ်ကီးလီၤ. ကစၢ်သးဘိယွၤမ့ၢ်ကစၢ်ဖိခွါလၢဟ့ၣ်လီၤတ့ၢ်အသးလီၤ. ဘၣ်ဆၣ်ပနၢ်ဟူဘၣ်က့ၤ ဘၣ်တြီဒၣ်တၢ်သွံၣ်အစၢဘူၣ်ထီၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဒ်န့ၣ်အသိး ကစၢ်သးဘိယွၤဘါထုကဖၣ်လၢပညါစ့လၢ်မူအဂီၢ်လီၤ. ကစၢ်သးဝဲဒၣ် မ့ၢ်ဒၣ်ပထံဖိကီၢ်ဖိတဂၤ ဒီးခီဖျိလၢဂုၢ်သ့ၣ်အံၣ်အီၤအဃိဘၣ်ဒိဘၣ်ထံး ဒီးဘၣ်ဟဲပျးသးလၢန့ၣ်ပၠံၤဒီးတကးဒံးဘၣ် ဖးကပသ့ၣ်ညါခံနွံတဘျီန့ၣ် အဝဲဘၣ်သ့ဝဲဒၣ်အကလံၤ ဒီးပသ့ၣ်ညါလၢမုၢ်ခံနံၤလၢနွံလၢကဟဲန့ၣ် အဝဲဒၣ်ဘၣ်လ့ၤဆဲးကဲးက့ၤအသးလီၤ. အဃိဘါထုကဖၣ် တမ့ၢ်ပှၤခရံာ်ဖိဘၣ်, ဘၣ်ဆၣ်မ့ၢ်ကစၢ်ယွၤအဖိအဃိန့ၣ် ပနာ်လၢကစၢ်ကမၤဘျါက့ၤဒီးကပျၢၤဘၣ်က့ၤကစၢ်ယွၤတၢ်မၤဘျါက့ၤအီၤန့ၣ်တက့ၢ်. ကစၢ်သးဘိဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လီၤဆီဖံဖီဒိၣ်ဒီးဒူၣ်ဖိထၢဖိမ့ၢ်ဂ့ၤ, ထံၣ်ဘၣ်ဖုမၤမၤဒီးဒူၣ်ဖိထၢဖိဘါသကိးတၢ်ဒီးပှၤ ဖုအဝဲဒၣ်အိၣ်ဒီး သံၣ်ထီၣ်တၢ်ဆါ ကစၢ်ကမၤဘျါက့ၤဃုာ်ဒီးဖု Isaac ဒီးဒူၣ်ဖိထၢဖိသ့ၣ်တဖၣ် ဖံခရံမ့ၢ်ဒီးဖံရ့ခါ အဝဲသ့ၣ်တဖၣ် မ့ၢ်အိၣ်လၢတၢ်လီၢ်ဖးယံၤဘၣ်ဆၣ် ဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ဖံသီထူဒီးဒူၣ်ဖိထၢဖိနကဆိၣ်ဂ့ၤအီၤ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး အဖံ ဘါထုကဖၣ်လၢကစၢ်သးဘိယွၤဧၢ နကစၢ်ဖံဆၣ်ဒီးဒူၣ်ဖိထၢဖိ ဖံမိၢ်ဒိၣ်ဒီးဒူၣ်ဖိထၢဖိဆိၣ်ဂ့ၤအီၤ ဘၣ်ဒီးဖံမဲဒီးဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်အီၤ ဖံလူစဒီးဒူၣ်ဖိထၢဖိ အိၣ်လၢထံလီၢ်ကီၢ်ပူၤ အိၣ်လၢထံအကီၢ်အကွါဒီးနကဆိၣ်ဂ့ၤအီၤ ပဆၢဂ့ၤဘၣ်စ့ၢ်ကီးဒ် ယွၤပကစၢ်ပအိၣ်ဒီးဖံဘံမ့ၢ် သးပှၢ်လံ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီး ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးဖံမ့ၢ်ရံၤလၢမ့ၢ်ဒၣ်ခိၣ်တၢ်မူအမိၢ် နကဆိၣ်ဂ့ၤအိၣ်ဒီးသွံၣ်ထီၣ်တၢ်ဆၢဆါတဆံတက့ၢ် ကစၢ်ကမၤဘျါက့ၤဖီဒ်လ့စၢ်အမိၢ် 75 နံၣ်လံ ဘၣ်ဆၣ်ဘၣ်ဆဲးဝဲဒၣ်စံးဆၢသွံၣ်ဆၢကသံၣ်တချုးအီၤမ့ၢ်န့ၣ် အိၣ်ဝဲဒၣ် 6 နံၣ်လံ ဘါထုကဖၣ်လၢအဖံဂီၢ် ဆိၣ်ဂ့ၤအမါလၢမ့ၢ်ဒၣ်ပတံၤၡ့ခါ ကလံၤမၤတံာ်တာ်ဘါထုကဖၣ်လီၤ. အမါလၢအံးထွဲကွၢ်ထွဲစ့ၢ်ကီးအစုတခီ ကစၢ်သးဘိယွၤဧၢ ဘါထုကဖၣ် တၢ်ဘၣ်လီၢ်ဘၣ်စးခဲလၢာ်ကမၤက့ၤအသး, ဒီးကစၢ်သးဘိယွၤဧၢ နကဆိၣ်ဂ့ၤဘၣ်စၢၤ ပစံးဘျုးက့ၤနၤလၢပုၢ်ဒ့မနီၢ်ဆၣ်ယဲၢ်ဒီမါဝၤခံဂၤ, အဝဲသ့ၣ်ဘၣ်ဃးဒီးသိလ့ၣ်တၢ်ဘၣ်ဒိဘၣ်ထံးအမူရာ်ဒ်ဝံၤခဲလၢာ်လံ ကစၢ်သးဘိယွၤ ဘၣ်ဆၣ်တၢ်လၢမုာ်လၢစ့ဒ်တစှၤဘၣ်. အဃိဘါထုကဖၣ်လၢကစၢ်ကဆိၣ်ဂ့ၤဘၣ်အဝဲသ့ၣ်ဒီမါဝၤခံဂၤ ကစၢ်ကထံၣ်က့ၤအီၤတၢ်ဂၢၢ်တၢ်ကျၢၤဒီးဘၣ်က့ၤစးထီၣ်က့ၤတၢ်အိၣ်မူ လၢဘၣ်ဖံးတၢ်မၤတၢ်သ့ၣ်တဖၣ်ခဲလၢာ်စ့ၢ်ကီး နကဆိၣ်ဂ့ၤအီၤဒီးဆိၣ်ဂ့ၤအဝဲသ့ၣ်ဒီးပှၤလၢအဘၣ်ထွဲဒီးအဝဲသ့ၣ်ခဲလၢာ်စ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီးဖံဆါဒီးဒူၣ်ဖိထၢဖိလီၤ. ဖံ 94 နံၣ်လံ. တၢ်အံၤမ့ၢ်တဘျုးတၢ်ဆိၣ်ဂ့ၤ နကဟဲစ့ နကဟးထီၣ်က့ၤလီၤ ဟးဘူၣ်ဟးဘါယွၤ တမ့ၢ်တၢ်လၢအညီဘၣ်. ကစၢ်သးဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်ဒီပုၢ်ဝဲၢ်ကိးဂၤဒဲးလၢဘၣ်ထွဲဒီးအီၤ ဒ်န့ၣ်အသိးပအိၣ်စ့ၢ်ကီးဒီး ဖုသးရဘီပာ်လီၤဘါထုကဖၣ်လၢအဂီၢ် ဖု 90 ဘျဲၣ်လံ ဘၣ်ဆၣ်မ့ၢ်ပှၤလၢအသးသံကစဲးလၢတၢ်ရ့ဒီးကစၢ်ယွၤလီၤ. ဆိၣ်ဂ့ၤဘၣ်စ့ၢ်ကီးဖံအ့ဖြ့ၣ်မိၢ် 80 ဘျဲၣ်လံ. နကဟ့ၣ်အီၤတၢ်ဂံၢ်တၢ်ဘါ က့ၤဒံးဘၣ်ဒီးဘီၣ်ထီၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ယွၤပကစၢ်ပဆၢဖံမ့ၢ်ရံ ဒီးဒူၣ်ဖိထၢဖိ ကစၢ်သးဝဲအိၣ်ဒီးသဲက့ၤကၠီတဲာ် ဘါထုကဖၣ်လၢအဂီၢ်ဃုာ်ဒီးလံာ်ဖိ လၢမ့ၢ်ဒဲနၤ ဝဲဒၣ်ဘၣ်လဲဝဲဒၣ်အကလံၤဒီးဝံၤ ဝဲဂ့ၤဂ့ၤဘၣ်ဘၣ်လံအဃိ တၢ်ဘၣ်လီၢ်ဘၣ်စးကမၤသး တကွၢ်မုာ်လၢအဟ့ၣ်အီၤကလံၤစ့ၢ်ကီး ကဘၣ်ဆိၣ်ဂ့ၤလၢနၤ အိၣ်စ့ၢ်ကီးဒီး အန့ၣ်မုာ်မုာ်လီၤ. အဝဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ပဘါထုကဖၣ်ဒီးမ့ၢ်မိၢ်သ့ၣ်တဖၣ်လၢဘါထုကဖၣ်လၢပှၤထီဘိစ့ၢ်ကီး နကဆိၣ်ဂ့ၤအီၤ ဃုာ်ဒီးကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးညါသရၣ်မုၣ်အ့ဆ့ ဝဲဒၣ်အိၣ်ဒီးစံးဆၢသွံၣ်ဆၢ 10 တက့ၢ်လီၤ. ဘါထုကဖၣ်လၢနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ကစၢ်သးဆိၣ်ဂ့ၤညါ ပီၢ်ၡံမိၢ် နကဆိၣ်ဂ့ၤအီၤ မၤတၢ်လုၢ်အမိၢ် နကဆိၣ်ဂ့ၤအီၤ ဃုာ်ဒီးဖံသရၣ်မုၣ်ခ့ခ့မၠး ဘါထုကဖၣ်လၢအဝဲအဂီၢ်စ့ၢ်ကီး ဃုာ်ဒီးဖံမုၢ်မိၢ် ဘါသကိးတၢ်ဒီးပှၤကိးမုၢ် နကဆိၣ်ဂ့ၤအီၤ ကဆၢဂ့ၤဘၣ်အီၤလၢတၢ်ထုကဖၣ် ဒီးကဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ဃုာ်ဒီးဖံသရၣ်ဒိၣ်ဆၣ်မူ အဝဲဘါသကိးတၢ်ဒီးပှၤကိးဘျီဒဲးလီၤ. နကဆိၣ်ဂ့ၤကစၢ်ဒိၣ်စၢ်မၢ အဝဲဒၣ်ဒီးသူၣ်တၢ်ဂံၢ်စၢ်ဘါစၢ် ဘၣ်ဟံး treatment သ့ၣ်တဖၣ်ဆူၣ်မး အဃိပထံၣ်ဘၣ်တဘျီဃဲၤလီၤဖးဒိၣ်ညါ ဘါထုကဖၣ်လၢဘီမုၢ်နသးခုကစီၣ်ကစၢ်ဧၢ, နမ့ၢ်ကစၢ်တဂၤလၢမၤသီထီၣ်က့ၤနဖိလၢအအိၣ်လၢကစၢ်အပူၤခဲလၢာ်သ့လီၤ. အဃိတယဲတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပှၤကညီမၤမံတသ့လၢၤဘၣ်, ပှၤကညီတၢ်မုၢ်လၢ်မံတအိၣ်လၢၤဘၣ်ဆၣ် ပဝဲပအိၣ်ဒီးပကစၢ်ယွၤတဂၤလၢမ့ၢ်တၢ်မုၢ်လၢ်လၢအမူလၢပဝဲသ့ၣ်တဖၣ်လၢခီဖျိခရံာ်အဃိန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါထံကီၢ်မိၢ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ် ကစၢ်သးဝဲ နကမၤဘျါက့ၤဃုာ်ဒီးဖိလၢဘၣ်ထွဲဒီးအီၤ ဒီးအတၢ်ဖံးတၢ်မၤလၢစံးထံၣ်န့ၢ်ခဲလၢာ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးထံတဝၢလံပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး မၤအနူဖိအပၢ်လီၤ. အဝဲကစၢ်တၢ်ခဲလၢာ်ဒုးဘၣ်လီၤအံၤ ဘၣ်ဆၣ်ဆၣ်လၢကလံၤမၤတံာ်တာ်ဝံၤ ကတိၤက့ၤတၢ်အပျ့ၤတခါအံၤတစှၤလီၤဘၣ်အဃိ တြီတဘၣ်လီၤဘၣ်စးဒံးဘၣ်အဃိ ကစၢ်ဧၢ, တနံၤညါအံၤ လၢပှၤနစၤရ့းဖိယ့ၣ်ၡူးခရံာ် ပနာ်လၢပကနၢ်ဟူက့ၤတံၤတဂၤအံၤတၢ်စံးထီၣ်ပတြၢၤက့ၤယွၤလီၤ. အဂ့ၢ်ဒ်လဲၣ် ကစၢ်တၢ်သ့တၢ်လၢာ် လၢပှၤလၢအနာ်တၢ်အဃိ ပနာ်တမ့ၢ်လၢပဃိဘၣ်, ခီဖျိလၢကစၢ်အလၤကပီၤ တၢ်လၤကပီၤခဲလၢာ်မ့ၢ်နတၢ် ကြၢးဒီးနၢ်ဖံးတၢ်လၤကပီၤခဲလၢာ်ဆူနၤလီၤ. ဆိၣ်ဂ့ၤဘၣ်ပတ့တအိၣ်ဖုဖံသ့ၣ်တဖၣ်အသးပှၢ်လံ နလဲၤကတိၤတၢ်ဒီးတယိယိတန့ၢ်ဘၣ် ဘၣ်ကတိၤဖးဒိၣ်လီၤ. ဘၣ်ဆၣ်ကစၢ်ပထံၣ်ဘၣ်အဝဲသ့ၣ်သးခု နၤကလံၤမံထီၣ်ဘၣ်ဆၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအိၣ်ဆူၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်ကၠ့နၢ်စၣ်ပၢ် လၢသွံၣ် နှလုံးသွေးကြောကျဉ် တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒီး ပတ့တအိၣ်အမိၢ်လၢအိၣ်ဒီးကစၢ်သဲယၤတၢ်ဆူးတၢ်ဆါ အသူၣ်ဃ့ထီတၢ်ဆါတခါအံၤ ဘါထုကဖၣ်ဘၣ်အိၣ်ကသံၣ်ထီဘိဘၣ်ပျးသးလီၤ. ဘၣ်ဆၣ်တနံၤအံၤ ကသံၣ်သရၣ်လၢအဂ့ၤန့ၢ်နၤတအိၣ်ဘၣ်အဃိ ပအးလီၤကစၢ်အစုလၢာ်လၢာ်ဆ့ဆ့လီၤ. ပအိၣ်စ့ၢ်ကီးညါဖီတသ့မိၢ်လီၤ. ပှၤဒ်သးဖှံလီၤ ဘၣ်ဆၣ်ကဘၣ်ဆဲးဝဲဒၣ်ကလံၤတၢ်ဟ့ၣ်ဂံၢ်ဘါကသံၣ်တလါတဘျီ နကဟ့ၣ်တၢ်ဂံၢ်တၢ်ဘါဃုာ်ဒီးပနီၢ်ဝါစၢ်ဘါထုကဖၣ်လၢ ပညါဝါစၢ်ဘါထုကဖၣ်လၢဝဲဒၣ်အဂီၢ် အဝဲစ့ၢ်ကီးဘၣ်အိၣ်ဝဲကလံၤကသံၣ်သီ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပအိၣ်ဒီးပဖိမုၣ်နီၢ်တမူလီၤ. ကစၢ်သးဘိယွၤ အဝဲဒၣ်မွေးရာပါ နှလုံးအပေါက်အိၣ်အဃိ ကစၢ်တဘျီကိးသးတၢ်တမုာ်တလၤဘၣ်ဘၣ်. အဃိကစၢ်ဧၢ ပသ့ၣ်ညါတၢ်ဆူးတၢ်ဆါဒ်သ့ၣ်ညါအဆၢလံ. အဃိတနံၤအံၤ ပှၤလၢအသ့ၣ်ညါဒီးမၤဘျါက့ၤတၢ်ဒ်မ့ၢ်ဒၣ်ကစၢ်ယွၤလီၤ. ကသံၣ်ကသီဒ်အိၣ်ဒၣ် ကဒီတဒၢတၢ်လီၤ. အဃိကစၢ် ပှၤလၢအမၤဘျါက့ၤတၢ်မ့ၢ်ဒၣ်ကစၢ်အဃိ ကစၢ်ဧၢ မ့ၢ်ဘၣ်ကွဲးဘၣ်ကါသးဘၣ်ဖးက့ၤဝဲဒၣ် အသးဖျၢၣ်တခါအံၤအပူၤဒ်တၢ်ကလၢာ်တစိၤညါ ဘၣ်ဆၣ်ကစၢ်တနံၤအံၤတၢ်ဂ့ၤန့ၣ်တၢ်ခဲလၢာ်ဒ်ပအးလီၤဆူလၢကစၢ်အစုလၢကစၢ်ကမၤတၢ်ဒိၣ်ထီၣ် ဆိၣ်ဂ့ၤဘၣ်အဝဲသ့ၣ်ဟံၣ်ဖိဃီဖိ ပအိၣ်စ့ၢ်ကီးဒီးမ့ၢ်ရ့ၣ်ဖိဖါတံၢ်လၢကလံၤမၤတံာ်တာ်အီၤ ဆိၣ်ဂ့ၤဘၣ်ဖံလၢအံးထွဲကွၢ်ထွဲဆိၣ်ဂ့ၤအီၤ ပအိၣ်ဒီးၡံမိၣ်အမိၢ် လၢအိၣ်ဒီးသူၣ်ပျံၤသးဖုးတၢ်ဘၣ်ယိၣ်ဘၣ်ဘီ ဘါထုကဖၣ်လၢကစၢ်ဧၢ လၢပှၤနစၤရ့းဖိယ့ၣ်ၡူးခရံာ်မံၤသး လၢအိၣ်ဒီးတၢ်သးဂၢၢ်ကျၢၤ အိၣ်ဒီးတၢ်ဂံၢ်တၢ်ဘါတၢ်စိတၢ်ကမီၤအံၤ ကပၢက့ၤကစၢ်ဖိမုၣ်တဂၤအံၤ ဒီးတၢ်ဘၣ်လီၢ်စးကမၤက့ၤတၢ်ခဲလၢာ်လၢဟံၣ်ဖိဃီဖိ ထံဂ့ၢ်လၢပာ်ဒီးမွဲခံဂၤ နကဆိၣ်ဂ့ၤအီၤ ညါအိၣ်ဒီးနှလုံးအားနည်း ထံအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ အိၣ်ဒီးသဲက့ၤဆါတဲာ် တၢ်ဆူးတၢ်ဆါတဘျုးမံၤမၤတံာ်တာ်အဃိ ကစၢ်ဘါထုကဖၣ်လၢထံဂ့ၢ်လၢပာ်ဒီးမွဲခံဂၤလၢပကအိၣ်ဆူၣ်ချ့ ဘၣ်ဘျုးဘၣ်စၢၤလၢပှဲၤဒီးတၢ်သးခုလၢပကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, စံးဘျုးနၤလၢပအိၣ်စ့ၢ်ကီးဒီးတၢ်ကလုၢ်ထူဖံ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအဝဲစုခုၣ်ခီၣ်ခုၣ်ခ့ တၢ်မၤကတနံၤကလံၤ အိၣ်ဒီးတၢ်ဂီၤညါတၢ်ခုၣ်ဒီးစုကိးဘၣ်ဆၣ်ဒ်လဲၣ် ပစံးဘျုးကစၢ်ယွၤ ဆိၣ်ဂ့ၤဒီးမၤစၢၤဘၣ်တၢ်ကလုၢ်ထူဖံကအိၣ်ဆူၣ်ချ့ ဆိၣ်ဂ့ၤဘၣ်ပထံလူၤမီၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. တယံာ်န့ၣ်ဖီပာ်သးပှၢ်လံ ဆိၣ်ဂ့ၤအီၤ ဘါထုကဖၣ်သရၣ်မုၣ်ကွံာ်ဆၢကုၢ်အမိၢ်ပၢ် နကဲဝဲဒၣ်အံၤတၢ်ဘါ စးထီၣ်နကစၢ်သရၣ်မုၣ်ကွံာ်ဆၢကုၢ်ဒီးမိၢ်ခံဂၤ ပှၤသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ ဒ်မ့ၢ်ပှၤလၢအးလီၤသးလၢကစၢ်အစုပူၤ ဒီးမၤတၢ်သးခုကစီၣ်တၢ်ဖံးတၢ်မၤအသိးန့ၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမိၢ်ခံဂၤ ဒီးက့ၤတၢ်သူၣ်ထီၣ်ဘှီထီၣ်က့ၤ ဟံၣ်ဃီလၢအူယံၤနီၢ်စ့ၢ်ကီး ကစၢ်အဝဲသ့ၣ်ဘၣ်ကမၣ်ကထါဝဲဒၣ်ပၢ်အဃိ နကဆိၣ်ဂ့ၤဝဲသ့ၣ် ကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ပနာ်သပှၢ်ကတၢၢ်လၢကမ့ၢ်ဒၣ်တၢ်ချံအဆိကတၢၢ်လၢတၢ်မၢလီၤတတီၤအံၤ လၢအဝဲသ့ၣ်လဲၤဆီလီၤအသး ဒီးကဘၣ်ဆိၣ်လၢနၤန့ၣ်တက့ၢ်. ဆိၣ်ဂ့ၤဘၣ်ဖိလံၤသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး တံၤအ့ၣ်ဒြူးပၢ် ညါအ့ၣ်ဒြူးမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်တံၤ 82 နံၣ်လံ နကဆိၣ်ဂ့ၤအီၤ ဃုာ်ဒီးအညါ ဟ့ၣ်အီၤတၢ်ဂံၢ်တၢ်ဘါ ယၤစၢဖီမိၢ် ဘါထုကဖၣ်လၢအဂီၢ်လီၤ. ကစၢ်သးမ့ၢ်မိၢ်တဂၤလၢထီဘိသးခုလီၤ. တၢ်ဆူးတၢ်ဆါလၢမၤတံာ်တာ်ဒီး ကစၢ်သးဘိယွၤတဘျီဘျီ မ့ၢ်တၢ်တခါလၢအဝဲဒၣ်ဘၣ်တူၢ်ဘၣ်ဝဲအိၣ်စ့ၢ်ကီးအဃိ ကစၢ်ဧၢ ဘါထုကဖၣ်လၢကစၢ်ဧၢ နစိနကမီၤတနံၤအံၤနတ့ပှၤ ဒီးနဘၣ်အံးထဲပကဆါ နဘၣ်အံးထဲပကလီၤမၢ်အဃိ နမ့ၢ်ကစၢ်တဂၤလၢညိကွံာ်တၢ်ခဲလၢာ်တုၤလၢသးသမူ ဒီးနပှ့ၤက့ၤပှၤဒီးနစံးပှၤ လၢယဘၣ်တီၢ်အဃိ သုဘျါက့ၤလီၤ. ဒီးလံာ်စီဆှံပာ်ဖျါဝဲဒၣ် ကစၢ်ခရံာ်တၢ်လီၢ်လၢတလီၤကလဲတအိၣ်နီတခါလၢပဂီၢ်ဘၣ်. အဃိတၢ်ဘျုးဒိၣ်မးလၢတနံၤအံၤကစၢ်ဧၢ နကမၤဘျါက့ၤတၢ်သပှၢ်ကတၢၢ်လၢပဝဲလၢအနာ်နၤလၢတၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်အဃိလီၤ. ဆိၣ်ဂ့ၤဘၣ်စ့ၢ်ကီးညါစီၤဃုာ်ဒါမိၢ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဆိၣ်ဂ့ၤဘၣ်စ့ၢ်ကီးညါအဲၣ်ဂ့ၤမိၢ်ကအိၣ်ဆူၣ်ချ့ထီၣ်က့ၤ သွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဃုာ်ဒီးညါကနဲထူမိၢ်ပျိၢ်ဆါတခါအံၤ ကစၢ်ကမၤဘျါက့ၤအီၤ ဃုာ်ဒီးပအိၣ်စ့ၢ်ကီး ဒီးတံၤသရၣ်ဒိၣ်ပဒါဒိၣ်စ့ၢ်ကီး အဝဲပျိဆါအိၣ်လၢလီၢ်မူခိၣ်လီၤ. မဲာ်ညါဒ်ဟးတၢ်တၢ်လီၤ ဘၣ်ဆၣ်က့ဟးကဲဘု ဆိၣ်ဂ့ၤအီၤ ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤခီဖျိသးလၢနၤဃုာ်ဒီးမါသရၣ်မုၣ်လၢဘၣ်ထွဲဒီးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီး ညါစၢ်တူၢ်အီၤမိၢ်လၢသးပှၢ်တီနကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကီၢ်ကၠံမိၢ်လၢသးပှၢ်နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤညါဖီဃံလၤမိၢ် ဘါထုကဖၣ်လၢအဂီၢ်လီၤ. အဝဲဒ်သးတပှၢ်ဒံးဘၣ်ဆၣ် အဝဲဒၣ်အိၣ်ဒီးအသး သွံၣ်ကျိၤတဘိတၢ်ဘၣ်လီၤ ဘၣ်ဆၣ်ကမၤက့ၤသးအီၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ကစၢ်သးဘိယွၤအိၣ်ဆိးက့ၤအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ သရၣ်မုၣ် ဃၣ်ဖီအမိၢ်ပၢ်လၢသးပှၢ်တီဆိၣ်ဂ့ၤအီၤ, ညါအံၤမူမိၢ်လၢသးပှၢ်နကဆိၣ်ဂ့ၤအီၤဃုာ်ဒီး သးကန့ၢ်လံာ်စ့မံၤပှၤပိာ်မုၣ်နကဆိၣ်ဂ့ၤအီၤ, ပထံၣ်အဖံဘါသကိးတၢ်ဒီးပှၤကိးမုၢ်လီၤ ဆိၣ်ဂ့ၤဘၣ်စ့ၢ်ကီးသရၣ်ဆါမိၢ်သးပှၢ်လံ ဆိၣ်ဂ့ၤအီၤန့ၣ်တက့ၢ်. မၤမုၢ်ဆံးမံၤပှၤပိာ်မုၣ် ဘါထုကဖၣ်လၢအဂီၢ်လီၤ. ဘၣ်လဲၤခီဖျိတၢ်ခွဲးတၢ်ကါဘၣ်ဆၣ်အိၣ်ဆူၣ်ချ့ ကဲဘါယွၤတံၤကိးမုၢ်နွံ, မၤမုၢ်ဆံးမုၢ်ဖိဃိအဃိအိၣ်ဆူၣ်ချ့ ဘၣ်ဆၣ်အဝဲဒၣ်လၢအဒၢလီၤပူၤ ယံာ်အ့ၣ်ဝဲဒၣ်တခါ ဒ်တဒိၣ်ထီၣ်တဂ့ၤ, တၢ်ဘၣ်လီၤဘၣ်ဆၣ်ကမၤသး ဃုာ်ဒီးသရၣ်မုၣ်နိၣ်ရံ ပထံၣ်ဘါသကိးတၢ်ဒီးပှၤလီၤ. အဝဲစ့ၢ်ကီးလၢဒၢလီၤပူၤယံာ်အ့ၣ်အိၣ် သုတကဲထီၣ်တၢ်ကီတၢ်ခဲထံလၢဘၣ်ကွဲးဘၣ်ကါသးလၢပှၤကစၢ်ယ့ၣ်ၡူးခရံာ်တနံၤအံၤ ကမ့ၢ်ဒၣ်တၢ်မၤဘျါက့ၤဒီးတၢ်သးခုမုၢ်နံၤ, ဘါထုကဖၣ်စ့ၢ်ကီးလၢမၤတၢ်မၤအပှဲၤမူ အဝဲဒၣ်စ့ၢ်ကီးအိၣ်ဒီးတၢ်ချံသ့ၣ်တဖၣ်လၢအပူၤ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပမၤ မုၢ်လၢ်ပှဲၤဘါသကိးတၢ်ဒီးပှၤလီၤ. အဝဲစ့ၢ်ကီးတၢ်ချံလၢအမၤတံာ်တာ်သ့ၣ်တဖၣ်လၢပှၤကစၢ်ယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤဒီး အဝဲကဒိးန့ၢ်တၢ်သးခုဒ်မ့ၢ်ပှၤအဲၣ်တၢ်သးခုကစီၣ်အသိး, စီၤဝါသးဘိလၢဘၣ်ထွဲဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်ကစၢ်နကတံၤတၢ်ဖိဝါပလီၢ်ဆ့ၣ်နီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီး ဘါထုကဖၣ်ညါမိၢ်ဒီးဒူၣ်ဖိထၢဖိ ကစၢ်နကဆိၣ်ဂ့ၤဘၣ်လၢအဟံၣ်ပူၤဒီးတကိးလၢအမိၢ်လၢကလံၤမၤတံာ်တာ် ဟ့ၣ်အီၤတၢ်အိၣ်ဆူၣ်ချ့ ဘါထုကဖၣ်တံၤသရၣ်ဒိၣ်ယိၤထူ တံၤသရၣ်ပတံၤစၣ်လ့ ဃုာ်ဒီး ပှၤလုၢ်ကၢ်အဖုသ့ၣ်တဖၣ်လၢအဝဲသ့ၣ်အိၣ်ဒီး အစံးကဲးတၢ်ဆူးတၢ်ဆါ သးပှၢ်လံ 70 ဘျဲၣ်ဘျီကတံၤသရၣ်တကွဲးလၢၤဘၣ် န့ၢ်တၢ်ဂ့ၢ်ဖုစ့ၢ်ကီး အိၣ်ဒီးစံးကဲးတၢ်ဆူးတၢ်ဆါ ဘါထုကဖၣ်ကစၢ်ကမၤဘျါက့ၤဒီးကတဲာ်ကတီၤတၢ်ဆိၣ်ဂ့ၤလၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် သရၣ်မုၣ်အဲၣ်ပျဲအမိၢ် ဘါထုကဖၣ်လၢအဂီၢ်လီၤ. ကစၢ်သးပှၢ်လံ 103 နံၣ်ဘျီဒ်ကစၢ်သးပှၢ်ဟးထီၣ်က့ၤလီၤတကဲဘၣ် ဘၣ်ဆၣ်အိၣ်လၢလီၢ်မူခိၣ်သုတကဲထီၣ်ဘဲးစိတဂ့ၤ ဘါထုကဖၣ်ဒီးဖိလၢယိၤကီးဒီးဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီး ပသရၣ်မုၣ်ထံမီအမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ဖံလၢသးပှၢ်တီန့ၣ်တက့ၢ်. ဘါထုကဖၣ်လီၤဆီဒၣ်တၢ် ပအိၣ်ဒီးသုးက့သးပှၢ်သ့ၣ်တဖၣ် ကစၢ်ဧၢ နကဆိၣ်ဂ့ၤဘၣ်ခိၣ်ဆံးဆံးအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်ချ့တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးသရၣ်မုၣ်တဲလမၣ်အမိၢ် 88 လံ နကဟ့ၣ်အီၤတၢ်အိၣ်ဆူၣ်ချ့ ပှဲၤဂံၢ်ပှဲၤဘါ သီဖိဖံဖုသ့ၣ်တဖၣ် ဖံအဖုဒုးကစၢ်ဧၢ ဘါထုကဖၣ်လၢအဂီၢ်လီၤ. 90 ဘျဲၣ်ဘျီဒ် တၢ်ဂံၢ်စၢ်ဘါစၢ်လၢတၢ်တိၢ်န့ၢ်တၢ်ကီထီၣ်တစဲးလီၤ. ဘၣ်ဆၣ်ကစၢ်ပထံၣ်အဖိမုၣ်လၢယိၤကီးဒီးနကဆိၣ်ဂ့ၤအီၤ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးခဲအံၤန့ၣ် ကစံး ဘါထုကဖၣ်လၢသရၣ်မုၣ်စံးစံးကၠီအမိၢ်ပၢ်သ့ၣ်တဖၣ် က့ၤက့ၤလၢပျၢ်စခါ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ဖံဖုခံဂၤလၢအသးပှၢ်လံ ဘၣ်ဆၣ်ပထံၣ်ဘၣ်သးခု ပအိၣ်စ့ၢ်ကီးဒီးသရၣ်မုၣ်အဲၣ်စတၢ်စ့အမိၢ်ပၢ်သ့ၣ်တဖၣ်လီၤ. ကစၢ်သးအဲၣ်စတၢ်စ့ပၢ်စၢ်လၢအကွဲးသးဝံၤပထံၣ်ဟးထီၣ်က့ၤလီၤစှၤ ဒီးတကးဒံးဘၣ်ညါလၢယိၤကီးဒီးစ့ၢ်ကီးအခီၣ်ကးအဃိ ဘါထုကဖၣ်တၢ်ဘၣ်လီၤပသးခဲလၢာ်ကမၤအသး ကဆိၣ်ဂ့ၤက့ၤအီၤ ဒီးတကးဒံးဘၣ်သ့ၣ်ဒီး ဒီမါဝၤခံဂၤမ့ၢ်ဂ့ၤ သရၣ်မုၣ်အဲၣ်စတၢ်စ့အဖိမုၣ်ဆံးဖိဘၣ်ကွၢ်တၢ် 24 နၣ်ရံၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ညါကလါပှဲၤမိၢ်ဆိၣ်ဂ့ၤအီၤ ဃုာ်ဒီးဘါထုကဖၣ်လၢသရၣ်မုၣ် Green ဝဲဒၣ်ကီၢ်လူၢ်ခိၣ်ဆါတခါအံၤ ကစၢ်ကမၤဘျါက့ၤအီၤလၢခရံာ်အမံၤဒီးဟးထီၣ်ဃ့ၢ်လီၤက့ၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤကကဲဒံး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးပတံၤဘုစဲမံၤဝၤပိာ်ခွါ နကဆိၣ် 80 ဘျဲၣ်လံ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပအိၣ်ဒီးပတံၤသ့ၣ်ခိၣ်ဖးဝ့ၢ်ဖိလီၤ. ထံၣ်ဘၣ်မါမ့ၢ်ဂ့ၤဖိမ့ၢ်ဂ့ၤ ဘါသကိးတၢ်ဒီးပှၤလၢတဂီၤညါအံၤလီၤ. အဃိကစၢ်တနံၤအံၤကမ့ၢ်တၢ်ထူၣ်ဖျဲး ဒီးကမ့ၢ်ဒၣ် ကစၢ်မၤလၢထီၣ်ပှဲၤထီၣ်က့ၤ ပှၤဘၣ်က့ၤဘၣ်ကွဲး ပှၤလၢကလံၤမၤတံာ်တာ်အီၤသ့ၣ်တဖၣ် တနံၤအံၤခီဖျိလၢထံၣ်ဒီးခရံာ်ကစၢ်မၤဘျါက့ၤပနၢ်အဂ့ၢ်ဒ်လဲၣ် ကစၢ်ပတမ့ၢ်တၢ်နီတမံၤဘၣ်ဆၣ် ဒ်တၢ်မၢဖိလၢပျၢၤသ့ၣ်တဖၣ် ကစၢ်ဒုးလၢထီၣ်ပှဲၤထီၣ်ဒီးမၤဘျါက့ၤတၢ်အသိးန့ၣ် ပနၢ်လၢတနံၤအံၤ ပတမ့ၢ်တၢ်နီတမံၤဘၣ်ဆၣ် ခီဖျိလၢပမ့ၢ်ကစၢ်အဖိသ့ၣ်တဖၣ်လၢကမၤလၤကပီၤကစၢ်ယွၤလၢယွၤမၤတၢ်အဒိၣ်လၢပဃိန့ၣ်လီၤ. ဒီးကစၢ်ဧၢ ပသုတပာ်ထီၣ်ထီအသးလၢတၢ်ဂ့ၢ်နီတမံၤလၢပဘါထုကဖၣ်အဃိ တၢ်ကလၢထီၣ်ပှဲၤထီၣ်လီၤ. ဘၣ်ဆၣ်တၢ်လၤကပီၤခဲလၢာ်မ့ၢ်ဒၣ်နတၢ်လီၤ. ဒ်သ့ၣ်ကိးပၢ်ဝဲဖိ ကစၢ်မၤဘျါက့ၤအီၤလၢကလံၤတၢ်မၤတံာ်တာ်ဒီးတၢ်ဘၣ်လီၤဘၣ်စးခဲလၢာ်ကမၤက့ၤအသး ကစၢ်ဧၢ ဆိၣ်ဂ့ၤမါလၢအံးထွဲကွၢ်ထွဲ ဖိလၢအံးထွဲကွၢ်ထွဲစ့ၢ်ကီးန့ၣ်တက့ၢ်. ပဒီးအါထံအါရှၤ လၢလီၢ်မူခိၣ်လီၤ. ကလံၤမၤတံာ်တာ်ဘၣ်အီၤဒံးဒၣ်ဒီးတၢ်အီၣ်လၢ ပာ်လီၤနကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး IDP လၢဘၣ်ကွၢ်ဆၢၣ်မဲာ်ကလံၤတၢ်မၤတံာ်တာ်တကးဒံးဘၣ် ပအိၣ်ဒီးမါဘီလ့ၣ်လၢကလံၤမၤတံာ်တာ် ဘါထုကဖၣ်ဒီးပှၤကဲကဲတကးဒံးဘၣ် ပထံ LY နကဆိၣ်ဂ့ၤအီၤဃုာ်ဒီး ဘံဖီဂ့ၤ သးပှၢ်မးကလံၤမၤတံာ်တာ် ဘါထုကဖၣ်လၢအဖံဒီးဖိလံၤလၢအံးထွဲကွၢ်ထွဲတကးဒံးဘၣ် ပအိၣ်စ့ၢ်ကီးတံာ်တာ်ကဒုလၢကလံၤမၤတံာ်တာ်နကဆိၣ်ဂ့ၤအီၤန့ၣ်တက့ၢ်. ညါစၢ်ရူပဘါထုကဖၣ်လၢအဂီၢ်လီၤ. နကအိၣ်ဆူၣ်အိၣ်ချ့ပှဲၤပှဲၤဘါဃုာ်ဒီး ဘါထုကဖၣ်မၤဘီစုတခီ တၢ်ဘၣ်လီၤဘၣ်စးခဲလၢာ်ကမၤအသး တကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်ဖိမုၣ်ခွါလၢကလံၤမၤတံာ်တာ်အီၤသ့ၣ်တဖၣ်ခဲလၢာ် ကစၢ်ဘါထုကဖၣ်လၢကစၢ်သးညါ ညါထံဖီပုၢ်ဒ့မုၣ်လၢကလံၤမၤတံာ်တာ်စ့ၢ်ကီး ကစၢ်နကမၤဘျါက့ၤဒီးကတဲာ်ကတီၤတၢ်ဆိၣ်ဂ့ၤ ပတံၤသးဒိၣ်ဒ့ကစၢ် အဝဲကလံၤမၤတံာ်တာ်အီၤစုတခီလီၤ. နကဆှၢအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢဖံမုၢ်ကၠိ, နကဟဲဒီးတၢ်ဘါခီဖျိသးလၢနၤ ကအိၣ်ဆူၣ်ချ့ဘၣ်လုၢ်ဘၣ်စၢၤလၢနၤသကိးကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤပတံၤသရၣ်သးဒ်ဟံၣ်ဖိဒီးပှၤလၢသးပှၢ်သ့ၣ်တဖၣ်လၢဟဲကွဲးမဲာ်ချံသ့ၣ်တဖၣ်အိၣ်ဝဲဒၣ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤတသးကညီၤဆူနၤ, ဘါထုကဖၣ်လီၤဆီဒၣ်တၢ်ပအိၣ်ဒီးတံၤလုၢ်ဘှံးဒီးအမိၢ် လၢသးပှၢ်တီၤ နကဆှၢအီၤ, ဃုာ်ဒီးဘါထုကဖၣ်စ့ၢ်ကီး ညါစံးဘၣ်မိၢ်ကအိၣ်ဆူၣ်ချ့, ဃုာ်ဒီးကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ညါစံးဘၣ်မိၢ်အဒိၣ်မုၢ်လၢအမ့ၢ်ဒၣ်ဖံမၤမါ နကဟဲဒီးတၢ်အံၤတၢ်ဘါ, ဃုာ်ဒီးတၢ်အဲၣ်ဖိမိၢ်လၢသးပှၢ်တီၤဆှၢအီၤ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ညါထံဖီလၢဘၣ်တြီဃာ်အသးလၢစဲး ဒီးကစၢ်ဘၣ်လဲၤပျးသးလၢတၢ်ဆါအံၤတဘျီဘၣ်တဘျီအံၤ ကစၢ်နကဆှၢအီၤ ဒီးတၢ်လၢပျၢၤစ့ၢ်ကီးအါကံလံ ဆှၢမၤဘျါက့ၤအီၤန့ၣ်တက့ၢ်. ပအိၣ်စ့ၢ်ကီးညါထူကံစ့လး ဘါထုကဖၣ်လၢအဂီၢ်လီၤ. နကဆှၢအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်တၢ်ဆူးတၢ်ဆါလၢမၤတံာ်တာ်အီၤ ကလ့ၤမ့ၢ်ဂ့ၤ, ကစၢ်တၢ်ဆူးတၢ်ဆါခဲလၢာ် ကစၢ်ဘါထုကဖၣ်လၢပှၤကစၢ်ဖိယကဃုာ်ဒီးပုၢ်ဒ့မုၣ်သရၣ်မုၣ် အ့စတၢ် ဘါထုကဖၣ်လၢအဝဲဒၣ်အဃံဘၣ်ဆဲးတၢ်ခံမိၢ်လီၤ. ကစၢ်တၢ်ခဲလၢာ်ကမ့ၢ်တၢ်ခီဖျိသးလၢကစၢ်သးဘိယွၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤဒီးတၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ်ကစၢ်ဖိမုၣ်ဖိသ့ၣ်တဖၣ်ဘၣ်ဆူးဘၣ်ဆါ, ဘါထုကဖၣ်လီၤဆီဒၣ်တၢ်ပူၤဒီးညါစၢ်သီမိၢ် လၢအဝဲဒၣ်ခီၣ်လုၢ်ကဆါ ကစၢ်ကမၤဘျါက့ၤ ဃုာ်ဒီးသရၣ်ဖီလဲၣ်အမိၢ်လၢသးပှၢ်တီၤဆှၢအီၤ, ဖံ design team မိၢ် ဘါထုကဖၣ်လၢကလံၤမၤတံာ်တာ် ကစၢ်ကမၤဘျါက့ၤ ဃုာ်ဒီးညါစၢ်လၢလၢ်မိၢ် ကစၢ်သးဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လီၤဆီဒၣ်တၢ် ကစၢ်သရၣ်မုၣ်အဲၣ်ဖီထူ မံၤဝၤပိာ်မုၣ်ပိာ်ခွါ လီၤဆီမံၤဝၤပိာ်ခွါန့ၣ် ကထူၣ်ဖျဲးထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးအမိၢ်လၢသးပှၢ်တီၤမ့ၢ်ဂ့ၤ, ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဒ့မုၣ်ဝါစ့ထံအမိၢ်ဝဲဒၣ်တတူၢ်လိာ်နၤဒံးဘၣ်, ဘၣ်ဆၣ်ပနာ်လၢကစၢ်နဘျုးနဖှိၣ်ဝဲထံၣ်နၤ, ဒီးသရၣ်မုၣ်ဖီလဲၣ်က့အမိၢ်နကဆှၢအီၤ, ဘါထုကဖၣ်စ့ၢ်ကီးလၢ တံၤသကိးဖးလ့မံၤဝၤပိာ်မုၣ်လီၤ. နကဆှၢဘၣ်ဖံအဝဲသး 90 ဘျဲၣ်လံ ဘၣ်ဆၣ်လၢတၢ်ကွၢ်လိဒုးဘၣ်ကွၢ်လိတၢ်လၢအိၣ်ထီဘိလၢတၢ်ရ့ဒီးကစၢ်လီၤ. ဆှၢဘၣ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်လၢသရၣ်မုၣ်ဒ်နၤအမိၢ် နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်တီၤ ကစၢ်မၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်ခဲလၢာ်ခဲဆ့ ဒီးတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ညိၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤတနံၤအံၤလၢ ပှၤနစၢ်ဖိယ့ၣ်ၡူးခရံာ်မ့ၢ်ပနာ်လၢကစၢ်ကမၤဘျါက့ၤအဝဲသ့ၣ်ဒီးကထူၣ်ဖျဲးထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါကသံၣ်သရၣ်သရၣ်မုၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလီၤ. ဆှၢဘၣ်အဝဲသ့ၣ်တဖၣ်ကိးဂၤဒဲး ကစၢ်ဆိၣ်ဂ့ၤဒီးဖဲတၢ်ဆါဟံၣ်မ့ၢ် ဘါထုကဖၣ်လၢ KBC တၢ်ဆါဟံၣ်မ့ၢ်ခဲလၢာ်ခဲဆ့ နကဆှၢအီၤဒီးပှၤမၤသကိးတၢ်ဒီးအဘူးတၢၢ် ကစၢ်သးစီဆှံမၤစၢၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢဒူၣ်ဖိထၢဖိလၢကစၢ်သုတ့ၢ်လံအီၤ ကစၢ်ဧၢ နကပာ်လၤပာ်ကပီၤအဝဲသ့ၣ်တဖၣ် ဘၣ်ဘၣ်ဆူလၢနၤကိးဂၤဒဲးမၤစၢၤဘၣ်န့ၣ် ပအိၣ်ဒီးကစၢ်ဖိမုၣ်ဖိခွါလၢမၤလၢ NGO တၢ်ဖံးတၢ်မၤသ့ၣ်တဖၣ်ဆှၢဝဲသ့ၣ် ဒီးဖိလံၤတနီၤမၤတၢ်လၢတၢ်ခူၣ်လၢာ်ခူၣ်ထူက့ဒု ကစၢ်ဧၢ ဟီၣ်ခိၣ်လာ်တၢ်လၢ်ထီဘိဒီးဘါထုကဖၣ်လၢကစၢ်ဒီဒၢဝဲသ့ၣ်တဖၣ် ပဒီးဘါထုကဖၣ်ကစၢ်ဖိမုၣ်ဖိခွါလၢအိၣ်ဒီး တၢ်လဲၤတၢ်က့ၤလၢတၢ်ကူၣ်လဲၤမၤကၤသ့ၣ်တဖၣ်ဆှၢအီၤ ဒီးဖိလံၤဖိခွါသ့ၣ်တဖၣ်လၢလဲၤဖံးလဲၤမၤလၢထံအကီၢ်လီၤ လၢထံဆၢကီၢ်ဆၢလီၤ ကစၢ်ဘါထုကဖၣ်လၢအဝဲသ့ၣ်တဖၣ် နကတဲာ်ကတီၤတၢ်ဆိၣ်ဂ့ၤ တကးဒံးဘၣ်ပအိၣ်ဒီးဒူၣ်ဖိထၢဖိလၢဖံးတၢ်မၤလၢစံာ်ပှဲၤဆှၢအီၤ လၢကၠီၣ်ကရၢၢ်တၢ်ဖံးတၢ်မၤဘါထုကဖၣ်လီၤ. ဆိၣ်ဂ့ၤဘျီဝဲလၢမၤလၢသ့ၣ်ပှၢ်ကစီတၢ်ဖံးတၢ်မၤ ကစီသ့ၣ်တဖၣ်ကဘျၢတၢ်ဘၣ်ဒိဘၣ်ထံးတၢ်တလံၤလဲၣ်အသိလီၤ ဒီးဆၢကတီၢ်ဘၣ်ဒီးကစၢ်ကမၤဘၣ်တၢ်ဒီးကအိၣ်ဆူၣ်ချ့ ဒီးပှၤလဲၤထီၣ်ဒီးခရံာ်သ့ၣ်တဖၣ်မ့ၢ် လဲၤထီၣ်ဒီးသိလ့ၣ်လၢကထဲသ့ၣ်တဖၣ်မ့ၢ်ဂ့ၤ ကစၢ်ဧၢ ဘဲဖိသ့ၣ်တဖၣ်မ့ၢ် နကဆှၢခဲလၢာ်ခဲဆ့န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢခူၣ်ထူခူၣ်လၢာ်သ့ၣ်တဖၣ်စ့ၢ်ကီး ဆှၢဝဲသ့ၣ်ကိးဂၤဒဲး ဒီးဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ်လၢဖံးတၢ်မၤတၢ်ဆၢတနံၤဂီၢ်တနံၤဂီၢ် ဘၣ်လုၢ်အီၣ်သးသမူသ့ၣ်တဖၣ် အဒိၣ်ကတၢၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢက့ၢ်စကဲမ့ၢ်ဂ့ၤ လၢမါတလ့မ့ၢ်ဂ့ၤ ကစၢ်သးလၢကၠီဆၢမ့ၢ် လၢနေပြည်တော်မ့ၢ်ဂ့ၤ ဘါထုကဖၣ်လီၤ. ကစၢ်သးဘိယွၤဟီၣ်ခိၣ်ဟူဒၣ်စက္ကန့်ပိုင်းလီၤ. ဘၣ်ဆၣ် ပကဘၣ်က့ၤ သူၣ်ထီၣ်က့ၤတၢ်ကယံာ်လၢအနံၣ်လီၤ. အန့ၣ်ဒီးမ့တမ့ၢ်တၢ်က့ၤသူၣ်ထီၣ်က့ၤဒံးဘၣ် တၢ်မၤရှဲမၤလဲလီၤ. အဃိဘါထုကဖၣ်လီၤ. ခီဖျိဟီၣ်ခိၣ်ဟူတခါအံၤဆူၣ်ကတၢၢ်လၢဟီၣ်ခိၣ်ဟူအကျါအဃိန့ၣ် တၢ်ကီတၢ်ခဲဒ်ယံာ်လီၤ. အဃိကစၢ်ဘါထုကဖၣ်လၢထံဖိကီၢ်ဖိသ့ၣ်တဖၣ် တနီၤဘၣ်အိၣ်လၢသ့ၣ်ခီၣ်ထံး ဒီးက့ၤတၢ်ဆူၣ်ဒီးတၢ်ကီတၢ်ခဲလီၤ. ဘါထုကဖၣ်လၢကတဲာ်ကတီၤကစၢ်ဖိမုၣ်ဖိခွါသ့ၣ်တဖၣ် အိၣ်လီၤတသ့ၣ်ညါကစၢ်တခါလီၤ. မ့ၢ်ကစၢ်အဖိခဲလၢာ်လီၤ. အဃိအဝဲသ့ၣ်တဖၣ်မ့ၢ်ပှၤလၢထူၣ်ဖျဲးထီၣ်က့ၤလၢမုၣ်ကီၤလံၢ်တၢ်စဲးဃာ်ကိးဂၤဒဲး ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပှၤလၢလဲၤမၤစၢၤတၢ်သ့ၣ်တဖၣ် ပဝဲပမၤစၢၤတဘၣ်ဘၣ် ထံကီၢ်လၢမၤစၢၤတၢ်သ့ၣ်တဖၣ် နကဆိၣ်ဂ့ၤအီၤ အဂ့ၢ်ဒ်လဲၣ်ကစၢ်ဧၢ အိၣ်ဒီးတၢ်လီၤပျံၤလီၤဖုးလီၤ. အဃိကစၢ်လၢပမၤသ့ဒ်မၤပှၤ တၢ်လၢပမၤတသ့ဒ်ကစၢ်ဧၢ ပဘါထုကဖၣ်သပှၢ်ပှၢ်လၢကစၢ်ကတဲာ်ကတီၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်ဟူဒီးတကးဒီးထံက့ၤဒ်တၢ်ဖံးတၢ်မၤလၢဘၣ်မၤဟူးက့ၤကျဲသ့ၣ်တဖၣ်မ့ၢ် ဘၣ်မၤရှဲမၤလဲတၢ်သ့ၣ်တဖၣ် အိၣ်အါမးလီၤ. ဆိၣ်ဂ့ၤဘၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢဘၣ်တူၢ်လိာ်တၢ်လီၤဆီဒၣ် မါတလ့ ဘျၢထံခရံာ်တၢ်အိၣ်ဖှိၣ်ဘၣ်တူၢ်လိာ်စ့ၢ်ကီး ဖိလံၤ ဘျၢထံခရံာ်ဖိသ့ၣ်တဖၣ်တဘျုးကယၤလီၤ. အဃိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဒီးတကးပှၤလၢအမၤသကိးတၢ်ကိးဂၤဒဲးဒီး အဒိၣ်ကတၢၢ်ပှၤလၢမၤဘူၣ်မၤတီၢ်တၢ်သ့ၣ်တဖၣ်စ့ၢ်ကီး အိၣ်လၢထံဂၤကီၢ်တနီၤထံလီၢ်ကီၢ်တနီၤဆှၢ အဃိနကဆိၣ်ဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ စံးဘျုးနၤဒိၣ်မး လၢပအိၣ်ဒီးတၢ်အခွဲးလၢကစၢ်သးဘိယွၤမၤလၤကပီၤဒံးကစၢ်လီၤ. တၢ်လၢတပှဲၤတၢ်တစီဆှံတၢ်တတီတလိၤဒ်အိၣ်ဒီးပှၤထီဘိလၢတြီယွၤတၢ်ဆိၣ်ဂ့ၤကျဲအဃိ တနံၤအံၤတၢ်တကျါပသးလီၤ ပသးလီဒီးတၢ်ဆိၣ်ဂ့ၤအဃိ ပကအိၣ်မူလၢအကြၢးဒီးတၢ်ဆိၣ်ဂ့ၤအဂီၢ်န့ၣ် တနံၤအံၤပျဲကစၢ်ခရံာ်မူလၢပပူၤမျးကယၤပှဲၤပှဲၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်ခီၣ်ထံးမဲာ်ညါတနံၤအံၤ လၢကစၢ်သးဘိယွၤအိၣ်ဘၣ်ကွၢ်ဆၢၣ်မဲာ် cancer တၢ်ဆါဆါသ့ၣ်တဖၣ်လီၤ. ကစၢ်သးအိၣ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပအိၣ်ဒီးကစၢ်သးဘိထံကီၢ်လၢအိၣ်ဒီး throat cancer တကး မၤ small လၢဖိ cancer ဒုးမၤတံာ်တာ်ဘၣ်ဆၣ် ဘျါလၢခရံာ်မံၤလံ နကဆိၣ်ဂ့ၤမၤစၢၤဘၣ်အဃိဒီးဘါထုကဖၣ် ညါစံနၤအဂီၢ်မ့ၢ်ဂ့ၤ, ဘါထုကဖၣ်လၢကစၢ်သးညါနိနၤအဂီၢ်မ့ၢ် နကဆိၣ်ဂ့ၤနထၢတၢ်အံးတၢ်ဘါလၢအဘၣ်ကွၢ်ဆၢၣ်မဲာ်ဒီးဘၣ်အိၣ်ဝဲဒၣ် cancer ကသံၣ်ကသီသ့ၣ်တဖၣ်ခဲလၢာ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်စ့ၢ်ကီးဒီး ကစၢ်မၤသရၣ်မုၣ်အါမုၢ်လၢဘၣ်ဆဲး chemo မ့ၢ်ဂ့ၤ, ဒုးမုၢ်ဆါလီၤလၢဘၣ်ဆဲးဒၣ် chemo တကးဒံးဘၣ် ယွၤပကစၢ်အိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢ ဒီပုၢ်ဝဲၢ်အဲၣ်ဒိးဝါအမံၤပှၤဖီၣ်မုၢ်လၢအဝဲဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါဆါလၢ stage 4 ညါ ကစၢ်ဘါထုကဖၣ်လၢအဝဲဒၣ်အဂီၢ်ဒီး အဝဲဒုးနာ်လီၤကစၢ်ကမၤဘျါက့ၤလီၤ. ဒ်န့ၣ်အသိးဒီပုၢ် ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါဆါတကးဒံးဘၣ် ယွၤပကစၢ်အိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီး ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါဆါသ့ၣ်တဖၣ်ခဲလၢာ် တနံၤအံၤကမ့ၢ်ဝဲဒၣ် ဒ်နမ့ၢ်ကစၢ်လၢကလၤပတၢ်သရူးမၤခဲလၢာ်ဒီး မၤဘျါက့ၤတၢ်ဆါဆါကိးမံၤဒဲးအဃိန့ၣ် cancer တၢ်ဆါဆါလၢကစၢ်မဲာ်ညါတမ့ၢ်တၢ်နီတမံၤ ကစၢ်မၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီး သရၣ်လုၢ်ဒီးအမိၢ်ဒီးတကးဒံးဘၣ် ယွၤပကစၢ်အိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်အိၣ်ဝဲဒၣ်ကသံၣ်ဆဲးဝဲဒၣ်ကညးရွှေဖီအိၣ်ဒီးကစၢ်သးအံၤ cancer ဘါထုကဖၣ်လၢကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤဒီပုၢ်ဝဲၢ်သ့ၣ်တဖၣ်လီၤဆီ မၤအံၣ်စတၢ်လၢဘၣ်ဆဲးဝဲဒၣ် chemo မ့ၢ်ဂ့ၤ ဒ်န့ၣ်အသိးကစၢ်အိၣ်တ့ၢ် number နကဆိၣ်ဂ့ၤနကဲတၢ်အံးတၢ်ဘါ ဒ်န့ၣ်အသိးယွၤပကစၢ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါဆါလၢထီထီဝါအမံၤပှၤပိာ်ခွါဝဲဒၣ်အိၣ်ဒီး စံးက့ cancer ဘါထုကဖၣ်လၢဝဲဒၣ်ကစၢ်မၤဘျါက့ၤအီၤဒီးကစၢ်နမၤဘျါက့ၤခဲလၢာ်သ့လီၤ. ဒီးပနာ်အဂ့ၢ်လဲၣ် ပဟဲလၢပှၤကညီအိၣ်တမ့ၢ်ဘၣ် ပဟဲလၢ ကသံၣ်ကသီပဒိၣ်ပပှၢ်အိၣ်တမ့ၢ်ဘၣ် ပဟဲလၢကစၢ်ယွၤလၢအသ့လီၤပှၤဒီးသ့ၣ်ညါတၢ်ခဲလၢာ်လၢတနံၤအံၤသူၣ်အိၣ်သးအိၣ်ပှၤတမ့ၢ်လၢပဂ့ၢ်အဃိဘၣ်လၢအဝဲဒၣ် ဃုထၢပှၤအဃိတၢ်ဘျုးလၢကစၢ်ကမၤဘျါက့ၤဖိသ့ၣ်တဖၣ်ဒီးမၤလၤကပီၤဒ်ကစၢ်အါထီၣ်တၢ်အိၣ်မူခါဆူညါ ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဘၣ်သ့ကလ့ၢ်သ့ၣ်တဖၣ် ဘါထုကဖၣ်လၢတံၤသကိးဒံကိၣ် တံၤသကိးမူဒံး နကဆိၣ်ဂ့ၤအဃိဒီးပဒ့မုၢ်ဆံးစၢ်ဖီတကးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးအန့ၣ်အရီတီလၢကလ့ၢ်တဂ့ၤ ကစီၤဘၣ်ဘၣ်ဘိကသံၣ်ကသီ ဆိၣ်ဂ့ၤမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်လ့ဒံယၤကလ့ၢ်ပူၤလၢာ်အိၣ် ဒ်န့ၣ်အသိးကစၢ်ဘါထုကဖၣ်စ့ၢ်ကီး ပနီၢ်ဆၢခုၣ်အဝဲဒၣ် ဘၣ်အိၣ်ဝဲဒၣ်ကလ့ၢ်ကသံၣ်ကသီသ့ၣ်တဖၣ် ဃုာ်ဒီးကစၢ်ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလ့ၢ်တၢ်ဆါဆါတနံၤအံၤ ကမ့ၢ်ဝဲဒၣ်ကစၢ်လၤကပီၤအိၣ်ဖျါဒိၣ်ဒိၣ်မုၢ်ဒီးမၤဘျါက့ၤအဝဲသ့ၣ်ကိးဒံနီၢ်ဒဲး လၢတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်ခဲလၢာ် ကဆ့ကသ့ကန့ၢ်အီၤ ပကွၢ်လီၤတသးကညီၤဆူနၤလၢယွၤအလၤကပီၤကအိၣ်ဖျါလၢကစၢ်ဖိမုၣ်ဖိခွါသ့ၣ်တဖၣ်အံၤဒီး အဝဲသ့ၣ်ကမ့ၢ်ဖိသ့ၣ်တဖၣ်လၢသ့ဒီးမၤလၤကပီၤကစၢ်ယွၤဒီးဆူညါကွ့ၢ်ကွ့ၢ်ကသ့ မၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ်ကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီး သံလ့ဘဲနၤ လီၤဆီဒၣ်တၢ်ဖိမုၣ်ကလုာ်မုၣ်အပူၤကွံာ်တသီ ပနၢ်ဟူလၢဘၣ်ထီၣ်တၢ်ဆါဟံၣ်လီၤ ပလၢပသကိးဒ်တတုၤဘၣ် ဘၣ်ဆၣ်က့ၤစံးလီၤတၢ်ဆါဟံၣ်မးပသ့ၣ်ညါလီၤ. ဘါထုကဖၣ်ဝဲဒၣ်က့ၤအီၣ်တၢ်တဘဲဘၣ်ဒီးကစၢ်ယမ့ၢ်လၢ အဝဲယံာ်ဘျါလ့ဘဲနၤဖဲန့ၣ် သွ့လ့ဘဲနၤဖဲန့ၣ်အဃိ ကစၢ်ဘၣ်ဟးဆှဲးတၢ်အီၣ်အါမးလီၤ. ကစၢ်သရၣ်အံၣ်စၢၤဝါ သရၣ်မုၣ်ရိၣ်စံၣ်ဖ့ ညါသးဖီ ညါစံးမိၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး အဝဲသ့ၣ်သွ့လ့ဘဲနၤ ဘါထုကဖၣ်စ့ၢ်ကီးလၢအဝဲသ့ၣ်အဂီၢ် ဃုာ်ဒီးပဒ့မုၣ်လါအီစ့ ဘါထုကဖၣ်စ့ၢ်ကီး ပဒ့မုၣ်နိၣ်ရံ အပဒီပုၢ်ဝဲၢ်မ့ၢ်ရံယၤသ့ၣ်တဖၣ်လၢအိၣ်ဒီး လ့ဘဲနၤတၢ်ဆူးတၢ်ဆါလၢပှၤကစၢ်ဖိယ့ၣ်ၡူးခရံာ်ကစၢ်မၤဘျါက့ၤအီၤခဲလၢာ်ခဲဆ့ ဃုာ်ဒီးဒိးန့ၢ်တၢ်သးခုလၢပှၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်အိၣ်ဆိၣ်ဒီးမၤစၢၤဘၣ်စ့ၢ်ကီး ပအိၣ်ဒီးပဒ့မုၣ်နီၢ်စၢ်ယဲ အယံာ်ဘျါလ့ဘဲနၤစ့ၢ်ကီးလီၤ. ဘါထုကဖၣ်လၢကစၢ်ကမၤဘျါက့ၤအီၤ ဟ့ၣ်ဝဲတၢ်အိၣ်ဆူၣ်ချ့အသီ ဒီးနကဆိၣ်ဂ့ၤဒီးမၤစၢၤဘၣ်လီၤဆီဒၣ်တၢ် ကစၢ်သးပအိၣ်စ့ၢ်ကီးဒီး ညိထၢဖိသ့ၣ်တဖၣ်လၢကစၢ်ခီၣ်ထံးမဲာ် ဘၣ်ဆၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် လီၤဆီဒၣ်တၢ် ကစၢ်သးဝဲပအိၣ်စ့ၢ်ကီးဒီး ဒူၣ်ဖိထၢဖိလၢဘၣ်ကွၢ်စံးဆၢသူၣ်ဆၢသွံၣ်ထီၣ်တၢ်ဆါတခါအံၤကစၢ်ဧၢ မ့ၢ်တၢ်တခါလၢအရ့ဒိၣ်ကတၢၢ်လီၤ. အဃိကစၢ်သးဘိယွၤလၢနကမၤဘျါက့ၤအီၤ ဒီးအဝဲသ့ၣ်တဖၣ်ကဘၣ်ကတီၤသးလီၤ. ဆိၣ်ဂ့ၤဒီးမၤစၢၤညါအဲၣ်ထံ ဘါထုကဖၣ်လၢအဂီၢ် ကစၢ်သးအိၣ်ဒီးအယိပှၤမ့ၢ်ဂ့ၤ အိၣ်ဒီး စံးဆၢသူၣ်ဆၢတၢ်ဆူးတၢ်ဆါ ကစၢ်ကမၤဘျါက့ၤ ဃုာ်ဒီးဘါထုကဖၣ်ညါမဲာ်ယဲၢ် နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီး ညါထွံမုၣ်ညါစလဟဲမိၢ် နကဆိၣ်ဂ့ၤအီၤ ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သးညါ လၢမ့ၢ်ရ့ဖိမိၢ်လၢအိၣ်ဒီးစံးဆၢသူၣ်ဆၢ ထံန့ၣ်ရူလၢအိၣ်ဒီးစံးဆၢသူၣ်ဆၢ ဘါထုကဖၣ်လၢအဂီၢ် မိၢ်ထူထူဒီမါဝၤခဲအံၤလၢအိၣ်ဒီးစံးဆၢသူၣ်ဆၢ ဘါထုကဖၣ်ကစၢ်ကမၤဘျါက့ၤ ဃုာ်ဒီးဘါထုကဖၣ်လီၤဆီဒၣ်တၢ်လၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလီၤဆီဒၣ်တၢ် ဒူၣ်ဖိထၢဖိသ့ၣ်တဖၣ်လၢကစၢ်မဲာ်ညါ ကစၢ်သးဘိယွၤဧၢ တနံၤအံၤပကွၢ်တၢ်သးကညီၤဆူနၤ ပတံၤသးဒိၣ်ပနၢ်ဒိၣ်ဂီၢ် စ့ၢ်ကီးသရၣ်မုၣ်ဒိၣ် ဃုာ်ဒီးသရၣ်မုၣ်ဖီလူၢ် ဘၣ်အိၣ်စံးဆၢသူၣ်ဆၢကသံၣ်ထီဘိလီၤ. ဒီးသရၣ်မုၣ်ဖဲစ့ နကဆိၣ်ဂ့ၤတံၤသးဒိၣ်ဂီၢ်လံစမ့ၢ် နကဆိၣ်ဂ့ၤတကးဒံးဘၣ် ပအိၣ်စ့ၢ်ကီးပဒီပုၢ်ဝဲၢ်တံၤရီကဲး နၢ်ဟူလၢအဝဲဒၣ်စံးဆၢသူၣ်ဆၢစ့ၢ်ကီး အိၣ်ဝဲဒၣ်အါကံလီၤ. ဝဲၢ်ခွါခိၣ်ရှ့ကံ ဃုာ်ဒီးမၤကဲသ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အိၣ်လၢသွံၣ်ထီၣ်တၢ်ဆူးတၢ်ဆါ ကစၢ်မၤဘျါက့ၤ ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်တၢ်သးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်အကျါန့ၣ် က ကစၢ်သးဘိယွၤဧၢ, နကဆှၢဒီးမၤစၢၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်စၢၤသူၣ်ဆၢသံၣ်ထီၣ်သ့ၣ်တဖၣ်ခဲလၢာ်, ကစၢ်တံာ်တာ်ဒ်တံာ်တာ်ကျၢၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ် တကးဒံးဘၣ် ယွၤပကစၢ်ကဆှၢဒီးမၤစၢၤမၤလ့ၤပတံၢ်ညါ ကစၢ်ယွၤအဲၣ် ဒ်န့ၣ်အသိး ဘါထုကဖၣ်စ့ၢ်ကီးလၢပကဘၣ်ကပျၢ်ဖဲအဝဲသ့ၣ်တဖၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအဃိ ကစၢ်တၢ်ဆူးတၢ်ဆါသ့ၣ်တဖၣ်အိၣ်တဒူၣ်ကလၢ်သ့လီၤ. တၢ်ကိၢ်ထီၣ်အဃိ ဘါထုကဖၣ်လၢကစၢ်ကတဲာ်ဒီးတၢ်ဆၢကတီၢ်ဒီးအဝဲသ့ၣ်တဖၣ်ကိးဂၤဒဲး မၤလၤကပီၤနၢၤတသီဘၣ်တသီဆူညါ ကသ့အမၤစၢၤနက့ၤ ကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် ကျးမူလၢဒ်န့ၣ် ပှၤတၢ်အိၣ်ဒီးတၢ်သးအံၤတဘျီဘျီ ဘါထုကဖၣ်ကစၢ်ကမၤဘျါက့ၤဃုာ်ဒီးမၤအဲၣ်မူဝဲဒၣ် အိၣ်စ့ၢ်ကီးတၢ်သးအံၤ ဒီးလဲၤဖံးလဲၤမၤထံအကီၢ် နကဆှၢဃုာ်ဒီးဒူၣ်ဖိထၢဖိဒီးတလါညါအံၤ ဒၣ်လဲာ်ဝဲထံၣ်နံၤပျဲၢ်ဆၢက့ၤ အဃိနကဆှၢအီၤ တကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါတနံၤအံၤလၢလိၣ်ဘၣ်ကစၢ်ယွၤသ့ၣ်တဖၣ်လၢကိးဆၢကိးကတီၢ်ဒဲး ကစၢ်ဘါထုကဖၣ်လၢအဝဲသ့ၣ် ကစၢ်ကတဲာ်ကတီၤတၢ်ဆှၢလၢပဝဲစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ်ကစၢ်သးဘိယွၤလၢမၤနသးခုကစီၣ်သ့ၣ်တဖၣ်တနီၤဖျိထီၣ်လံ တနီၤ ကစၢ်ဟဲက့ၤလၢ attention သ့ၣ်တဖၣ်တၢ်ခဲလၢာ်ကဘၣ်လီၤဘၣ်စးဒီး တံၤဆၢကတီၢ်ဘၣ်က့ၤထီၣ်ဘၣ်ဂ့ၤဘၣ်ဒီး ပှၤလၢအဆှၢအကၠိသ့ၣ်တဖၣ်လီၤ. ကစၢ်ဧၢ နကဆှၢဝဲသ့ၣ်တဖၣ်ကိးဒံနီၢ်ဂၤဒဲး ပထံၣ်ဘၣ်လၢထီၣ်ဘၣ်ကၠိဂ့ၤဘၣ်ကိးဂၤဒဲးဒီး ပှၤလၢအဆှၢတၢ်သ့ၣ်တဖၣ်တၢ်ဖံးတၢ်မၤဒီးတၢ်အိၣ်ဆူၣ်အိၣ်ချ့ကအိၣ်ဆူၣ်အိၣ်ချ့ ဒီးတကးဒံးဘၣ် ယွၤပကစၢ်ဧၢ ဆှၢဒီးမၤစၢၤဘၣ်စ့ၢ်ကီး ကွၢ်တၢ်သးကညီၤဆူနၤဒီးဘါထုကဖၣ် လီၤဆီဒၣ်တၢ် ကစၢ်သးဘိနကဆှၢဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ် ကစၢ်သးဘိယွၤပအိၣ်ဒီးဖိသးစၢ်သ့ၣ်တဖၣ်လီၤ. တနီၤတၢ်စၢဃာ်လၢသံၣ် တနီၤတၢ်စၢဃာ်လၢကသံၣ်သီ တနီၤလၢတၢ်တၤတိာ်ကျါစ့ ကစၢ်ဧၢ တၢ်ဝဲမျိုးမျိုးလၢသူၣ်စၢ်သးဘီၣ်သ့ၣ်တဖၣ်ကဟးဂီၤလီၤ. အဃိတနံၤအံၤကစၢ်ဧၢ ဖိသးစၢ်သ့ၣ်တဖၣ်ကမ့ၢ်ပှၤလၢပာ်လုၢ်ပာ်ပှ့ၤက့ၤကစၢ်တၢ် ပာ်မူအီၤလၢတၢ်ဟ့ၣ်အီၤတၢ်အံၤန့ၣ် ကစၢ်ဧၢ ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢထီဘိဒီးထီဘိ သးခုဘၣ်လၢကစၢ်ယွၤလၢအတ့အီၤဒီးဟ့ၣ်အီၤတၢ်အဂ့ၤကတၢၢ်အဃိဒီး တၢ်ဘၣ်လီၤဘၣ်စးခဲလၢာ်ကမၤအသးကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးနကဆှၢဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢပအိၣ်ဒီးဒူၣ်ဖိထၢဖိ လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ် ကစၢ်သးဘိယွၤဧၢ နကဆှၢမၤစၢၤဘၣ်စ့ၢ်ကီး သးစၢ်တနီၤအိၣ်ဒီးတၢ်အိၣ်သံအိၣ်ဝးဒီးဒူၣ်ဖိထၢဖိတနီၤဘၣ်ကွၢ်ဆၢၣ်မဲာ် ဖိလံၤသ့ၣ်တဖၣ်အိၣ်တၢ်လီၤ. ဒီးကစၢ်သးဘိယွၤမ့ၢ်ဘၣ်ကွၢ်ဒံးပအိၣ်တဘဲကီး ဘၣ်ဆၣ် တဘျီဘျီန့ၣ်ကစၢ်ခီဖျိတၢ်လုၢ်ဘၣ်သးဒီးကဲထီၣ်က့ၤတအိၣ်ဒီးတသ့ဘၣ်အဃိ ဘါထုကဖၣ်လၢပဒီပုၢ်ဝဲၢ်လၢတၢ်မၤတံာ်တာ်လၢသံအိၣ်ဂၤအိၣ် ဒီးဒိၣ်ကတၢၢ်ကသံၣ်ကသီဒီးကစၢ်တၢ်တတၢၢ်တနါသ့ၣ်တဖၣ် မၤစၢၤဘၣ်န့ၣ်တက့ၢ်. ဒိၣ်ကတၢၢ်ကစၢ်ဧၢ နတၢ်အိၣ်ဖှိၣ်တဖုအပူၤန့ၣ် ကစၢ်သးဘိယွၤပျဲခရံာ်ပၢတၢ်ဒီးကစၢ်တၢ်အဲၣ်တၢ်ကွံကမၤက့ၤတၢ်လၢ ခရံာ်တၢ်အိၣ်ဖှိၣ်တဖုအပူၤ စးထီၣ်လၢခရံာ်တၢ်အိၣ်ဖှိၣ်တဖုအခိၣ်တၢ်အိၣ်ဖှိၣ်သရၣ်ဃုာ်ဒီးပှၤမၤသကိးတၢ်ကိးဂၤဒဲး လၢအမ့ၢ်ဝဲဒၣ်ကစၢ်အဖိမုၣ်ဖိခွါသ့ၣ်တဖၣ် ကစၢ်သးဘိဒ်နမ့ၢ်တၢ်အိၣ်ဖှိၣ်သရၣ်အသိး ပပိာ်ကစၢ်အခံလၢတၢ်နဲၣ်ပှၤ ကျဲသိၣ်လိပှၤ တၢ်လၢဘၣ်မၤဒ်မၤပှၤ တၢ်လၢပမၤတသ့ ပကမ့ၢ်ဖိလၢအအးလီၤသးကစၢ်ဆူအဒိၣ်ဒီး ပှၤထံၣ်ပှၤမ့ၢ် ပှၤတထံၣ်ပှၤမ့ၢ် လၢယွၤအဂီၢ်ပမၤဂ့ၤကတၢၢ် တၢ်မူထီၣ်ဂဲၤထီၣ်ကမၤသးကွ့ၢ်ကွ့ၢ်ဒီးမုၢ်တနံၤကစၢ် ဆူခံခီပှဲၤပှဲၤ ပကက့ၤကိးဘၣ်သးသမူသ့ၣ်တဖၣ်အါန့ၢ်ဒံးအန့ၣ်လီၤ. ဒ်နမူနဒါနဟ့ၣ်လီၤပှၤမူဒါလၢပကဘၣ်မၤ လၢကစၢ်သးဘိယွၤဧၢ, ပကဘၣ်မၤဒီးပကမၤအီၤကိးမုၢ်နံၤဒဲးန့ၣ်တက့ၢ်. ပခိၣ်ဃၢၤဝါဝါ ပှၤတစူၢ်က့ၤတနာ်က့ၤတၢ်ဝးတရံးလီၤ. အဃိကစၢ်လိၣ်လီၤ ပကမၤလီၤ ပမ့ၢ်ဘၣ်ဒ်တၢ်ဆီတလဲကမၤအသးန့ၣ်လီၤ. ကစၢ်သးဘိယွၤဆှၢဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်အဃိ ကစၢ်သးဘိယွၤ ဖိလံၤတနီၤလၢအ့ၣ်ယွၤလ့ တနီၤလၢကညီတ့ ဘၣ်ဃ့ၢ်အိၣ်ဒီးတနီၤဟဲတုၤလၢဝ့ၢ်အဃိ ကစၢ်အဝဲသ့ၣ်သဝီမုၢ်လၢ်ဒၣ် မုၢ်ကၠိသရၣ်မုၣ်ဖိသ့ၣ်တဖၣ် လၢကလဲၤဒီးဟ့ၣ်လီၤဖိသၣ်သ့ၣ်တဖၣ်လၢ ကစၢ်ကလုၢ်ကထါတၢ်သ့ၣ်ညါအဃိ ကစၢ်ဘါထုကဖၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကလဲၤဟ့ၣ်လီၤသးကိးဂၤဒဲး နကဆှၢအီၤတကးတၢ်မၢလီၤသ့ၣ်တဖၣ် လၢခံပကကွၢ်ထီၣ်အဘူးကတၢၢ်ဒ်အိၣ်ဒၣ်အူယံၤဒီးတခါလီၤ. အဃိပသးခုကစၢ်ဒီးဘၣ်တၢ်ဖံးတၢ်မၤသ့ၣ်တဖၣ်အံၤ ဒ်လဲၣ်စ့ၢ်ကီး နဲၣ်ပှၤကျဲစ့ၢ်ကီးန့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤ ကစၢ်သးဘိစံးဘျုးက့ၤနၤ လၢဆံးစၢ်ဂ့ၤဘၣ် ဒီပုၢ်ခွါကၠီမ့ၢ်ဘါမ့ၢ်ဂ့ၤ ဒ်သိးကစၢ်ဝါၡ့မိၢ်မ့ၢ်ဂ့ၤ ဘါထုကဖၣ်လၢအဝဲသ့ၣ်အိၣ်ဒီးသးအဃုာ်ဒီး ကစၢ်ဘါထုကဖၣ်စ့ၢ်ကီးလၢ နကဆှၢဒီးမၤစၢၤဘၣ်စ့ၢ်ကီး ဒ်ကစၢ်သးဘိယွၤဧၢ ဆှၢမၤစၢၤကစၢ်လၢဝါၡ့မိၢ်စ့ၢ်ကီး ကစၢ်အိၣ်ဃုာ်သး ပကစၢ်ဧၢ တုၤဆၢကတီၢ်ဘၣ်ဒီးကဆံးစၢ်ဂ့ၤဘၣ်ဘၣ် ဒ်န့ၣ်အသိးကစၢ်မၤမုာ်ဒါအဖိဒိၣ်မုၢ် ဒီးတကးဒံးဘၣ် ဘါထုကဖၣ်ပဒီပုၢ်ဝဲၢ်လၢအိၣ်ဒီးဟုးသးသ့ၣ် ပဒီပုၢ်ဝဲၢ်မုၣ်လၢအိၣ်ဒီးဟုးသးသ့ၣ်တဖၣ် တုၤဆၢကတီၢ်ဘၣ်ကထံၣ်ဘၣ်အဖိလံၤမဲာ်ပှဲၤဒီးတၢ်သးခုလၢပကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဘါထုကဖၣ်စ့ၢ်ကီး မ့ၢ်လီၤဆီဒၣ်တၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးအကလုာ်ကလုာ်သ့ၣ်တဖၣ်အံၤ ကစၢ်ဘါထုကဖၣ်လၢပှၤကစၢ်ဖိယ့ၣ်ၡူးခရံာ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ် ကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘၣ်ဖီၣ်ဃာ်စၢဃာ်ဒ်သိးခွါပလဲၤထူမ့ၢ်ဂ့ၤ ဖိခွါငွေဖြူမ့ၢ်ဂ့ၤ တကးဒံးဘၣ် William ထူသ့ၣ်တဖၣ် ဒီးပနာ်လီၤကစၢ်တၢ်ထူၣ်ဖျဲးလၢအဝဲသ့ၣ်တဖၣ်ကပာ်ဒီးကမၤလၤကပီၤနၤဆူညါကွံာ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆှၢဒီးမၤစၢၤဘၣ်စ့ၢ်ကီးဒံး ကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် လၢကစၢ်ပမ့တမ့ၢ်တၢ်နီတမံၤဘၣ်ဆၣ် ပအိၣ်ဒီးတၢ်မၤသကိးတၢ်လၢခရံာ်တၢ်အိၣ်ဖှိၣ်တဖုအပူၤအဃိတၢ်ဘျုးဒိၣ်မးလီၤ. ကစၢ်သးတယံာ်လၢၤဘၣ် ကစၢ်ဧၢ ခဲအံၤပအိၣ်စ့ၢ်ကီးဒီးတၢ်မၤလိဒီးဖိသ့ၣ်တဖၣ် ယိကလုာ်လံမ့ၢ် ဝဲလံမ့ၢ် ပတံၤဖိသၣ်တဖၣ်သးစဲ ဒီးတကးဒံးဘၣ် 14 သီ ကစၢ်ပအိၣ်ဒီး camp လၢသူၣ်စၢ်သးဘီၣ်ဒီးဖိသၣ်သ့ၣ်တဖၣ် လီၤသရၣ်သရၣ်မုၣ်သ့ၣ်တဖၣ်လၢ camp သိၣ်လိအကိးဂၤဒဲး နကဆိၣ်ဂ့ၤအီၤ, ဒီးတၢ်မူထီၣ်ဂဲၤထီၣ်ကမၤအသးနီၢ်နီၢ် ကစၢ်သးဝဲဆိၣ်ဂ့ၤမၤစၢၤဘၣ်ကဘၣ်လၢဘၣ်တီခိၣ်ရိၣ်မဲတၢ်လၢမ့ၢ်ပဒ့ခွါ အဖိနဲၣ်ရဲၣ်စ့ၢ်ကီး နကဆိၣ်ဂ့ၤအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ကွၢ်လီၤသးကညီၤဆူနၤဒီးသုဘူၣ်သးလၢကစၢ်ခီၣ်ထံးမဲာ်ညါ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ခးတၢ်တီသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး စးလၢသရၣ်မၤကဲ သရၣ်မုၣ်ထံဆၢ သရၣ်မုၣ်ဒါ ဃုာ်ဒီးသရၣ်မုၣ်စ့ဒီးတကးပှၤလၢအမၤသကိးတၢ်ဒီးကိးဂၤဒဲးစ့ၢ်ကီး ဒီးဖိသၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤဒီးလၢကတၢၢ်ဒီးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပတၢ်သုဘူၣ်သးလၢကစၢ်ခီၣ်ထံးမဲာ်ညါဒီးဒိးပၢဒိးဆှၢသးလၢ ကစၢ်အစုပူၤ ကစၢ်ဧၢ, တၢ်ဂံၢ်စၢ်ဘါစၢ်ဒ်အိၣ်ဒီးပှၤထီဘိလီၤ. ဘၣ်ဆၣ်နမ့ၢ်ကစၢ်တဂၤလၢထီဘိဒ်လၢထီၣ်ပှဲၤထီၣ်ပတၢ်ဃ့သကွံာ်ညါ အါန့ၢ်တၢ်လၢပဃ့အဃိတၢ်ဘျုးဒိၣ်မးလီၤ. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီးသရၣ်မုၣ်စၢ်လါမုၣ် သးဖှံ ဘၣ်ဆၣ်လိာ်သုယီၤက့အိၣ် သရၣ်မုၣ် ထၢစ့ ဘါထုကဖၣ်လၢဝဲဒၣ်ဟီၣ်ခိၣ်ဒီး ကစၢ်သးဘိယွၤ ဘါထုကဖၣ်စ့ၢ်ကီးလၢ ကစၢ်ညါဝံဒီးတကးဒံးဘၣ် ကစၢ်သးဝဲနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးခိၣ် Augustine အဝဲစ့ၢ်ကီးအိၣ်ဒီးလိာ်သုယီၤက့သရၣ်အဲၣ်ဝါ ဃုာ်ဒီးကစၢ်သရၣ်အံသးမံဝၤပိာ်မုၣ် နကဆိၣ်ဂ့ၤဒီးမၤစၢၤစီၤဖိဒီးအမိၢ်ဒီးတကးဒံးဘၣ် တံၤသကိးဘံၣ်ထံဝဲသ့ၣ်တဖၣ်အိၣ်ဒီးလိာ်သုယီၤက့လီၤ. ဘါထုကဖၣ်လၢကစၢ်ကမၤဘျါက့ၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်လီၤသးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢမၤသကိးတၢ်ဒီးပဝဲသ့ၣ်တဖၣ်လၢခရံာ်တၢ်အိၣ်ဖှိၣ်အပူၤလီၤ. ဆိၣ်ဂ့ၤမၤစၢၤပှၤလၢဟ့ၣ်လီၤသးလၢသဘီဘျုးသးခုကစီၣ်တနီၤလၢ ကစၢ်သးဘိယွၤဒီးဟ့ၣ်ခီဟ့ၣ်နီၤတၢ်ထုကဖၣ်တနီၤစ့ၢ်ကီး သးအိၣ်လၢတၢ်မၤသကိးတနီၤလၢတၢ်ဆီၣ်ထွဲမၤစၢၤလၢ တၢ်ဘၣ်မၤတီၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအဝဲသ့ၣ်တဖၣ် ဒီးတကးဒံးဘၣ်တၢ်ဖံးတၢ်မၤလၢစုထံၣ်န့ၣ် ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်ဧၢ, စံးဘျုးနၤဒိၣ်မးလၢတနံၤအံၤ ကစၢ်သးဘိယွၤဧၢ, ပအိၣ်ဒီးတၢ်အခွဲးအယာ်လၢဘူၣ်ထီၣ်ဘါထီၣ်ဘၣ်နၤအဃိ ကစၢ် တၢ်မူလၢကစၢ်အပှ့ၤပျဲ ကစၢ်ယွၤအမူလၢပပူၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတၢ်အခွဲးအယာ်လၢလၢပှဲၤပှဲၤ လၢပကသူဘၣ်အသးလၢကစၢ်ခီၣ်ထံးမဲာ်ညါ ဖဲပမူခါပဘါယွၤသ့အဃိ ပကၠိကရၢၢ်ပအိၣ်ဒီးတၢ်ကူၣ်ယာ်ကၠိ သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤဖိ ဒူၣ်ဖိသ့ၣ်တဖၣ်ကဘၣ်ဒိးစဲဘူးဒီးလံ ဒီးတၢ်သံကွၢ်လၢလီၢ်ခံတလါခီဖျိတၢ်အိၣ်သးတဘၣ်လီၢ်ဘၣ်စးအဃိလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကၠိဖိသ့ၣ်တဖၣ်ကိးဂၤဒဲး ကပှဲၤပှဲၤဘၣ်ဘၣ်ဘၣ်စၢၤတကးဒံးဘၣ် ယွၤပကစၢ်ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢပကွၢ်လီၤသးကညီၤဆူနၤတၢဒီးကစၢ်နမ့ၢ်ကစၢ်တဂၤလၢမၤလၢထီၣ်ပှဲၤထီၣ်က့ၤန့ၢ်ပှၤအဃိတၢ်ဘျုးဒိၣ်မးလီၤ. ကစၢ်သးဝဲပျဲနသးစီဆှံပၢပှၤဒီးဒုးနဲၣ်ပှၤတၢ် ဘၣ်ကစၢ်သးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီးဖိဆံးသ့ၣ်တဖၣ်လီၤ. ဘါထုကဖၣ်လီၤဆီဒၣ်တၢ် ဖိဆံးသ့ၣ်တဖၣ်က့ၤတၢ်ဂိၢ်တၢ်ကမံဆီတလဲသးဒီးဆါလီၤ. ဘါထုကဖၣ်လၢဖိဆံး ပအိၣ်စ့ၢ်ကီးတၢ်မ့ၢ်စ့ၢ်ဖိမုၣ်ဖိ လၢဘၣ်ကူစါသးဖိခွါထူဖိလၢဘၣ်အိၣ်ဒၣ် ထံၣ်ဖံးကသံၣ်ကသီတကးဒံးဘၣ် ပအိၣ်စ့ၢ်ကီးဒီးဖိဆံးသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢမိၢ်လၢအိၣ်ဒီးဖိဆံးသ့ၣ်တဖၣ် သရၣ်မုၣ်အဲၣ်ဖီထူမ့ၢ်ဂ့ၤ, ဘၣ်ဝံၤလၢအမါမ့ၢ်ဂ့ၤ တကးဒံးဘၣ် ကစၢ်ကၠီဖံးအမါမ့ၢ်ဂ့ၤ နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤစံးဘျုးနၤဒိၣ်မးလၢပကွၢ်လီၤသးကညီၤဆူနၤဒီးအးလီၤဘၣ်တၢ်ခဲလၢာ်ဆူနၤလီၤ. ဆိၣ်ဂ့ၤဘျၢဝဲလၢမၤတံၤမၤသကိးလၢခရံာ်တၢ်အိၣ်ဖှိၣ်တဖုအပူၤ, တနီၤဆဲးလီၤဆံးစၢ်ပူၤ, တနီၤတၢ်သးစူၤ, တနီၤလါလဲဆိကတၢၢ်သ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤဒီးကဘၣ်ဘျုးဘၣ်ဆိၣ် တၢ်ဖံးတၢ်မၤသ့ၣ်တဖၣ် ကစၢ်ကဒုးအုးဒီးသီဒီးဘၣ်ဘျုးဘၣ်ဆိၣ် ဆူညါကွ့ၢ်ကွ့ၢ်ကသ့န့ၣ် အီၤစၢ်လၢဟုၣ်တၢ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဘါထုကဖၣ် ပဒီပုၢ်ဝဲၢ်ကၠိစဲမ့ၢ်ဂ့ၤ, တကးဒီးပဒီပုၢ်ဝဲၢ်န့ၣ်ကျၢၤထူဒီးတကးပှၤလၢအမၤသိန့ၢ်တၢ်ဖံးတၢ်မၤသ့ၣ်တဖၣ်လၢတနံၤအံၤကလဲၤတၢ်စ့ၢ်ကီး ပအးလီၤဆူတၢ်ခဲလၢာ်ဆူနၤ, ကမ့ၢ်တၢ်ခီဖျိသးလၢကစၢ်သးဘိတံၢ်နီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, တၢ်ဘျုးဒိၣ်မးလၢန့ၢ်ပှၤအခွဲး ဒီးဝ့ၢ်ဖိသ့ၣ်တဖၣ်လၢသးခုဘၣ်လၢကစၢ်တၢ်ဖံးတၢ်မၤအပူၤကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဃ့သ့ၣ်ညါထီၣ်တၢ်လၢကစၢ်သးဘိယွၤ ဘါထုကဖၣ်စ့ၢ်ကီး ပအိၣ်ဒံးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤ ကစၢ်သးဘိယွၤဧၢ, နလၤနကပီၤကအိၣ်ဖျါထီၣ်လၢတနံၤအံၤ ဘါထုကဖၣ်သကိးအဃိဒီး အဝဲသ့ၣ်ကပလၢၢ်ဘၣ်က့ၤကစၢ်တၢ်မၤဘျါက့ၤအဃိဒီးကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢအမ့ၢ်ဒၣ် လၢကလံၤမၤတံာ်တာ်လၢအမ့ၢ်ဒၣ် ကစၢ်သးဘိယွၤခုၣ်ယး ဒီးအတံၤဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်, ကစၢ်နကဆိၣ်ဂ့ၤအီၤဒီးမၤဘျါက့ၤတၢ်ဆူးဆါတကးဒံးဘၣ်, ကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်လၢဘၣ်ကွၢ်ဆၢၣ်မဲာ်ဒီး သူၣ်စၢ်သးဘီၣ်တၢ်ဆီၣ်သနံးသ့ၣ်တဖၣ်, တနီၤလၢကသံၣ်ကသီအိၣ်, တနီၤတၢ်တၢ်တၢ်ဆံး, တနီၤကစၢ်သးလၢတၢ်မုာ်ဖံးမုာ်ညၣ်သ့ၣ်တဖၣ်အိၣ်, မုၣ်ကဒဲကဒဲခွါကဒဲကဒဲသ့ၣ်တဖၣ်လၢပခရံာ်ဖိအသိးကျါစ့ၢ်ကီးအိၣ်, ဒီးဟိဘါထုကဖၣ်လီၤ. တၢ်ခဲလၢာ်ယွၤလၤကပီၤကအိၣ်ဖျါထီၣ်က့ၤဒီး အဒိၣ်ကတၢၢ်ယွၤအတၢ်မ့ၢ်တၢ်ကဖျါထီၣ်က့ၤလၢပဝဲပှၤကလုာ်ပှၤကညီ, ဒိၣ်ကတၢၢ်ကစၢ်လၢပှၤလၢအဘၣ်ထွဲဒီးခဲလၢာ်ခဲဆ့ကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ကွၢ်တၢ်သးကညီၤဆူနၤဒီးစံးဘျုးက့ၤနၤလၢတၢ်ခဲလၢာ်လီၤ. ပတလၢတပှဲၤပတစီတဆှံဘၣ်. ပအိၣ်ဒီးပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. တနံၤအံၤတၢ်လၢဘၣ်ဖံးမၤနဲၣ်ပှၤအသ့စ့ၢ် ဒီးပလဲၤမ့ၢ်တထီၣ်ဘၣ်ကစၢ်မူလၢပပူၤ, ဒီးလဲၤတၢ်လၢယွၤအလၤကပီၤစ့ၢ်ကီးန့ၣ်တက့ၢ်. တနံၤအံၤစံးဘျုးဘၣ်ကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤလၢ Zoom meeting မူ Facebook Live Stream YouTube ကိးဂၤဒဲးလၢပာ်ဖှိၣ်သးလၢဖျၢၣ်ဃီ လၢတၢ်ထုကဖၣ်အဃိန့ၣ်လီၤ. ကစၢ်တနံၤအံၤတၢ်တလၢတပှဲၤတၢ်တစီတဆှံသ့ၣ်တဖၣ်အံၤအဃိ, တဘၣ်ကွၢ်ပှၤဒ်ပတၢ်မ့ၢ်တၢ်အံၤ ကွၢ်ပှၤဒ်ကစၢ်တၢ်မ့ၢ်တၢ်, ဒီးတကးဒံးဘၣ် တနံၤအံၤဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါလၢအိၣ်ဒီး appointment သ့ၣ်တဖၣ် အိၣ်ဒီးတၢ်လဲၤတၢ်က့ၤလၢဒီကဘီယူၤဒီး သိလ့ၣ်ဒီး cycle လဲၤတၢ်လၢကီၢ်သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ကစၢ်ဧၢ ဃ့ဒုးညါထီၣ်တၢ်လၢကစၢ်အအိၣ်, ဒ်ကစၢ်အိၣ်ဒီးတၢ်သုမ့ၢ်ဘါထုကဖၣ်လၢယမံၤကဒိကနၣ်အဃိ ထဲဒၣ်လၢပှၤနစဲးဖိယ့ၣ်ၡူးခရံာ် ဘါထုကဖၣ်လုၢ်ဒီးစံးဘျုးဒိးပှဲၤဒိးဆှၢအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်ဟဲပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်လၢမူခိၣ်အသိးန့ၣ် မ်တၢ်မၤသးလၢအချၢစ့ၢ်ကီး ဖဲဒၣ်နသးတက့ၢ်. အိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. တုၤလၢနပှၤဆူတၢ်လ့ပစီပူၤ, မ့မ့ၢ်ဆၢကတီၢ်ပှၤလၢတၢ်အံးတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လီၢ်တၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်ဒၣ်ပသး ခုချ့ထီၣ်မ့ၢ်, လၢဒၣ်ပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢၤ ပတၢ်မုၢ်လၢ် ပလၢပလ့ပတုၤမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, တၢ်မုာ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ တၢ်ဃူတၢ်ဖိး တၢ်လၢတၢ်ပှဲၤလၢ အါန့ၢ်ဒံးတၢ်လၢပဃ့သ့လၢကစၢ်ဒုးလၢဒုးပှီၤလၢပှၤနစဲးဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢအပူၤ, ဒီးအဝဲပၢပှၤလၢပပူၤအဃိန့ၣ်, ယွၤအလၤကပီၤကအိၣ်ဖျါထီၣ်, ဒီးကယွၤအတၢ်ဆိၣ်ဂ့ၤကဘိၣ်ဘံက့ၤကစၢ်ဖိမုၣ်ခွါသ့ၣ်တဖၣ်, မၤလၢာ်က့ၤအီၤ, မၤဖှံထီၣ်တၢ်အုၣ်တၢ်ယိာ်, ဒုးထူၣ်ဖျဲးက့ၤတၢ်ဆူးတၢ်ဆါ, တၢ်တူၢ်ဘၣ်ခီၣ်ဘၣ် တၢ်သမံ တၢ်သူၣ်လီၤဘှံးသးလီၤဘှါခဲလၢာ်ခဲဆ့, ယွၤအတၢ်ဆိၣ်ဂ့ၤပၢက့ၤထံကီၢ်တဘ့ၣ်အံၤ, ဒီးထံဖိကီၢ်ဖိကိးဂၤဒဲးကမ့ၢ်ပှၤလၢအမၤန့ၢ်ကစၢ်ယွၤ ဃုာ်ဒီးယွၤအတၢ်အံးထွဲကွၢ်ထွဲကလီၤဘၣ်လၢပဒီပုၢ်ဝဲၢ်လၢဘၣ်သုးလီၢ်သုးကျဲ ဘၣ်ကွၢ်ဆၢၣ်မဲာ်ဒီးကအိၣ်ဟူ ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်လတီသ့ၣ်တဖၣ်ခဲလၢာ်ခဲဆ့အလိၤ, ကစၢ်ဖိမုၣ်ခွါလၢတနံၤညါအံၤ အဆီလီၤသးလၢကစၢ်ခီၣ်ထံးမဲာ်ညါ, လၢဘူၣ်သကိးဘါသကိးယၤကိးဒံနီၢ်ဂၤဒဲးအလိၤ, တနီၤလၢသရိာ်စိမိၤပူၤ တနီၤလၢ Zoom meeting ပူၤ တနီၤလၢ Facebook Live Stream တနီၤလၢ YouTube ကိးဒံနီၢ်ဂၤဒဲး စးလၢသးပှၢ် လၢဖိဒံဖိသၣ်ကိးဒံနီၢ်ဂၤဒဲးဒီး တနံၤညါအံၤတၢ်လၢဘၣ်ဖံးအမၤခဲလၢာ်ခဲဆ့အလိၤအံၤန့ၣ်, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. စံးဘျုးကစၢ်ယွၤလၢဟ့ၣ်ပှၤမုၢ်နံၤအသီတနံၤ လၢပကသးခုစံးလီၤ Happy New Day. Happy New Happy New Day to you all. တၢ်ဘျုး.